တၢ်ဆိကတၢၢ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤဆှၢခီဖျိကဒီးပှၤ လၢမုၢ်တနၤညါအံၤလီၤ. ဘူးကတၢၢ်လီၤ. မနၤကၢၢ်န့ၣ် ပမံန့ၣ် ပသ့ၣ်ညါကိးဂၤဒဲးလီၤ. ပှၤလၢအမံတဆူၣ်ဒီးကနၢ်ဟူဘၣ်တၢ် တၢ်သီၣ်ဖးယံာ်ကံလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအတၢ်ကဘံၣ်ကယာ်ဘၢပှၤတလဲၤသဒၣ်ပှၤဘၣ်. ပမံဘၣ်မုာ်မုာ်, ဒီးပပၢၢ်ထီၣ်ကဒီးလၢဂီၤတနံၤညါအံၤ ပချုးန့ၢ်ကဒီးကစၢ်ယွၤအမုၢ်နံၤ ဃံလၤအသီတနံၤလၢပကအိၣ်မူလဲၤက့ၤဖံးမၤအဃိဒီး ပစံးဘျုးကစၢ်ယွၤလီၤ. ဒီးတကးဘၣ်တချုးလၢပလဲၤဒံးတၢ်က့ၤဒံးတၢ်မၤတၢ်ဘၣ်န့ၣ်ဒီး ပန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပကဟဲသုးဘူးပသးလၢကစၢ်ယွၤအခီၣ်ထံးမဲာ်ညါ, ဒ်သိးဒီးပကန့ၢ်ဘၣ်သးအတၢ်အီၣ်တၢ်အီတၢ်ဂံၢ်တၢ်ဘါလၢအဆိ အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတၢ်အဆိကတၢၢ် ဖဲပထံၣ်လိာ်ပသးအဆၢကတီၢ် ပဆၢဂ့ၤဆၢဝါလိာ်ပသးကဒဲကဒဲအသိးန့ၣ်ဒီး တဂီၤညါအံၤစ့ၢ်ကီး ပကဆၢဂ့ၤဆၢဝါဝဲဒၣ် ပကစၢ်ခရံာ်သးဘိ လၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢကိးဂၤဒဲးလၢတၢ်သးတဖျၢၣ်ဃီန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤလိာ်စ့ၢ်ကီးပသး ပအိၣ်လၢဖဲအံၤဒုးမ့ၢ်ဝဲဒၣ်ဂီၤလၢအဂ့ၤ ဒီးတၢ်ဘျုးဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤစ့ၢ်ကီးပဒီပုၢ်ဒီဝဲၢ် မိၢ်ပၢ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ် ပတၢ်ဆၢကတီၢ်ဒုးတဒ်သိးဘၣ်. ဘၣ်ဆၣ်သနာ်က့ဒီး ခီဖျိလၢတၢ်အဲၣ်ဘၣ်ကစၢ်ယွၤအဃိသတးန့ၣ်ဒီး ပအိၣ်လၢကစၢ်အခီၣ်ထံးမဲာ်ညါ မ့ၢ်တၢ်ဆၢကတီၢ်တကတီၢ်ဃီန့ၣ်လီၤ. ပှၤလၢတၢ်လီၢ်ယံၤသ့ၣ်တဖၣ်ဒုးမ့ၢ်ဝဲဒၣ် အဝဲသ့ၣ်အဂီၢ်ဒုးဟါလၢအဂ့ၤ, တနီၤနံၤလၢအဂ့ၤ, တနီၤ ဒီးကမ့ၢ်ဝဲဒၣ်နၤလၢအဂ့ၤ, မ်ယွၤလၢအမူဝဲတဂၤအဘျုးထူးဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါ နံၣ်ထီၣ်သီလါထီၣ်သီအံၤ ကဟဲစိာ်န့ၢ်ဝဲဒၣ် သုဝဲကိးဂၤဒဲး လၢတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤ ပူၤဒုၣ်ပူၤဒါမၤန့ၢ်အီၣ်ကဲန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. ဒီးခဲအံၤန့ၣ် ပကလဲၤဆူပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအဆၢကတီၢ်န့ၣ်လီၤ. တၢ်ဆၢကတီၢ်အံၤကဖးထီၣ်လံာ်စီဆှံတတီၤ ဝံၤဒီးဘါထုကဖၣ် ကွဲမုာ်ကစၢ်ယွၤန့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ဃ့ဘါထုကဖၣ်ယွၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. တနၤညါအံၤဘူးကတၢၢ်လီၤ ကစၢ်ယွၤပူၤမံပှၤ လၢဒီတနၤညါပမံဘၣ်မုာ်မုာ်ခုၣ်ခုၣ်လီၤ. တၢ်မ့ၢ်သီၣ်မ့ၢ်သဲဒ်လဲၣ်သနာ်က့ဒီး ကစၢ်ယွၤအကလူးသုးဒၢဝါတြံပှၤအိၣ်ဒီးပှၤ, ပမံဘၣ်မုာ်မုာ်ဂ့ၤဂ့ၤပူၤဖျဲးဒီးတၢ်တတဲာ်တနါသ့ၣ်တဖၣ်, ဒီးပပၢၢ်ထီၣ်က့ၤလၢဂီၤ, ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်အိၣ်ဆူၣ်အိၣ်ချ့ အဃိသတးဒီးတၢ်ဘျုးဒိၣ်မး, မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. တနံၤညါအံၤ တချုးပလဲၤဒံးဆူပတၢ်လဲၤတၢ်က့ၤ, တၢ်ဖံးတၢ်မၤ, တဂၤလၢပလီၢ်ဒံးဘၣ်န့ၣ်ဒီး အဆိကတၢၢ်န့ၣ် ပသုးဘူးပသးလၢကစၢ်ယွၤအခီၣ်ထံး, ဒ်သိးဒီးပကဟံးန့ၢ်တၢ်ဂံၢ်တၢ်ဘါ, ဒီးပကအီၣ်ဘၣ်သးအတၢ်အီၣ်တၢ်အီလၢအဆိ, ဒီးကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, တၢ်သဘျ့လၢပကဘူၣ်ထီၣ်ဘါထီၣ်ဘၣ်ဒံးကစၢ်သးဘိယွၤအဃိ, တၢ်ဘျုးဒိၣ်မးလီၤကစၢ်ယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးမုၢ်တဂီၤညါအံၤ ပဝဲလၢဟဲသုးဘူးသးလၢကစၢ်အခီၣ်ထံးမဲာ်ညါကိးဂၤဒဲး, လၢတၢ်လီၢ်ဖဲအံၤမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ, ကိးဒံကိးနီၢ်ဂၤဒဲး, ကစၢ်ယွၤအသးမုၢ်စီဆှံကပၢၤပှၤ, ကစၢ်ယွၤအသးမုၢ်စီဆှံကအိၣ်ဒီးပှၤ တဂၤဘၣ်တဂၤစုာ်စုာ်, လၢပတၢ်ဘူၣ်ထီၣ်ဘါထီၣ်ကစၢ်တဂီၤညါအံၤ ကမ့ၢ်ဒၣ်ဝဲလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ဒီးပသးကစၢၢ်ဆၢစ့ၢ်ကီးလၢတၢ်ဘူၣ်တၢ်ဘါထီၣ်ကစၢ်သးဘိယွၤလၢတဂီၤညါအံၤကသ့န့ၣ် မၤစၢၤပှၤန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ် သူၣ်အၢသးခံးလၢအိၣ်လၢပပူၤ, တၢ်သူၣ်ဒံဝဲသးဒံဝီသ့ၣ်တဖၣ်ခဲလၢာ်ခဲဆ့, ဒီးပျဲနသးမုၢ်စီဆှံ ပၢၤက့ၤပသူၣ်ပသးလၢပတၢ်ဘူၣ်ထီၣ်ဘါထီၣ်နၤတဂီၤညါအံၤန့ၣ်တက့ၢ်. ဒီးဒိၣ်အါကစၢ်သးဘိယွၤဧၢ, လီၤဆီဒၣ်တၢ် နကဆိၣ်ဂ့ၤက့ၤ ပဝဲၢ်မုၣ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါတက့ၢ်. ဖှူအီၤလၢနသးမုၢ်စီဆှံ, ဒီးပျဲနသးမုၢ်စီဆှံပၢၤအီၤအိၣ်ဒီးအီၤ, ဒီးတၢ်လၢအစံးကတိၤဝဲခဲလၢာ် ကမ့ၢ်တၢ်ဟဲလၢကစၢ်ယွၤ သးမုၢ်စီဆှံဒုးစံးဒုးကတိၤအီၤ, ဒီးတၢ်ကစီၣ်တဂီၤအံၤကဟ့ၣ်ပှၤတၢ်ဂံၢ်တၢ်ဘါကသ့န့ၣ် မၤစၢၤဆိၣ်ဂ့ၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤတၢ်သူၣ်ဝံၣ်သးဆၢခဲလၢာ်, ကမ့ၢ်တၢ်လုၢ်လၢဘၣ်ကစၢ်အသး, ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤက့ၤပှၤကိးဂၤဒဲးလၢမုၢ်တဂီၤညါအံၤ ပၢၤက့ၤပှၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်နၤခီၣ်ထံးခၢၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်, ဆိၣ် ဆိၣ်ဂ့ၤက့ၤလၢ connection လၢပသူအီၤဆှၢအီၤစဲးဖီကဟၣ်တဖၣ်ခဲလၢာ်ခဲဆ့ ကဘၣ်လီၢ်ဘၣ်စးဝဲအဂီၢ်န့ၣ် ပဒိးအးလီၤနစုပူၤ ထဲလၢပှၤနစၢ်တဖိယ့ၣ်ၡူးခရံာ်အမံၤဃ့ကညးနၤ, ပစံးဘျုးက့ၤနၤဒီးပဒိးအးလီၤက့ၤဆၢကတီၢ်တကတီၢ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ်န့ၣ် ကမ့ၢ်ဝဲဒၣ် 533, 533, တၢ်သးဝံၣ်မံဖိသၣ်, တၢ်သးဝံၣ်မံဖိသၣ် အိၣ်ဝဲဒၣ်ထဲခံဆၢလီၤ. ပမ့ၢ်ထံၣ်ဒီး ပှၤသးစူၤဂဲၤဆၢထၢၣ်သးဝံၣ်ခံဆၢဆူလၢန့ၣ်တက့ၢ်. လၢစီၤပၤဒၤဝံး ဖိသၣ်ယ့ၣ်ၡူးအအိၣ် လဲၤထီၣ် လီၤအဲၣ်လီၤကွံမး မ့ၢ်ဝဲဖိသၣ်ယ့ၣ်ၡူး မုၢ်ခိၣ်ကလူးသးဝံၣ် လၢကပိာ်ဘၣ်ပၢ်ယွၤ ပှၤတၢ်မူလၢဟီၣ်ခိၣ် တၢ်ဘၣ်ပှၤကညီသး လၢဖိခွါဟဲလၢထါ လၢယွၤအဒိၣ်အစီၤပူၤ မ့ၢ်ကအဲၣ်လိာ်သး ယွၤတၢ်အဲၣ်လိာ်လၢမၤ စးလၢမုၢ်ခိၣ်သးဝံၣ် ယွၤတၢ်အဲၣ်လိာ်လၢမၤ စးလၢမုၢ်ခိၣ်သးဝံၣ် ယွၤတၢ်အဲၣ်လၢမၤ စံးဘျုးက့ၤယွၤအပှၤမုၣ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤ ဒီးစံးဘျုးဘၣ်က့ၤပဖိမုၣ်လၢဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. တနံၤဂီၤညါအံၤန့ၣ် ပကဖးဒိကနၣ်လံာ်စီဆှံထဲတတီၤ ဒ်ပတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 11, လံာ်ယိၤဟၣ်အဆၢဒိၣ် 2 အဆၢဖိ 11, ယ့ၣ်ၡူးမၤတၢ်လီၤလးအခီၣ်ထံးအံၤ လၢကၤနါ ဘၣ်ဃးဒီးကၤလံၤလါ, ဒီးလီၣ်ဖျါထီၣ်အလၤကပီၤ, ဒီးအပျဲၢ်အဘီၣ်နာ်အီၤလီၤ. ယ့ၣ်ၡူးမၤတၢ်လီၤလးအခီၣ်ထံးအံၤ လၢကၤနါ ဘၣ်ဃးဒီးကၤလံၤလါ, ဒီးလီၣ်ဖျါထီၣ်အလၤအကပီၤ, ဒီးအပျဲၢ်အဘီၣ်နာ်အီၤလီၤ. တဂီၤညါအံၤ ပှၤလၢက့ၤခီနီၤပှၤယွၤအကလုၢ်ကထါမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်စၢ်လါမုၣ်န့ၣ်လီၤ. ပဟ့ၣ်လီၤတၢ်ဆၢကတီၢ် လၢဝဲဒၣ်စုပူၤလၢလၢပှဲၤပှဲၤန့ၣ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤ ကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤအဃၣ်ဃၣ်တက့ၢ်. သးအိၣ်ဆၢဂ့ၤဆၢဝါက့ၤ ပှၤလၢအိၣ်လၢသရိာ်ပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤသ့ၣ်တဖၣ်မ့ၢ်ဂ့ၤ, လၢနံၤလၢအဂ့ၤလီၤ, ဂီၤလၢအဂ့ၤလီၤ. တဂီၤညါအံၤ ယဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢ ပပုၢ်ဒ့မုၣ်သရၣ်မုၣ်ဒါနီၢ်ကစၢ်ဒၣ်ဝဲ တဲဝဲဒၣ် တနံၤညါအံၤ တဂီၤညါအံၤန့ၣ်န့ၣ်ဒီး ယကဘၣ်ဟံးန့ၢ်တၢ်ဆၢကတီၢ်လီၤ. ဖဲန့ၣ်န့ၣ် အဝဲတဲဒၣ်ဒ်အံၤ ယတစိတ်ချလီၤယသးဘၣ်. အဃိန့ၣ်န့ၣ်ဒီး မၢအီသရၣ်စၢ်စံး ပၢၤနံၤနၤလီၢ်ဆ့ၣ်နီၤမး. ယမၤယၣ်ဘံၣ်ယၣ်ဘဲ ယၣ်ဘံၣ်ယၣ်ဘဲဘျီဒုး ဟါခီ ယတစဲးဖိလၢသရၣ်အိၣ်ဘၣ်. ဘၣ်မနုၤန့ၣ် ယအဲၣ်ဒိးလၢအဝဲဟဲပၢၤနံၤယၤလီၢ်ဆ့ၣ်နီၤ, ယအဲၣ်ဒိးလၢအဝဲဟဲဘါယွၤ လၢဂီၤထၢၣ်သၢတၢ်ဘါဒ်သိးအံၤ. အဃိန့ၣ်န့ၣ်ဒီး ယတဲအီၤ ယတစဲးဖိဘၣ်, ဘၣ်မနုၤန့ၣ်န့ၣ် သရၣ်စၢ်စံးအ phone number လၢယအိၣ်န့ၣ် ယတအိၣ်ဘၣ်. ဖဲန့ၣ်ဘျီအဝဲပာ်စိၤထီၣ်အသး, မ့ၢ်ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် ယကလဲၤပၢၤနံၤနၤ, ယကလဲၤပၢၤနၤလီၢ်ဆ့ၣ်နီၤ. ဒီးတဂီၤညါအံၤ ပသ့ၣ်ညါလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ သးအသဟီၣ်, တၢ်ဂံၢ်တၢ်ဘါဝဲန့ၣ်န့ၣ် ဟဲလၢကစၢ်ယွၤအအိၣ်လီၤ. အဃိန့ၣ်န့ၣ်ဒီး သ့ၣ်ညါလၢတဂီၤညါအဝဲဂဲၤဆၢထၢၣ်တဘျီဃီန့ၣ်န့ၣ်ဒီး ရဲၣ်ရီထီၣ်အသး, ဘၣ်ဒီး သ့ၣ်ညါလၢအဝဲဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဒီးတဂီၤညါအံၤန့ၣ်န့ၣ်ဒီး စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလီၤ. ကစၢ်ယွၤဒုးပၢၢ်ထီၣ်က့ၤပှၤ, ဒုးဖုးသ့ၣ်နီၣ်ထီၣ်က့ၤပှၤလၢဂီၤ, ပှဲၤဒီးက့ၢ်ဂီၤလၢပှဲၤ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဃိန့ၣ်န့ၣ်ဒီး ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. တဂီၤညါအံၤ တၢ်လၢပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသးခီဖျိယွၤအကလုၢ်ကထါ ပတၢ်ဂ့ၢ်လၢယပာ်လီၤလၢမုၢ်ဂီၤနၣ်ရံၣ်န့ၣ် ခီဖျိခရံာ်ပကထံၣ်န့ၢ်တၢ်လီၤလး, ခီဖျိခရံာ်ပကထံၣ်န့ၢ်တၢ်လီၤလးနီၤ. ကစၢ်ခရံာ်မၤတၢ်လီၤလး, ဒီးမ့ၢ်တၢ်လီၤလးအကစၢ်. ပသ့ၣ်ညါလၢ လံာ်စီဆှံအပူၤန့ၣ်န့ၣ် ပာ်ဖျါဝဲဒၣ်အါဘီအါထံၣ်လီၤ. ဒီးပမၤလိဘၣ်အီၤထီဘိတဘိယူၢ်ဃီလီၤ. ဘၣ်ဆၣ်သနာ်က့ဒီးတဂီၤညါအံၤန့ၣ်န့ၣ်ဒီး ပအဲၣ်ဒိးမၤလိဒၣ်ထဲတဘီ လၢအဝဲမၤတၢ်လီၤလး ဖဲလၢ ပအိၣ်မူလၢဟီၣ်ခိၣ်ချၢအခါန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပဝဲလၢအမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်, ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပသးန့ၣ်န့ၣ်ဒီး ပအဲၣ်ဒိးထံၣ်တၢ်လီၤလး, တၢ်လီၤလးမၤအသး လၢပတၢ်အိၣ်မူအပူၤ, ဖဲလၢပတၢ်လဲၤခီဖျိကွၢ်ဆၢၣ်မဲာ် စုကတၢၢ်ခီၣ်ကတၢၢ် ပတၢ်မုၢ်လၢ်လၢာ်ကွံာ်အခါန့ၣ်န့ၣ်ဒီး ပအဲၣ်ဒိးလၢကစၢ်ယွၤကမၤတၢ်လီၤလးလၢပဂီၢ်လီၤ. ယတၢ်အိၣ်ဖှိၣ်ဖိတဂၤအိၣ်လၢမလ့ၡါ, ဒီးအဝဲဆဲးယၤ phone ဒီးတဲဒၣ်ဒ်အံၤဒဲး, ယဘါထုကဖၣ် ယအဲၣ်ဒိးသ့ၣ်ညါလၢကစၢ်ယွၤန့ၣ်အိၣ်တအိၣ်, ကစၢ်ယွၤန့ၣ်မၤတၢ်သ့တသ့လီၤ. ဖဲန့ၣ်န့ၣ် သးဘါထုကဖၣ်သပှၢ်ပှၢ်လၢ အခီပညီန့ၣ် ကစၢ်ယွၤဧၢ, နမ့ၢ်အိၣ်န့ၣ် မၤတၢ်လီၤလးလၢယဂီၢ်နီၤ. ဘၣ်မနုၤန့ၣ်န့ၣ် အဝဲတီၣ်ထီၣ်ဃာ်ဝဲဒၣ်လံာ် လၢကလဲၤဝဲဒၣ်လၢ အဝဲအိၣ်လၢမလ့ၡါဒီးကလဲၤလၢအီစထြ့လယါ ဖဲန့ၣ်န့ၣ်ဒီး သးဘါထုကဖၣ်န့ၣ်န့ၣ်ဒီး တံာ်တာ်ဒၣ်ခံနွံလီၤ. ဒီးဖဲန့ၣ်န့ၣ်ဒီး အန့ၣ်န့ၣ် ပှၤခိၣ်ပှၤနၢ်သ့ၣ်တဖၣ်န့ၣ် ကိးသး ဘျုးသး, အဃိန့ၣ် သးသ့ၣ်ညါလၢကစၢ်ယွၤန့ၣ်အိၣ်န့ၣ်န့ၣ်ဒီး သးအၢၣ်လီၤတူၢ်လိာ် လၢလၢပှဲၤပှဲၤဒီးသးနာ်လၢလၢပှဲၤပှဲၤလီၤ. ဘၣ်မနုၤန့ၣ်ဒီး အဝဲလဲၤအိၣ်ဝဲဒၣ်လၢမလ့ၡါန့ၣ် တံာ်တာ်လၢအနံၣ်တဖၣ်အနံၣ်လံ, ဃဲဃဲလံ ယံာ်တ့ၢ်မးလံ, ဒီးအဲၣ်ဒိးလဲၤအိၣ်ဝဲဒၣ်လၢ အီစထြ့လယါအဃိန့ၣ်ဒီး အဝဲတဲယၤဒီးယဘါထုကဖၣ်လၢအဂီၢ်, ပသ့ၣ်နီၣ်ဘါထုကဖၣ်လၢအဂီၢ်, ဒီးပသ့ၣ်ညါစ့ၢ်ကီးလၢအဝဲစ့ၢ်ကီးန့ၣ်န့ၣ်ဒီး တဘျီန့ၣ်န့ၣ်ဒီး အဝဲဘါထုကဖၣ်သပှၢ်ပှၢ်, ဒီးဃ့ဝဲဒၣ်တၢ်လီၤလးလၢကစၢ်ယွၤကမၤတၢ်လၢအဝဲအတၢ်တိာ်တၢ်မုၢ်လၢ်တမံၤအံၤအဖီခိၣ်အဃိန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဒီး ပလၢၢ်ဘၣ်ဝဲဒၣ်ကစၢ်ယွၤမၤတၢ်လီၤလးလၢအဝဲအတၢ်အိၣ်မူပူၤန့ၣ်လီၤ. အဃိန့ၣ်န့ၣ်ဒီး ပကမၤလိဟံးန့ၢ်သးအတၢ်ဂံၢ်တၢ်ဘါ ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 11 လၢအမ့ၢ်ဝဲဒၣ်ကစၢ်အတၢ်မၤလီၤလးအဆိကတၢၢ် လၢမူးလၢကၤနါန့ၣ်လီၤ. တၢ်ဂ့ၢ်တၢတမံၤလၢပကမၤလိအီၤန့ၣ် ခီဖျိခရံာ်အိၣ်ဒီးပှၤအဃိ ပကထံၣ်န့ၢ်တၢ်လီၤလး. ခီဖျိခရံာ်အိၣ်ဒီးပှၤအဃိ ပကထံၣ်န့ၢ်တၢ်လီၤလး လၢမူးလၢကၤနါန့ၣ်န့ၣ်ဒီး မ့ၢ်ဝဲဒၣ်မူးတမူးလၢအလီၤကဟုကညီၢ်, ဒီးမ့ၢ်ဝဲဒၣ်တၢ်သးခုအမူးဖးဒိၣ်တမူးလီၤ. ဒီးပှၤအါဂၤန့ၣ်န့ၣ် ဟဲပာ်ဖှိၣ်ထီၣ်သကိးအသး လၢတၢ်သူၣ်ခုသးခုဃုာ်ဒီးမူကစၢ်လီၤ. ဒီးပသ့ၣ်ညါစ့ၢ်ကီးလၢကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်စ့ၢ်ကီးန့ၣ်ဒီး ဘၣ်တၢ်ကွဲအီၤလၢမူး လၢပှၤအါဂၤကဟဲဒီးသးခုသကိးလီၤ. ဘၣ်ဆၣ်သနာ်က့ဒီးဖဲန့ၣ်အဆၢကတီၢ်န့ၣ် စပံးထံလၢဘၣ်တၢ်သုးကျဲၤအီၤ လၢာ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. စပံးထံမ့ၢ်လၢာ်ဒီး ကမ့ၢ်တၢ်မဲာ်ဆှးအလီၢ် လၢမူကစၢ်အဂီၢ်, ဒီးလၢတၢ်လဲၤခီဖျိ တဘျီညါအံၤန့ၣ်န့ၣ်ဒီး ကဘၣ်ကွၢ်ဆၢၣ်မဲာ်ဒီးတၢ်ဒုၣ်ဒွဲၣ်စံးအၢအီၤသ့ၣ်တဖၣ်, တၢ်ဒုၣ်ဒွဲၣ်စံးအၢအီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးခီဖျိလၢခရံာ်အိၣ်လၢမူးအံၤအဃိန့ၣ်ဒီး မူးအံၤန့ၣ်န့ၣ်ဒီး တဘၣ်တၢ်မဲာ်ဆှး တၢ်ဒုၣ်ဒွဲၣ်စံးအၢအမဲာ်ညါန့ၣ်ဒီး ကဲထီၣ်မူးတမူးလၢအလီၣ်ဖျါထီၣ်ဝဲဒၣ် ခရံာ်အတၢ်မၤလီၤလးစ့ၢ်ကီးန့ၣ်လီၤ. ယလဲၤဒုးနဲၣ်ယသးလၢကသံၣ်သရၣ် ဖဲယဟဲအိၣ်လၢတီအူ, ဒီးယမၤကွၢ်, ယလဲၤမၤကွၢ်ယသး, မ့ၢ်ယတၢ်ဆူးတၢ်ဆါန့ၣ်မ့ၢ်မနုၤလဲၣ်. မ့ၢ်အိၣ်န့ၣ်န့ၣ်ဒီး ယဘါယွၤလၢယအိၣ်လၢယတၢ်အိၣ်ဖှိၣ်န့ၣ်ဒီး ယဘါယွၤလၢဂီၤခီမုၢ်ဆါခီဝံၤ ကျဲးစၢးကရၢတၢ်ဘါန့ၣ် ယလဲၤဘါတဃီၤဘၣ်, တၢ်ဘှံးယံၤသးကိးနွံဒဲးလီၤ. ဒီးယတဆိကမိၣ်ကဲၣ်ဆိးလၢယတၢ်ဆူးတၢ်ဆါအဂ့ၢ်ဘၣ်. ယတဆိကမိၣ်ကဲၣ်ဆိးတၢ်ဆူးတၢ်ဆါဘၣ်, တၢ်လၢယဘၣ်မၤန့ၣ်ယမၤလီၤ. ဘၣ်ဆၣ်သနာ်က့ဒီး တုၤလၢယဟဲလၢတီအူ, ဒီးယလဲၤမၤကွၢ်ယသး, ဖဲန့ၣ်န့ၣ်ဒီး ကသံၣ်သရၣ်န့ၣ်န့ၣ် တဲဝဲဒၣ်လၢ ယသးဖျၢၣ်အသွံၣ်ကျိၤန့ၣ်အံၤနီၤ, ဒီးအဝဲသံကွၢ်ယၤ, နတၢ်ဆူးတၢ်ဆါအဂၤလၢနတူၢ်ဘၣ်န့ၣ်မနုၤဒ်လဲၣ်. ယတဲအီၤခိဘံၣ်ဘၣ်ယၤခံလါဝံၤန့ၣ်န့ၣ် ယခီၣ်လ့ၢ်ခိၣ်တခါန့ၣ် ယဟးတခၢဘၣ်နီၤ, ယခီၣ်လ့ၢ်ခိၣ်န့ၣ်ဆါ, အဃိန့ၣ်န့ၣ် ယဟးန့ၣ်န့ၣ်ဒီး ယဆၢထၢၣ်ဆ့ၣ်နီၤန့ၣ်လၢယဂီၢ်န့ၣ် ကီကစီဒီလီၤနီၤ. ဖဲန့ၣ်န့ၣ်ဒီး ယလဲၤဒုးနဲၣ်ယသးအဆိကတၢၢ်န့ၣ် အဝဲစံးကွၢ်ဝဲဒၣ်ယသွံၣ် တခါဘၣ်တခါ, ဒီးခဲလၢာ်ခဲဆ့န့ၣ်န့ၣ် လၢာ်ဝဲဒၣ်ခံကလီၢ်ဃၣ်ဃၣ်. ဖဲန့ၣ်န့ၣ်ဒီး လၢခံန့ၣ်ယဆိကမိၣ်လီၤနီၤ, ယကဘၣ်အီကသံၣ်ဖီၣ်န့ၣ်န့ၣ် ကသံၣ်သရၣ်တဲဒၣ်တစိၤသးလီၤနီၤ. တစိၤသးဒ်န့ၣ်န့ၣ်ဒီး ပဟဲသံးလီၤသုးကျဲ ပဟဲအိၣ်ဖဲအံၤန့ၣ်န့ၣ်ဒီး အန့ၣ်ကျိၣ်စ့အကျိၤအကွာ်လၢကဟဲန့ၣ်န့ၣ်ဒီး ပကမၤတၢ် ဒ်သိးအဒိန့ၣ် ပမ့ၢ်အိၣ်လၢခိခိၣ်န့ၣ် ပမၤန့ၢ်စါကးဖိ, ပလဲၤကူၣ်အီၤပဲဖိ, ပဖံးတၢ်မၤတၢ်ဖိ, ဒီးခဲအံၤအဆၢကတီၢ်ဒီး တၢ်ဖံးတၢ်မၤဒ်န့ၣ်စါဒီးတအိၣ်လၢၤဘၣ်. အဃိန့ၣ်ဒီးဟဲအိၣ်ဘၣ်ဒီးလၢဝ့ၢ်ပူၤဘၣ်ဒီး အဃိန့ၣ်န့ၣ်ဒီး ယဆိကမိၣ်လီၤ ယကဘၣ်အီပသးကသံၣ်တခါတစိၤသးလီၤဒီး ယလဲၤဒုးနဲၣ်ကဒီးယသးခံဘျီတဘျီ, အဝဲလၢာ်ဝဲဒၣ်တကလီၢ်ခံကလး ဒီးတလါမ့ၢ်လၢာ်တကလီၢ်ခံကလးဘျီဒီး သရၣ်မုၣ် ဒ့မုၣ်ဒါတဲဒၣ်ဒ်လဲၣ်, ဒီးအန့ၣ်မ့ၢ် တလါမ့ၢ်လၢာ်ဝဲဒၣ်တကလီၢ်ခံကလးန့ၣ်ဒီး ဟ့ၣ်တၢ်မၤဘူၣ်တလါတကလီၢ်ခံကလးမ့ၢ်ဒၣ် ဒီးယဆိကမိၣ်လၢယသးပူၤလီၤမ့ၢ်, အခီပညီန့ၣ် ပကမၤလၢာ်လီၤပဝဲတဂၤအဂီၢ်, လၢပတၢ်အိၣ်ဆူၣ်အိၣ်ချ့အဂီၢ်တဂၤန့ၣ်ဒီး ဒ်သိးကကဲဘျုးကဲဖှိၣ်လၢပှၤအါဂၤအဂီၢ်န့ၣ်ဒီး ပမ့ၢ်ပာ်သူၣ်ပာ်သးဒ်န့ၣ်ဒီး ကစၢ်ယွၤကကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်လီၤန့ၣ်န့ၣ်ဒီး ယအိၣ်ဒီးတၢ်နာ်စ့ၢ်ကီးလီၤ. အဃိန့ၣ်န့ၣ်ဒီး ဖဲန့ၣ်န့ၣ်ဒီး ယဆိကမိၣ်ထီၣ်လီၤ. ယကဘၣ်လဲၤပှ့ၤအီကသံၣ်ဖီၣ်န့ၣ်န့ၣ်ဒီး ယစ့ဒုတအိၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ထီဘိန့ၣ်ပတဲလီၤ ကစၢ်ယွၤန့ၣ်န့ၣ် ခီမ့ၢ်န့ၣ် ပပၢ်န့ၣ်တမ့ၢ်ပှၤအဖှီၣ်ဘၣ်. ပစ့မ့ၢ်တအိၣ်နာ်သက့န့ၣ်န့ၣ်ဒီး ကစၢ်ယွၤန့ၣ်န့ၣ်ဒီးအစ့အိၣ်လီၤ. ကစၢ်ယွၤမ့ၢ်ပှၤထူးပှၤတီၤလၢပဂီၢ်လီၤ. အိၣ်ဒီးတၢ်နာ်လၢလၢပှဲၤပှဲၤလီၤ. ဖဲန့ၣ်န့ၣ်ဒီး တလါကပှဲၤထီၣ်လီၤ. တလါကပှဲၤထီၣ်န့ၣ်န့ၣ် ယစ့န့ၣ်တကလီၢ်ခံကလးန့ၣ် ယကဘၣ်လဲၤဃုဖဲလဲၣ်မး ယတသ့ၣ်ညါလၢၤဘၣ်. ဘၣ်ဆၣ်သနာ်က့ဒီးတနံၤတခီၣ်န့ၣ်န့ၣ်ဒီး အန့ၣ်န့ၣ် ဒ့မုၣ်ဒါ အဝဲဟဲဟ့ၣ်ယၤစ့ယဲၢ်ကလီၢ်, ယဖုးဘၣ်ယသး, ယတၢ်အိၣ်မူယကမၤန့ၢ်စ့ယဲၢ်ကလီၢ်တဘျီဃီန့ၣ် တအိၣ်နီတဘျီဘျီ တဲလီၤလိၤလိၤလီၤ. ယဖုးဘၣ်ယသးဘျီဒီး အဝဲတဲဒၣ်ဒ်လဲၣ်, အနီၢ်လၢကီၢ်ချၢတဂၤဟ့ၣ်လီၤဝဲဒၣ်ဒဲး ဒီးယသံကွၢ်အီၤ ယတသ့ၣ်ညါအီၤဘၣ်နီၤ. ဖဲန့ၣ်န့ၣ်ဘျီ အဝဲတဲဘၣ်ယၤဒီး တဲဝဲဒၣ်ဒ်ဒီး အဝဲသ့ၣ်ညါဝဲဒၣ်သရၣ်မုၣ်ကတီၤဒဲး နပုၢ်ဒ့မုၣ်ဒဲး, ဖဲန့ၣ်ဒီး ပှၤဟ့ၣ်လီၤယၤမ့ၢ်ကကမၣ်ဟီဧါ. ခီမ့ၢ်န့ၣ် စ့အါအါဂီၢ်ဂီၢ်ထဲအံၤဒီး ယတဖီၣ်ပူနီတဘျီဘၣ်ဖိနီၤ. အဃိန့ၣ်န့ၣ်ဒီး ယသးကနီၤအီၤလီၤဒီး ယဘၣ်အံၤလၢကကမၣ်အီၤလီၤ. ဖဲန့ၣ်ဒီး ယလူၤသံကွၢ်က့ၤယပုၢ်, နသ့ၣ်ညါအီၤဧါ အနီၢ်, ဘျီဒီးအဝဲတဲဒၣ်ဒ်ဒဲး, အနီၢ်နၤသၣ်မူန့ၣ် အိၣ်လၢထွၣ်န့ၣ်ကလီၤဒဲး, အဝဲလဲၤအိၣ်လၢကီၢ်ချၢဒဲး, အီ မ့မ့ၢ်ဒ်န့ၣ်ဘျီဒုဒီး ခီမ့ၢ်ပဆဲးကျၢဆဲးကျိးလီၤက့ၤပသးဒီး ပသ့ၣ်ညါလီၤက့ၤပသး လီၤတံၢ်လီၤဆဲး, ဒီးသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, မ့မ့ၢ်ဒ်န့ၣ်ဒီး ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢယဂီၢ်, ယကသံၣ်ဖီၣ်အပှ့ၤန့ၣ်လံမ့ၢ်လဲၣ်. တယံာ်ဘၣ်န့ၣ်, တယံာ်ဘၣ်န့ၣ်န့ၣ်ဒီး ယပုၢ်န့ၣ်ခွါ အဝဲအိၣ်လၢလၢၢ်ဒိၣ်, ဆဲးလီၤဖိလၢယအိၣ်, တဲဝဲဒၣ်နီၢ်ဧၢဒဲး, ယပၢၤယသးကစီဒီလီၤ, ယပာ်သူၣ်ပာ်သးကစီဒီလီၤ, ဘၣ်ဆၣ်စုတပျံၤခီၣ်တပျၢ်လံ. ဒီးမၤဘၣ်ဘၣ်လၢ, မၤဘၣ်ဘၣ်လၢ ဖဲန့ၣ်ဘျီဒီးဘၣ်ကျဲၤကဒီးတၢ်လီၤ. ဘၣ်ဆၣ် အဆိကတၢၢ်န့ၣ် ယတဲအီၤဒ်အံၤ, ဒ့ခွါ, ဘါထုကဖၣ်နီၤ, ဘါထုကဖၣ် ပကဘၣ်စးထီၣ်တၢ်ဖံးတၢ်မၤရၢန့ၣ်ဒီး အိၣ်ဒၣ်တၢ်ထုကဖၣ် ကဘၣ်မၤတၢ်လီၤ. ဒီးကစၢ်ယွၤကဘၣ်မၤတၢ်လီၤ. ပမၤတသ့ဘၣ်. တၢ်အဝဲနာ်သက့ဒၣ် မ့ၢ်အီၤလၢဖိၣ်ဃဲဖိတဂၤလီၤ. ဒီးယဲယၤနာ်က့ဘၣ်လၢယသုးလီၢ်သုးကျဲဒီးတမ့ၢ်အီၤလၢ အန့ၣ်န့ၣ် ပကျိၣ်ပစ့အိၣ်နီတဂၤဘၣ်. ဖဲန့ၣ်ဘျီဒီး ယတဲအီၤဘါထုကဖၣ်မ့ၢ်ဆူၣ်ဆူၣ်, ဖဲန့ၣ်ဘျီဒီး ပစးထီၣ်ကျဲၤတၢ်, ပကျဲၤတၢ်ဘျီဒီး ယတဲအမံၤပှၢ်, နၤဒီးနတၢ်တအိၣ်, ယၤဒီးယတၢ်တအိၣ်, ယဲယၤဒၣ် ယောက်ျားရှင် န့ၣ်, ယောက်ျားရှင် အဃိသတးန့ၣ်ဒီး ခီမ့ၢ်န့ၣ်န့ၣ်ဒီး ယကဘၣ်ဂဲၤဆၢထၢၣ်ကျဲၤတၢ်ဖဲန့ၣ်တခါ, ဘျီဒီးယဘါထုကဖၣ်ဒီး ယဃ့တၢ်ကူၣ်သ့လၢကစၢ်ယွၤ ကစၢ်ယွၤဧၢ, တၢ်သုးတၢ်ကျဲၤတဘျီညါအံၤဒ်န့ၣ် နဘၣ်ဟ့ၣ်ယၤတၢ်ကူၣ်သ့တၢ်သ့ၣ်ညါလီၤ. နမ့ၢ်တဟ့ၣ်ယၤဒ်န့ၣ် နမ့ၢ်တဆိၣ်ဂ့ၤယၤဒ်န့ၣ်န့ၣ် ယမၤမနုၤမးတသ့ဘၣ်နီၤ. ဖဲန့ၣ်ဘျီ ပကျဲၤတၢ်ဘျီ ယတဲ တလးမူးပိာ်မုၣ်အပၢ်ဒံး အမိၢ်အပၢ်ဒံး ပကျဲၤတၢ် ယတဲအီၤခဲအံၤန့ၣ် တၢ်ဖျီတဘျီန့ၣ် ပကမၤအီၤယဲၢ်ကလီၢ်လီၤ. ယဲၢ်ကလီၢ်န့ၣ် အဝံၤလီၤ. ဒီးစ့ဒၣ်အဂၤမးတအိၣ်လၢၤန့ၣ်, စ့အဂၤမးတအိၣ်လၢၤဘျီဒီး ဘၣ်တဲအီၤ ယဲၢ်ကလီၢ်အဝံၤလီၤနီၤ. အဝဲအၢၣ်လီၤယၤလီၤ. ဒီးအနၢ်လိၤကွၢ်, တလးမူးပိာ်မုၣ်အမိၢ်အပၢ်ရၢအနၢ်လိၤ ကနၣ်ယကလုၢ် လၢဒီးဖဲန့ၣ် ပစးထီၣ်ပတၢ်ရဲၣ်တၢ်ကျဲၤနီၤ, ဘၣ်တဲ စးထီၣ်တၢ်ရဲၣ်တၢ်ကျဲၤတဘျီဃီန့ၣ်ဒီး မ့မ့ၢ်တၢ်အီၣ်တၢ်အီအတၢ်ရဲၣ်တၢ်ကျဲၤလၢတၢ်တ့တၢ်ဖျီတဘျီအံၤအဂီၢ်ဒ်န့ၣ်န့ၣ်ဒီး အညါဘၣ်ဝဲလၢမိၢ်ဒ်ဆံမူဒါလၢကကျဲၤန့ၢ်ယၤခဲလၢာ်ဒီး ယသးခုလၢယမုၢ်ဂၤန့ၣ် မၤသကိးတၢ်ဒီးယၤ, ဘျီယဆှၢလီၤန့ၢ်အီၤစ့ယဲၢ်ကလီၢ် ဝံၤဘျီအဝဲကျဲၤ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 တၢ်ဘျီ ယပုၢ်တဲ, နီၢ်ဧၢ, တၢ်ကူတၢ်ကၤ အပှ့ၤတအိၣ်ဘၣ်, ဒီးဘၣ်မၤဒ်လီၢ် အဘျီဒ်ဝံၤတၢ်လီၤ. ဘၣ်ဆၣ်သနာ်က့ဒီး ယဘါထုကဖၣ်လီၤ, ဘါထုကဖၣ်ဘျီ ယသးန့ၣ်ပၢၢ်ဒီး အိ တဘျီအခါန့ၣ် ယပုၢ်ဒ့ခွါန့ၣ် ဟဲအိၣ်ဒီးညါဒါ, ယပုၢ်ဒ့ခွါန့ၣ် အိၣ်ဒီးညါဒါအဝဲၢ်ခွါ လဲၤမၤသကိးတၢ်လၢ ဂီၢ်မံမၠီၤ ယသ့ၣ်နီၣ် တဘျီခါန့ၣ် ယကရဲၣ်ကရိၣ်ထီၣ်ညါဒါအဒီပုၢ်ဒီဝဲၢ်ရၢန့ၣ် ခဲလၢာ်ခဲဆ့, ယကရဲၣ်ကရိၣ်ထီၣ်ဘျီန့ၣ်ဒီး အဝဲသ့ၣ်တဖၣ်နာ်က့ဒီး လၢတၢ်အဲၣ်ဘၣ်ယပုၢ်ဒ့ခွါအပူၤန့ၣ်ဒီး ဆီၣ်ထွဲမၤစၢၤပှၤ ဒီးတၢ်ခဲလၢာ်ခဲဆ့န့ၣ်ဘၣ်လီၢ်ဘၣ်စး, ဒီးတံၤသကိးလၢအသ့ၣ်ညါအီၤဒီးအဲၣ်ဘၣ်အီၤဒီပုၢ်ဒီဝဲၢ်သ့ၣ်တဖၣ် တၢ်တခါလီၤကမၢကမၣ်ဒၣ်လဲာ်, ဒီးတဘျီဃီန့ၣ်ဒီး ယဆှၢလီၤန့ၢ်အီၤစ့သၢကလီၢ် ဝံၤတဘျီဃီန့ၣ် အဝဲတဲဒၣ်ဒဲး, နီၢ်ဧၢဒဲး, အန့ၣ်န့ၣ် တၢ်ဆိၣ်ဂ့ၤလီၤ. တၢ်ရဲၣ်တၢ်ကျဲၤတဘျီညါအံၤ ဆိကမိၣ်လၢကဘၣ်လီၢ်ဘၣ်စးလီၤ. ဖဲန့ၣ်န့ၣ်ဒီး ပကတိၤသကိးတၢ်ဒီး သရၣ်ဒိၣ်ကဲဘျုးမူ ဒီးနီၢ်ဒံၣ် ပတၢ်သုးတၢ်ကျဲၤတရၢန့ၣ် ကဘၣ်လီၢ်ဘၣ်စးအဂီၢ် တဘျီဃီန့ၣ် ပကတိၤသကိးတၢ်, တၢ်ခဲလၢာ်ခဲဆ့န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ကျဲၤဝဲန့ၣ်န့ၣ်ဒီး ဘၣ်လီၢ်ဘၣ်စးဘၣ်ဘျိးဘၣ်ဒါခဲလၢာ်ခဲဆ့လီၤ. အိၣ်လီၤလၢအယံၤလီၤကွၢ်စိလီၤ. နာ်သက့ဒီးယပုၢ်အီၤန့ၣ်န့ၣ် အဲၣ်ဒိးလၢယကက့ၤလီၤ. ယကက့ၤလီၤ. ပာ်ဂံၢ်ပာ်ဘါယၤ, ဘၣ်ဆၣ်သနာ်က့ဒီး ယက့ၤတတုၤဘၣ်. ယက့ၤတတုၤဘၣ်ဆၣ်သနာ်က့န့ၣ်န့ၣ်ဒီး ယသ့ၣ်ညါလၢကစၢ်ယွၤန့ၣ်န့ၣ်ဒီး ဟံးန့ၢ်ယၤ မူဒါလၢလၢပှဲၤပှဲၤ လၢတၢ်ရဲၣ်တၢ်ကျဲၤ, တၢ်ဂ့ၢ်တၢ်ဝီ, တၢ်ဂ့ၢ်တၢ်ကျိၤသ့ၣ်တဖၣ်ကဘၣ်ဘျိးဘၣ်ဒါ, ဘၣ်လီၢ်ဘၣ်စးအဂီၢ်န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ်ဒီး ပသ့ၣ်ညါလၢတဂၤလၢအလီၢ်အကျဲ တဂၤလၢအသနၢၣ်ဒၣ်စုာ်စုာ်န့ၣ်ဒီး မၤဝဲအမူဒါလၢလၢပှဲၤပှဲၤအဃိဒီး ပထံၣ်န့ၢ်က့ၤလၢတၢ်ရဲၣ်တၢ်ကျဲၤတဘျီညါအံၤန့ၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးတကးဘၣ်န့ၣ်ဒီး တုၤလၢတၢ်ဖျီဝံၤန့ၣ်န့ၣ် ယပုၢ်ဒ့ခွါတဲဒၣ်ဒ်အံၤ, နီၢ်ဧၢ, အန့ၣ် မၤမံၤလ့ဒ်န့ၣ် ဟ့ၣ်ယၤစ့တပူၤဒဲး, ဟ့ၣ်ယၤစ့တပူၤဘျီဒီး ယတဲအီၤဒ့ခွါ, စံးဘျုးကစၢ်ယွၤနီၤ, ဘၣ်မနုၤအဃိသတးလဲၣ်န့ၣ်န့ၣ်ဒီး နတၢ်တ့တၢ်ဖျီတၢ်ရဲၣ်တၢ်ကျဲၤတဘျီညါအံၤန့ၣ်န့ၣ်ဒီး ပစ့တအိၣ်နီတဂၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါတခါန့ၣ် လီၤလးဒိၣ်မးလီၤ. နဖျီနသးဝံၤန့ၣ်န့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်န့ၣ်န့ၣ်ဒီး အိၣ်ပှဲၤလုာ်ကွံာ် ခီပညီန့ၣ်န့ၣ်ဒီး လၢနဂီၢ်န့ၣ်န့ၣ် တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးလီၤ. တၢ်လၢယအဲၣ်ဒိးတဲန့ၣ်န့ၣ်ဒီး တၢ်မၤတမံၤအံၤန့ၣ်န့ၣ်ဒီး ကစၢ်ယွၤမ့ၢ်တအိၣ်ဒီးပှၤ, ကစၢ်ယွၤမ့ၢ်တမၤသကိးတၢ်ဒီးပှၤန့ၣ်န့ၣ်ဒီး ဘၣ်သ့ၣ်သ့ၣ်န့ၣ်န့ၣ် ပမဲာ်ကအံၣ်သးကဆံး, ဝံၤတဲတဲဒီး ပကမဲာ်ဆှးသးဆံးဘၣ် လၢပတၢ်ရဲၣ်တၢ်ကျဲၤလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢခီဖျိလၢကစၢ်ယွၤအိၣ်ဒီးပှၤ ဒီးတဘျီဃီန့ၣ်န့ၣ်ဒီး ကစၢ်ယွၤကျဲၤတၢ် တခါဘၣ်တခါလၢအလီၢ်အဃိန့ၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ်န့ၣ်ဒီး ဘၣ်ဘျိးဘၣ်ဒါဘၣ်လီၢ်ဘၣ်စးလီၤ. အဃိန့ၣ်န့ၣ်ဒီး လၢပတၢ်အိၣ်မူအပူၤ, လၢပသးပူၤ, လၢပဟံၣ်ပူၤဃီပူၤ, လၢပတၢ်အိၣ်ဖှိၣ်အပူၤ, တၢ်လၢပဖံးပမၤအီၤ တမံၤဘၣ်တမံၤ, ပမ့ၢ်ကွဲကစၢ်ခရံာ် လၢပတၢ်အိၣ်မူအပူၤ, လၢပတၢ်ဖံးတၢ်မၤအပူၤန့ၣ် ပကပူၤဖျဲးဒီးတၢ်အၢတၢ်သီ တၢ်ကီတၢ်ခဲ, တၢ်မၤဟးဂီၤ, တၢ်မဲာ်ဆှး, အမဲာ်ညါန့ၣ်န့ၣ်ဒီး ပကထံၣ်ဘၣ်စ့ၢ်ကီး ခရံာ်အတၢ်မၤလီၤလး လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. မ်ပကမ့ၢ်ပှၤလၢအကွဲကစၢ်ခရံာ်လၢပတၢ်အိၣ်မူအပူၤ, လၢပကျဲကိးဘိဒဲး ဒ်ကတိၤဒိအဆၢဒိၣ် 3 အဆၢဖိ 5, 6 စံးဒၣ်, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိနကျဲလီၤ. အဃိဒီး ပကကွဲကစၢ်ခရံာ် လၢနံၣ်သီလါသီအပူၤ လၢပသးသမူတၢ်လဲၤပူၤ, လၢပတၢ်ဂ့ၢ်တၢ်ဝီတမံၤဘၣ်တမံၤအပူၤ, လၢပတၢ်ကူၣ်တၢ်ဆးတမံၤဘၣ်တမံၤအပူၤ, ဒီးကစၢ်ခရံာ်ကမၤတၢ်လီၤလးန့ၣ် ပကထံၣ်ဘၣ်သပှၢ်ကတၢၢ်လီၤ. ခံမံၤတမံၤန့ၣ် ခီဖျိတၢ်သ့ၣ်ညါလီၤတံၢ်ခရံာ်အဃိ, ပကထံၣ်န့ၢ်တၢ်လီၤလးလီၤ. ခီဖျိတၢ်သ့ၣ်ညါလီၤတံၢ်ခရံာ်အဃိ ပကထံၣ်န့ၢ်တၢ်လီၤလးလီၤ. ဖဲလၢမူးအစပံးထံလၢာ်အကတီၢ်န့ၣ်န့ၣ်ဒီး ပှၤလၢအတဲခရံာ်အဆိကတၢၢ်န့ၣ်န့ၣ်ဒီး မ့ၢ်ဝဲဒၣ်မိၢ်နီၢ်မၤရံန့ၣ်လီၤ. မိၢ်နီၢ်မၤရံန့ၣ်န့ၣ်ဒီး မ့ၢ်မိၢ်တဂၤလၢအဒုးဒိၣ်ထီၣ်ဘၣ်ဝဲဒၣ် ဖိခွါတဂၤလၢအမ့ၢ်ဝဲဒၣ်ယ့ၣ်ၡူးခရံာ်အဃိန့ၣ်န့ၣ်ဒီး အဝဲသ့ၣ်ညါဝဲဒၣ်အဂ့ၢ်လီၤတံၢ်လီၤဆဲးဂ့ၤဂ့ၤဘၣ်ဘၣ်. တဘျီဃီန့ၣ်န့ၣ်ဒီး နာ်ဝဲဒၣ်လၢ ကစၢ်ခရံာ်န့ၣ်မၤစၢၤအီၤ, ဘှါရှဲစၢၤအီၤ တၢ်ဂ့ၢ်တမံၤအံၤသ့လီၤ. အဃိန့ၣ်န့ၣ်ဒီး ပကထံၣ်ဘၣ်လၢမိၢ်နီၢ်မၤရံအံၤန့ၣ်န့ၣ်ဒီး အတၢ်သ့ၣ်ညါခရံာ်ဒီး အတၢ်နာ်ခရံာ်ခီဖျိဖဲလၢ အဝဲတဲဘၣ်ဝဲဒၣ်ခရံာ်လၢစပံးထံလၢာ်အဂ့ၢ်ဒီး ခရံာ်ကတိၤဆၢတၢ်ဒီးအီၤဝံၤအလီၢ်ခံန့ၣ်န့ၣ် အဝဲတတဲအါတၢ်မနုၤမးလၢၤဘၣ်. ထဲန့ၣ်ဒီး ပသ့ၣ်ညါစ့ၢ်ကီးလၢ ဖဲလၢမိၢ်နီၢ်မၤရံ တဲဘၣ်ဝဲဒၣ်အခ့အပှၤသ့ၣ်တဖၣ် စံးဝဲဒၣ်တၢ်ကတိၤဖိတဘီလၢအမ့ၢ်ဝဲဒၣ် မၤဒံးအစံး, မၤဒ်ခရံာ်မၤလိာ်သုအသိးန့ၣ်တက့ၢ်. မၤဒ်ခရံာ်မၤလိာ်သုအသိးန့ၣ်တက့ၢ်. ပထံၣ်ဘၣ်လၢမိၢ်နီၢ်မၤရံ အတၢ်သ့ၣ်ညါခရံာ်ဒီးအတၢ်နာ်ခရံာ်အဃိန့ၣ်ဒီး တၢ်လီၤလးမၤအသးလၢမူးအံၤန့ၣ်လီၤ. ဒ်ယတဲတ့ၢ်လၢအဖီခိၣ်အသိးလီၤ. ဖဲလၢ ကသံၣ်ဖီၣ်ကသီဖီၣ်အပှ့ၤတအိၣ်လၢၤဒီး စုကတၢၢ်ခီၣ်ကတၢၢ် ဒီးတၢ်မုၢ်လၢ်လၢာ်ကွံာ်အဆၢကတီၢ်န့ၣ် ယမၤမနုၤမးလၢတသ့လၢၤဘၣ်အဆၢကတီၢ်န့ၣ်ဒီး ပသ့ၣ်ညါဆၢဂ့ၤလၢ တၢ်လီၤလးလၢကစၢ်ယွၤ မၤဘၣ်ပှၤ, မၤဘၣ်ပှၤန့ၣ်န့ၣ်ဒီး ပမ့ၢ်တဲန့ၣ်န့ၣ်ဒီးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ယသ့ၣ်ညါဆၢဂ့ၤလၢ တုၤလၢတၢ်ဆၢကတီၢ်ဘၣ် လၢယကဘၣ်လဲၤထုးဒီးကသံၣ်ဖီၣ်လီၤ, ယကဘၣ်လဲၤဟံးကသံၣ်ဖီၣ်လီၤန့ၣ်န့ၣ်ဒီး ဖဲန့ၣ်န့ၣ်ဒီး သ့ၣ်ညါဆၢဂ့ၤလၢ ယပုၢ်ဒ့မုၣ်သရၣ်မုၣ်ကတီၤ အဝဲဆှၢလီၤန့ၢ်ယၤ dollar ခံပီၢ်, ခံပီၢ်န့ၣ်န့ၣ်သၢကလီၢ် ဒီးမ့ၢ်ကန့ၣ်န့ၣ်ဒီး ယမၤစၢၤဘၣ်တံၤပူၤန့ၣ်န့ၣ် ယဲၢ်ကလီၢ်လီၤ. ဘၣ်ဆၣ်သနာ်က့ဒီး ခဲအံၤန့ၣ်န့ၣ်ဒီး အဝဲဆှၢလီၤန့ၢ်ယၤ စ့ဃုကလီၢ်. အဃိန့ၣ်န့ၣ်ဒီး အဝဲအံၤန့ၣ်န့ၣ်မ့ၢ်တၢ်ဆိၣ်ဂ့ၤလၢကစၢ်ယွၤ ကတဲာ်ကတီၤကဒီးဝဲဒၣ်လီၤ. ဒီးဒ်န့ၣ်အသိးန့ၣ်န့ၣ်ဒီး ယအိၣ်ကဒီး, ယအိၣ်ဒီးယဆိကမိၣ်လီၤ. ဘျီညါအံၤဒီး ယကသံၣ်ဖီၣ်အပှ့ၤန့ၣ်လံနီၤ, ဒီးတၢ်ဆိၣ်ဂ့ၤလၢယဂီၢ်လီၤ. ဖဲန့ၣ်န့ၣ်ဒီး ဒ့မုၣ်ဒါန့ၣ် အဝဲ ဟ့ၣ်ကဒီးယၤတၢ်မၤဘူၣ်တကလီၢ်, အဝဲတဲဒၣ်ဒ်ဒီး ဟ့မ့မ့ၢ်ဖိသၣ်အနံၣ် 10 ဖိတဂၤလီၤ. မိၢ်မ့ၢ်ဘၣ်ဘါထုကဖၣ်လၢအဂီၢ် လၢအဝဲကမ့ၢ်ဖိနၢ်လိၤ, ဖိလၢအဒိကနၣ်တၢ်, ဒီးပာ်တ့ၢ်ကွံာ် သးပ့ၤနီၣ်ကွံာ် ခီပညီန့ၣ်န့ၣ် တၢ်ဂဲၤက့သ့ၣ်တဖၣ်, ဒီးပဘါထုကဖၣ် ဒီးပသ့ၣ်ညါဆၢဂ့ၤလၢမိၢ်တဂၤအံၤန့ၣ် မုၢ်လၢ်ဝဲဒၣ် လၢပကဆၢဂ့ၤဆၢဝါဖိခွါဖိဟ့မ့ၢ်, ဒီးတဘျီဃီန့ၣ်န့ၣ်ဒီး ပဘါထုကဖၣ်သကိး, ဒီးပသ့ၣ်ညါဆၢဂ့ၤလၢမိၢ်တဂၤတဲဒၣ်ဒ်နီၤ ခဲအံၤန့ၣ်န့ၣ်ဒီး သးကိးအီၤ လၢကလဲၤထီၣ်ဝဲဒၣ် အိၣ်ဘှံးနံၤတၢ်မၤလိ, အဃိန့ၣ်ဒီး တဆီတဆီဒီးယနာ်လၢ ကစၢ်ယွၤမ့ၢ်မၤတၢ်န့ၣ်န့ၣ်ဒီး ဖိတဂၤအံၤန့ၣ်န့ၣ် ဂ့ၤထီၣ်သ့လီၤ. အဃိန့ၣ်န့ၣ်ဒီး တၢ်ဆိၣ်ဂ့ၤတခါန့ၣ်န့ၣ်ဒီး ဟဲခီဖျိအသးလၢ ကျဲလၢပနၢ်တပၢၢ်ဘၣ်အပူၤ, တုၤလၢခဲအံၤန့ၣ်န့ၣ်ဒီး ဖိခွါဟ့မ့ၢ်အမိၢ်န့ၣ်န့ၣ်န့ၣ် ဘီၣ်ဧါ ဃဲၤဧါ မးယတီၢ်တဘၣ်ဘၣ် ယတသ့ၣ်ညါဘၣ်. ကစၢ်ယွၤန့ၣ်ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်နီၤ. ဒီးတယံာ်ဘၣ်န့ၣ်န့ၣ်ဒီး ခီမီန့ၣ်န့ၣ်ဒီး ယလဲၤပှ့ၤအီၣ်ဃာ်ကသံၣ်ဖီၣ်ဒီး ကသံၣ်သရၣ်တဲဒၣ်ဒ်အံၤဒဲး, နကပှ့ၤခံလါစၢ်ဧါဒဲး. ယတဲအီၤသရၣ်ဧၢ, ယဂံၢ်ယဘါဒုတအိၣ်ဘၣ်, ယကပှ့ၤဘၣ်, ယကပှ့ၤဒၣ်တလါစၢ်တလါစၢ်လီၤနီၤ. ဒီးဖဲန့ၣ်ဒီး ယသ့ၣ်ညါလၢယလဲၤပှ့ၤန့ၢ်ဝဲဒၣ်သၢလါ, သၢလါတဘျီဃီန့ၣ်န့ၣ်ဒီး ယလဲၤပှ့ၤတချုးလၢၤဘၣ်. ဘၣ်မနုၤန့ၣ်ဒီး စးထီၣ်လၢခရံာ်အိၣ်ဖျဲၣ် နံၣ်ထီၣ်သီလီၤဒီး ယအီကဒံကဒါဘၣ်စၢၤလၢကသံၣ်ဖီၣ်လီၤ. ဘၣ်လဲၤ ဘၣ်ဘါယွၤ တၢ်ကွဲမုာ်သ့ၣ်တဖၣ်အိၣ်ဝဲဒၣ်တသီတသီတသီဘျီဒီး တၢ်ဘှံးအီၤဒ်တထီၣ်ယၤဘၣ်ဆၣ်သနာ်က့ဒီး ယမ့ၢ်ဂဲၤလၢမုၢ်ဆါခီ ဟူးထီဟူးတလီၤ, လဲၤထီၣ်လဲၤတလီၤဝံၤဟါခီန့ၣ်န့ၣ်ဒီး ယက့ၤန့ၣ်ယဘၣ်အိၣ်ဘှံး, ယဘၣ်ဆ့ၣ်နီၤအိၣ်ဘှံးမီကိမီကိ. မနၤကၢၢ်န့ၣ်န့ၣ်ဒီး လၢတၢ်တပာ်သူၣ်ပာ်သးအပူၤန့ၣ်န့ၣ်ဒီး ယဆ့ၣ်နီၤလၢခံဆ့ၣ်နီၤအလိၤ, ယသးကယီကယီ, ယသးကယီကယီဘျီ ယဆိကမိၣ်လၢတဂီၤညါအံၤမ့ၢ် တၢ်ဘှံးမ့ၢ်ထီၣ်ယၤဘျီ ဒ်မ့ၢ်ဟဲဆှၢတၢ်ဘါဘါကကဲဧါနီၤ. ဘၣ်ဆၣ်သနာ်က့ဒီး ယမံနီၤအိၣ်တစိၢ်ဖိဝံၤဒီး ယဆ့ၣ်နီၤ, ယကွၢ်လံာ်ကွၢ်လဲၢ်, ဒီးတဘျီဃီန့ၣ်န့ၣ်ဒီး ပဘါသကိးယွၤ, ယွၤဟံၣ်တၢ်ဘါ, ဒီးယမၤန့ၢ်က့ၤတၢ်ဂံၢ်တၢ်ဘါ, ဒီးယဟံၣ်ဖိဃီဖိတဂၤတဲဒၣ်, နဲနၤဒုးနမံတရ့ဝံၤလံ နဂဲၤဆၢထၢၣ်လံ ဝဲပဘၣ်မံဒ်အံၤဒဲး, ဒီးယတဲမံမံမံ, ဒီးဖဲန့ၣ်ဒီးယသ့ၣ်ညါလၢ ယမၤန့ၢ်က့ၤဝဲဒၣ်တၢ်ဂံၢ်တၢ်ဘါ, ဖဲလၢယမံတရ့ဝံၤဒီးယဂဲၤဆၢထၢၣ်န့ၣ်ဒီး ယမၤန့ၢ်က့ၤတၢ်ဂံၢ်တၢ်ဘါအသီဟဲခီဖျိလၢကစၢ်ယွၤအအိၣ်လီၤ. ဒီးယစံးဘျုးက့ၤကစၢ်ယွၤ, လၢကစၢ်ယွၤန့ၣ်န့ၣ်ဒီးကတဲာ်ကတီၤဝဲဒၣ်တၢ်ဂံၢ်တၢ်ဘါ ဟဲခီဖျိလၢကစၢ်ယွၤအအိၣ်သ့န့ၣ်လီၤ. အဃိန့ၣ်န့ၣ်ဒီး ယသ့ၣ်ညါလၢ တၢ်ဆိၣ်ဂ့ၤသ့ၣ်တဖၣ်, တၢ်ဆိၣ်ဂ့ၤသ့ၣ်တဖၣ်န့ၣ် လူလီၤဂာ်လီၤအသးလၢပဂီၢ်, ဒီးယစံးဘျုးကစၢ်ယွၤ အဂ့ၢ်ဒ်လဲၣ်န့ၣ်န့ၣ်ဒီး ပမ့ၢ်ပှၤမၤတၢ်သးခုကစီၣ်အတၢ်ဖံးတၢ်မၤတဖၣ်လီၤ. ပကမၤတၢ်ဖံးတၢ်မၤလၢနီၢ်ခိ ဒ်ပှၤဂၤအသိးနာ်သက့ဒီး ပမၤတသ့ဘၣ်. ပစံာ်တအိၣ်, ပပှဲၤတအိၣ်, ပနွါတအိၣ်, ပလ့ၢ်တအိၣ်, ဒ်သိးပှၤဂၤဘၣ်. ဘၣ်ဆၣ်သနာ်က့ဒီး ထီဘိယတဲယဖိမုၣ်အပၢ်နီၤ, တၢ်မနုၤမးမ့ၢ်တအိၣ်ဒီးပှၤလၢဟီၣ်ခိၣ်ဘၣ်ဆၣ်သနာ်က့န့ၣ်န့ၣ်နီၤ, အန့ၣ်န့ၣ် ယစံးဘျုးကစၢ်ယွၤ လၢနဟဲက့ၤအိၣ်ဘၣ်ဒီးပှၤတပူၤဃီ, ဒီးနမၤလိဘၣ်ကစၢ်ယွၤအကလုၢ်ကထါ, ဒီးဂီၤခီန့ၣ်န့ၣ် ယတဲအီၤပကလဲၤဘါယွၤ, ဒီးအဝဲမ့ၢ်ပှၤလၢအကနၣ်တၢ်, အဃိယဘၣ်အဲၣ်ပသံးအီၤမ့ၢ်ဒိၣ်ဒိၣ်, မ ဘၣ်မနုၤန့ၣ်န့ၣ်ဒီး အဝဲ ယမ့ၢ်တဲအီၤလၢမ့မ့ၢ်လၢသူၣ်ဂ့ၤသးကျိၤတကပၤန့ၣ်န့ၣ်ဒီး အန့ၣ်န့ၣ် မၤဝဲမ့ၢ်တသ့ဘၣ်ဆၣ်သနာ်က့န့ၣ် ဒိကနၣ်တၢ်, ယတဲအီၤဟါခီန့ၣ် အိၣ် 7 ဟါဒီး 1 သီဟါခီန့ၣ် လဲၤထီၣ်တၢ်မၤလိလၢညါမီၢ်အဟံၣ်နီၤ အဝဲလဲၤ, ယတဲပကလဲၤဘါထီၣ်ဖှံနီၤ အဝဲဟဲဘါယွၤ, ဝံၤဒီးမုၢ်နၤခီန့ၣ်န့ၣ်ဒီး ဖဲဖိသ့ၣ်တဖၣ်မံအဆၢကတီၢ်န့ၣ် ယကိးပၢၢ်ထီၣ်အီၤ, ယတဲအီၤပကဘါယွၤနီၤ, ဘၣ်မနုၤန့ၣ်န့ၣ်ဒီး ပဖိတဖၣ်အဂီၢ်ဒ်ပဘိၣ်ဘံတၢ်ထုကဖၣ်လံ အိၣ်ဒံး, ပတၢ်အိၣ်ဖှိၣ်ဖိတဖၣ်အိၣ်လၢအမဲရကၤတနီၤ, အိၣ်လၢကီၢ်ခံဘ့ၣ်တဘ့ၣ်တနီၤ, အိၣ်လၢပှၢ်ပူၤတနီၤ, အိၣ်လၢတၢ်လီၢ်အါပူၤအါတီၤ, ပဘၣ်ကိးထီၣ်တဒူၣ်တဒူၣ်တဒူၣ် တဂၤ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  တၢ်အိၣ်ဖှိၣ်သရၣ်အိၣ်မူအဆၢကတီၢ်ဒ်န့ၣ်ဒီး အဝဲလၢလဲၤတုၤက့ၤတုၤန့ၣ်ဒီး နံၣ်ထီၣ်သီတဘျီဃီန့ၣ် ဟးဘါယွၤလၢတၢ်အိၣ်ဖှိၣ်ဖိဟံၣ်ဖိဃီဖိတဒူၣ်တဒူၣ်အဟံၣ် တဟါတဟံၣ်တဟါတဟံၣ် လၢယၤမညီအီၤ လၢလၢၢ်ဒိၣ် ခီပညီန့ၣ်န့ၣ် ကယဲၢ်မ့ၢ်တၢ်အိၣ်ဖှိၣ်ဖိလၢအအိၣ်လၢတၢ်လီၢ်တတီၤဘၣ်တတီၤန့ၣ် ဟးရ့လိာ်မုာ်လိာ်သကိးသး ဘူၣ်သကိးဘါသကိးယွၤ, မ့မ့ၢ်ခဲအံၤလၢယဲယစိၤဒ်န့ၣ်ဒီး ယကလဲၤဒ်န့ၣ် ယလဲၤတသ့ဘၣ်အဃိန့ၣ်ဒီး အိၣ်ဒၣ်ယဘၣ်ကိးထီၣ်ယဝၤသးဘိ ဒီးပဘၣ်ဘါထုကဖၣ်ဆၢဂ့ၤဆၢဝါလၢ တၢ်အိၣ်ဖှိၣ်ဖိဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်တဂၤဘၣ်တဂၤအဂီၢ်န့ၣ်လီၤ. အဃိန့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤမၤတၢ်လီၤလးလၢပဂီၢ်န့ၣ်န့ၣ်သ့ဝဲဒၣ်လီၤ. မဟါကန့ၣ်ဒီး ယတၢ်အိၣ်ဖှိၣ်သးပှၢ်တဂၤန့ၣ် ဆဲးဖိလၢယအိၣ်ဒီးတဲဒၣ်ဒ်အံၤဒီး ခဲအံၤန့ၣ်န့ၣ်ဒီး ဖိခွါတဂၤန့ၣ် အဲၣ်ဒိးဘျၢထံ, အဲၣ်ဒိးဘျၢထံအဃိန့ၣ် ပကကျဲၤန့ၢ်အီၤဒ်လဲၣ်နီၤ. ဘျီဒီးယဆဲးထီၣ်ဆဲးထီၣ်လီၤန့ၢ်အီၤဖိလၢ သရၣ်ဒိၣ်ဘီဒ့ထွဲအဖိတဖျၢၣ်ဒီးတနံၤန့ၣ်, ဘျီန့ၣ် ယလဲၤဆဲးန့ၢ်လၢသရၣ်ဒိၣ်ကၠီၣ်ထွဲအဖိတဖျၢၣ်, ဖဲန့ၣ်သရၣ်ဒိၣ်ကၠီၣ်ထွဲတဲဒၣ် ဒ်လဲၣ်ဂ့ၤဒ်လဲၣ် ယကဟဲလီၤတဲဒၣ်, ယအၢၣ်လီၤဝံၤ, ဒီးဖိတခါန့ၣ် နကဆဲးခဲအံၤဒၣ် မ့တမ့ၢ်တၢ်ညီန့ၣ်, ဘၣ်ဆၣ်သနာ်က့ဒီး မ့ၢ်သးကဆဲးဖိတဘျီ ဘၣ်ဘါထုကဖၣ်တဘျီ, မ့ၢ်သးကဆဲးဖိတဘျီ ဘၣ်ဘါထုကဖၣ်တဘျီ, ဖဲန့ၣ်ဒီးယသ့ၣ်ညါလၢကစၢ်ယွၤန့ၣ် အိၣ်ဟူထီၣ်ကျဲလၢယဂီၢ်, ဖဲန့ၣ်ဒီးသရၣ်ကၠီၣ်ထွဲတဲဒၣ်ဒ်ဒီး သးမၤတချုးဘၣ်နီၤ, သးမၤတချုးဘၣ်အဃိန့ၣ်န့ၣ်ဒီး လၢခံန့ၣ်န့ၣ်ဒီး ဘၣ်က့ၤဝဲဒၣ်လၢပသရၣ်ဒိၣ်ဆၢထံၣ်, ဘၣ်က့ၤလၢသရၣ်ဒိၣ်ဆၢထံၣ်ဒီး ပကျဲၤက့ၤအီၤဝံၤတဘျီဃီန့ၣ်နီၤ, ပတၢ်ဒိးဘျၢထံဝံၤတဘျီဃီန့ၣ်န့ၣ်ဒီး အိၣ်စ့ၢ်ကီးလၢတၢ်တူၢ်လိာ်တခါ, တၢ်တူၢ်လိာ်တခါဒီး နက့ၤလၢကၠိဘါယွၤဒီးတသ့သ့, နက့ၤဘါယွၤလၢကၠိဘါယွၤဒီး ခီမ့ၢ်နတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. ဘၣ်ဆၣ်သနာ်က့ဒီးလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သကိးသးလၢစံာ်ဒဲ ဒီးတဘျီဃီန့ၣ် ယတဲကိးတၢ်အိၣ်ဖှိၣ်သူၣ်က့သးပှၢ်လၢအအိၣ်လၢပှၢ်ပူၤဖဲန့ၣ်ခဲလၢာ်ခဲဆ့, ဒီးတဘျီဃီန့ၣ် တူၢ်လိာ်က့ၤအီၤ, အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးနီၤ. ဖဲန့ၣ်န့ၣ် တၢ်မၢဖိန့ၣ်အိၣ်ခံဂၤဒံး တၢ်မၢဖိခံဂၤန့ၣ်န့ၣ်ဒီး ပမၤသကိးတ့ၢ်လံတၢ်လီၤ. ဒီးအဝဲသ့ၣ်တဖၣ်န့ၣ် အိၣ်လၢဒိဒိၣ်တဂၤ, အိၣ်လၢပှၢ်ပူၤတဂၤ. ဖဲန့ၣ်ဘျီဒီး ယတဲအီၤ ခဲအံၤန့ၣ် သုခံဂၤဒုးသုဘၣ်ဟံးန့ၢ်မူဒါ, ဒီးပကတိၤဆိတၢ်လၢ phone, ဘျီဒီးဖဲန့ၣ်ဘျီဒီး ယသံကွၢ်က့ၤ သုတၢ်အဆင်ပြေကစီဒီဧါနီၤ. ဖဲန့ၣ်န့ၣ်ဒီး တၢ်အိၣ်ဖှိၣ်သးပှၢ်တဂၤတဲဒၣ် ဖဲလၢပသးတူၢ်လိာ်က့ၤဝဲဒၣ်ဖိခွါသးစၢ်တဂၤအဆၢကတီၢ်န့ၣ်ဒီး တၢ်အိၣ်ဖှိၣ်သးပှၢ်တဂၤန့ၣ် ဘှံးဘှါအယံၤလီၤ. ယတဲလဲၤဘှံးဘှါဒ်လဲၣ် အဝဲတဲဒၣ် သုမၤတၢ်န့ၣ် ဟဲလၢကျဲဒ်လဲၣ်, မတၤမၤလဲၣ်, မတၤသံတၢ်ကျဲတၢ်လဲၣ်. အဝဲန့ၣ်န့ၣ်ဒီး လၢတၢ်အိၣ်ဖှိၣ်အပူၤန့ၣ် ဆၢထၢၣ်ဝဲဒၣ် တၢ်ဂ့ၢ်တမံၤတမံၤန့ၣ်န့ၣ်ဒီး အဝဲမ့ၢ်သ့ၣ်ညါလီၤတံၢ်ဝဲန့ၣ်န့ၣ်ဒီး တူၢ်လိာ်ဝဲဒၣ်, မ့ၢ်တသ့ၣ်ညါလီၤတံၢ်ဝဲန့ၣ်ဒီး အဝဲတူၢ်ခွဲးဒီးတၢ်ဂ့ၢ်သ့ၣ်တဖၣ် ဒ်သိးအဝဲကသ့ၣ်ညါဝဲ. ယတဲအီၤဒ် ပာ်သုသးဂၢၢ်ဂၢၢ်, တဘၣ်သုသးဒ့ဒီတဂ့ၤ. တၢ်အိၣ်ဖှိၣ်သးပှၢ်တဂၤအံၤန့ၣ် တမ့ၢ်လၢအဘှံးဘှါဘၣ်, တမ့ၢ်လၢဃုကမဲာ်တၢ်ဘၣ်, မ့ၢ်ဒၣ်လီၤလၢတၢ်ဂ့ၢ်တခါတခါလၢ အဲၣ်ဒိးသ့ၣ်ညါဝဲန့ၣ်န့ၣ်ဒီး အဝဲသံကွၢ်ဝဲ, သံကွၢ်ဝဲအဃိန့ၣ် သုကဆိကမိၣ်သးလၢသးဒိၣ်တၢ်, သုကဆိကမိၣ်သးလၢအသူၣ်က့ၣ်သးကါလီၤ. အဃိန့ၣ်န့ၣ်ဒီး ပာ်သုသးမုာ်မုာ်, ခီမ့ၢ်န့ၣ် အဝဲအတၢ်သးလီဝဲဒၣ် တၢ်မ့ၢ်တၢ်တီဟဲလၢဖဲလဲၣ်, ဟဲလၢကျဲဒ်လဲၣ်ဒီး ပမ့ၢ်တဲဘၣ်အီၤန့ၣ် အဝဲတူၢ်လိာ်ဝဲသ့လီၤ. လၢခံန့ၣ်န့ၣ် တၢ်အိၣ်ဖှိၣ်သးပှၢ်တဲဒၣ် မ့ၢ်ဒီး အဝဲအခီၣ်ထံးဒ်န့ၣ်န့ၣ် အဲၣ်ဒိးဘှံးဘှါတစဲးဘၣ်ဆၣ်သနာ်က့ဒီး တၢ်မၢဖိသ့ၣ်တဖၣ် ဒီးတၢ်အိၣ်ဖှိၣ်သးပှၢ်သ့ၣ်တဖၣ်န့ၣ် ရှဲပၠးက့ၤအီၤ တၢ်ဂ့ၢ်တၢ်ကျိၤတခါဘၣ်တခါဒီး အဝဲတူၢ်လိာ်ဝဲဒၣ်သ့. အဃိန့ၣ်ဒီး ယစံးဘျုးက့ၤကစၢ်ယွၤ လၢတၢ်ကီတၢ်ခဲဒ်သိးအံၤအခါ ပမ့ၢ်ဘၣ်အိၣ်ယံၤလိာ်သကိးပသးဘၣ်ဆၣ်သနာ်က့ဒီး တၢ်မၤလၢပမၤအီၤန့ၣ်န့ၣ် ပသ့ၣ်ညါလၢ ပကွဲခရံာ်လၢပသိးပကျါ, ပကွဲကစၢ်ခရံာ်လၢကမၤတၢ်, အဃိန့ၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ် ပထံၣ်န့ၢ်က့ၤဝဲဒၣ် လီၤလိၢ်လီၤလး လၢကစၢ်ယွၤမၤတၢ်အဃိဒီး တၢ်လၢအတၢ်အခီၣ်ထံးန့ၣ်မ့ၢ်တဘၣ်လီၤဘၣ်ဆၣ်သနာ်က့ဒီး လၢခံန့ၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ်ဘၣ်လီၤဘၣ်စးလီၤ. အဃိန့ၣ်န့ၣ်ဒီး ပမ့ၢ်သ့ၣ်ညါခရံာ်လီၤတံၢ်လီၤဆဲးဒီး နာ်အီၤ ဒ်မိၢ်နီၢ်မၤရံအသိးဒီး ပကထံၣ်န့ၢ်ဘၣ်ယွၤအတၢ်မၤလီၤလး လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤတံၢ်လီၤဆဲးဒီးနာ်အီၤလၢလၢပှဲၤပှဲၤ လၢပတၢ်အိၣ်မူပူၤန့ၣ်တက့ၢ်. ကစၢ်ခရံာ်ကတဲာ်ကတီၤန့ၢ်ပှၤ တၢ်လၢအလိၣ်ဒီးပှၤန့ၣ်န့ၣ်ဒီး ပဘၣ်သ့ၣ်ညါလီၤ. တမံၤန့ၣ်ဒီး ပကမ့ၢ်ပှၤလၢအဒီလီၤတၢ်ဆိၣ်ဂ့ၤ အလီခီလိၤလိၤ လၢကစၢ်ခရံာ် ကလူလီၤန့ၢ်ပှၤတၢ်ဆိၣ်ဂ့ၤအလီၢ်န့ၣ်တက့ၢ်. သၢဘီတဘီန့ၣ်န့ၣ်တဲဒၣ်ဒ်အံၤ, ခီဖျိပမၤဒံးခရံာ်မၤလိာ်ပှၤအဃိ ပကထံၣ်န့ၢ်တၢ်လီၤလးလီၤ. ခီဖျိပမၤဒံးခရံာ်မၤလိာ်ပှၤအဃိ ပကထံၣ်န့ၢ်တၢ်လီၤလးလီၤ. ကစၢ်ခရံာ် မၢဝဲဒၣ်အပျဲၢ်အဘီၣ်သ့ၣ်တဖၣ် ထၢန့ၢ်ဝဲဒၣ်ထံလၢသပၢၤပူၤ ဖဲစပံးထံအံၤန့ၣ် ဘူးကလၢာ်အကတီၢ်လီၤ. ပှၤသ့ၣ်တဖၣ်အံၤန့ၣ်ဒီး ဒ်ခရံာ်မၢအီၤအသိးန့ၣ်ဒီး အဝဲသ့ၣ်တဖၣ်မၤဝဲ, ဒီးတတဲအါတၢ်နီတမံၤဘၣ်. အဃိန့ၣ်ဒီး ခီဖျိလၢအဝဲသ့ၣ်တဖၣ်န့ၣ် မၤထွဲဝဲဒၣ်ခရံာ်အတၢ်မၤလိာ်အဃိန့ၣ်ဒီး ထံၣ်ဘၣ်ဝဲဒၣ်တၢ်လီၤလးမၤအသးန့ၣ်လီၤ. ဖဲကစၢ်ခရံာ်မၢဝဲဒၣ် အပျဲၢ်သ့ၣ်တဖၣ်မၤပှဲၤဝဲဒၣ်ထံ, သပၢၤလၢထံအဆၢကတီၢ်န့ၣ်န့ၣ်ဒီး မၤပှဲၤဝဲဒၣ်အခိၣ်ဒူန့ၣ် ခီပညီန့ၣ်န့ၣ် ပမ့ၢ်တဲလၢပကျိာ်န့ၣ် ပှဲၤရံလး. တဘျီဃီန့ၣ်န့ၣ် အဝဲသ့ၣ်တဖၣ်န့ၣ် မၢဝဲဒၣ်ပှၤလဲၤစိာ်, မၤပှဲၤဝဲဒၣ်ထံဝံၤ တဘျီဃီန့ၣ်န့ၣ်ဒီး မၢဝဲဒၣ်ပှၤလဲၤစိာ်ဝဲဒၣ်ဆူမူခိၣ်အအိၣ်, ဒီးတဘျီဃီန့ၣ် ပှၤလဲၤစိာ်ဝဲဒၣ်ဝံၤတဘျီဃီန့ၣ် မူခိၣ်န့ၣ်န့ၣ် အဝဲအီကွၢ်ဝဲဒၣ်စပံးထံဒီး ဘဲဘၣ်အီၤအဃိန့ၣ်ဒီး ပတြၢၤဝဲဒၣ်မူကစၢ်န့ၣ်လီၤ. အဝဲအံၤ တသ့ၣ်ညါစပံးထံကဲထီၣ်အဂ့ၢ်ဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ပှၤလၢအမၤဒံးခရံာ်မၢအီၤတဖၣ်န့ၣ်န့ၣ်ဒီး မ့ၢ်တၢ်ကမၢကမၣ် ဒီးထံၣ်န့ၢ်ဘၣ်ယွၤအတၢ်မၤလီၤလးသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤအကလုၢ်ကထါအပူၤ ပကထံၣ်ဘၣ် ယွၤအတၢ်မၤလိာ်အိၣ်လၢအိၣ်ပှဲၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးပမ့ၢ်တဖးအီၤဘၣ်ဒီး ပတသ့ၣ်ညါ ယွၤအတၢ်မၤလိာ်အိၣ်ဝဲဒၣ်လၢလံာ်စီဆှံအပူၤဘၣ်န့ၣ်လီၤ. အဃိန့ၣ်ဒီး ပဝဲလၢအမ့ၢ် ကစၢ်ဖိမုၣ်ဖိခွါ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ပတၢ်လဲၤခီဖျိသ့ၣ်တဖၣ်အံၤစ့ၢ်ကီးန့ၣ်န့ၣ်ဒီး ဒ်သိးပကထံၣ်န့ၢ် ကစၢ်ခရံာ်အတၢ်မၤလီၤလးအဂီၢ်န့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအဒိကနၣ် ကစၢ်ယွၤအတၢ်မၤလိာ် ဒီးမူထွဲမၤထွဲအီၤစ့ၢ်ကီးန့ၣ်လီၤ. ပမ့ၢ်အိၣ်မူမၤထွဲအီၤဒီး ပကထံၣ်လီၤတံၢ်လီၤဆဲး တၢ်လီၤလးကမၤအသးလၢပတၢ်အိၣ်မူပူၤန့ၣ်လီၤ. ခီဖျိလၢ ပတအိၣ်မူမၤထွဲအဃိဒီး ပထံၣ်အတၢ်မၤလီၤလးတသ့ဒံးဘၣ်န့ၣ်လီၤ. ဒ်ပဃုဟီၣ်ခိၣ်အတၢ်ကူၣ်ဘၣ်ကူၣ်သ့, ပဃုဟီၣ်ခိၣ်အတၢ်ထူးတၢ်တီၤ လၢကမၤဒိၣ်ထီၣ်ထီထီၣ်ပှၤလၢနီၢ်ခိ, ကမၤ ခီပညီန့ၣ်န့ၣ် ပကထံၣ်န့ၢ်တၢ်လီၤလးလၢပတၢ်အိၣ်မူအသိးန့ၣ်ဒီး ပမ့ၢ်ဖးယွၤအကလုၢ်ကထါ ဒီးပမ့ၢ်ဃုကစၢ်ယွၤလၢပသးန့ၣ်ဒီး ပကထံၣ်န့ၢ်ဘၣ်ယွၤအတၢ်မၤလီၤလးလၢပတၢ်အိၣ်မူအပူၤန့ၣ်လီၤ. ယတၢ်အိၣ်ဖှိၣ်သးပှၢ်တဂၤ အဝဲတဲဒၣ်ဒ်အံၤ သရၣ်မုၣ်ဧၢ, သ့ၣ်နီၣ်ဘါထုကဖၣ်လၢယဂီၢ်ဒီး, ဘၣ်မနုၤလဲၣ်န့ၣ်န့ၣ်ဒီး ခဲအံၤန့ၣ်န့ၣ်ဒီး ယဟဲအိၣ်လၢကီၢ်ချၢန့ၣ်န့ၣ်ဒီး အန့ၣ်န့ၣ် ယမၤန့ၢ်ဝဲဒၣ် ပ့ၣ်စ့ၣ်, ယမၤန့ၢ်ဝဲဒၣ် မှံတုၤပှၢ်တီၤစ့ကတီၤ န့ၣ်န့ၣ်ဒီး ခဲအံၤန့ၣ်န့ၣ် ပဒိၣ်တဟ့ၣ်လၢၤယၤဘၣ်. ဒ်န့ၣ်အသိးန့ၣ်န့ၣ်ဒီး တၢ်ဆီၣ်ထွဲ ပဒိၣ်အတၢ်ဆီၣ်ထွဲစ့ၢ်ကီးန့ၣ်န့ၣ်ဒီး ယတဒိးန့ၢ်ဘၣ်လၢၤဘၣ်. ဖဲန့ၣ်န့ၣ်ဒီး ယတဲအီၤဒ်အံၤဒီး မ့ၢ်ကွၢ်န့ၣ်န့ၣ်ဒီး တၢ်ဘျုးတၢ်ဆိၣ်ဂ့ၤလၢအဘၣ်နၤန့ၣ်ဒီး ယသ့ၣ်ညါလၢ နဖိနလံၤ ဒီးနဒီပုၢ်ဒီဝဲၢ် နပှၤကလုာ်လၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ယသ့ၣ်ညါလၢနဆီၣ်ထွဲမၤစၢၤအီၤအဂ့ၤကတၢၢ်လီၤ. ဒီးကဲထီၣ်အသးဒ်လဲၣ်. အဝဲတဲတၢ်တသ့ၣ်ညါဘၣ်ဒီး ဘၣ်ဆၣ်သနာ်က့ဒီးလၢခံန့ၣ်န့ၣ်ဒီး ပဘါထုကဖၣ်, ဘါထုကဖၣ် ဘါထုကဖၣ်ဘျီဒီး အဝဲလၢ မဟါက နံၣ်ထီၣ်သီ, နံၣ်ထီၣ်သီန့ၣ်န့ၣ်ဒီး အဝဲဆဲးကဒါက့ၤယၤဖိ ဒီးအဝဲတဲဒၣ်ဒ်အံၤဒီး သရၣ်မုၣ်ဧၢဒီး ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ခဲအံၤန့ၣ်န့ၣ်ဒီး ပဒိၣ်ဟ့ၣ်က့ၤယၤ တၢ်ဆီၣ်ထွဲဒီးမှံတုၤပှၢ်တီၤစ့ကတီၤလံနီၤ. အဃိန့ၣ် ပစံးဘျုးက့ၤကစၢ်ယွၤ, ဒီးအဝဲတဲထွဲယၤ, တဲထွဲယၤသရၣ်မုၣ်ဧၢဒီး နံၣ်သီလါသီတၢ်အိၣ်မူအသီလၢယကလဲၤခီဖျိအီၤန့ၣ်နီၤ တၢ်လၢယကဆီၣ်ထွဲမၤစၢၤအီၤန့ၣ်န့ၣ် ကမ့ၢ်ဒၣ်တၢ်မၤဘူၣ်မၤတီၢ်, ကမ့ၢ်ဒၣ်လၢတၢ်မၤဘူၣ်မၤတီၢ်လီၤ. မ့မ့ၢ်လၢတၢ်အဂၤဒ်န့ၣ်န့ၣ်ဒီး ယတပၢနုာ်လၢၤလၢယခိၣ်နူာ်ပူၤဘၣ်နီၤ. ပတၢ်ဘၣ်ဘျုး ယတဲ, ပတၢ်ဘၣ်ဘျုးန့ၣ်န့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢဟ့ၣ်တၢ်အကျဲအကျိၤလၢအဘၣ်ဘၣ်နီၤ. မ့ၢ်တဘၣ်န့ၣ်န့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်န့ၣ်န့ၣ်ဒီး အန့ၣ်န့ၣ် တြီ ခီပညီန့ၣ်န့ၣ် ပတၢ်အိၣ်မူန့ၣ်န့ၣ်ဒီး တၢ်တြီတၢ်ဆိၣ်ဂ့ၤအကျဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး တၢ်ဘျုးတၢ်ဆိၣ်ဂ့ၤလၢအဘၣ်ပှၤန့ၣ်န့ၣ် ဒ်သိးပကမၤဂ့ၤမၤစၢၤတၢ် လၢအကျဲအကျိၤဘၣ်ဘၣ်အဂီၢ်န့ၣ်န့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအဃ့တၢ်ကူၣ်သ့တၢ်သ့ၣ်ညါလၢကစၢ်ယွၤ, ဒ်သိးကစၢ်ယွၤကတဲာ်ကတီၤ တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ဒီးယတဲဒ်အံၤန့ၣ်ဘၣ်မနုၤလဲၣ်န့ၣ်န့ၣ်ဒီး မဟါကန့ၣ်ဒီး ပတဲလၢပသုးလီၢ်သုးကျဲလီၤ, ဒီးတၢ်ဆိၣ်ဂ့ၤန့ၣ်ဘၣ်ပှၤ, ဒီးဖဲန့ၣ်န့ၣ်ဒီး နံၣ်ထီၣ်သီ, နံၣ်ထီၣ်သီအဃိန့ၣ်န့ၣ်ဒီး ယက့ၤ, ယလဲၤလၢမၤပာ်ဝံၤ ယဟဲက့ၤ, ယဟဲက့ၤန့ၣ် ယတဲယဖိမုၣ်ဒိၣ်, ဖိမုၣ်ဒိၣ်ဧၢ, ပကကွၢ်ပတၢ်ဆံဆဲၣ်ပူတပူ, ပကကွၢ်ပတၢ်ဆံဆဲၣ်ပူတပူတခါမ့ၢ်ကန့ၢ်ထဲလဲၣ်. ဖဲန့ၣ်ဘျီဒီး ပအိးထီၣ်ကွၢ်, ပအိးထီၣ်ကွၢ်ပတၢ်ဆံဆဲၣ်ပူတပူန့ၣ်န့ၣ် န့ၢ်ဝဲဒၣ် 560,000, 560,000 ဘျီဒီး ယတဲအံၤ ဒီးပသူၣ်ပသးစ့တခါဒီး လီၤလၢပသးတနံၤန့ၣ်န့ၣ် အကလီၤ 50, အကလီၤ 50 ဘျဲၣ်, ဒီးအံၤ ဒီးမ့ၢ်တၢ်လီၤလးလၢပဂီၢ်လီၤ. ပကမၢကမၣ်, ဘၣ်သ့ၣ်သ့ၣ်န့ၣ် ပမ့ၢ်တပာ်တၢ်ဆံဆဲၣ်ပူတပူန့ၣ် ပတသ့ၣ်ညါတၢ်ဆိၣ်ဂ့ၤဒံးဘၣ်. ခဲအံၤန့ၣ် ခီဖျိလၢပပာ်အီၤအဃိန့ၣ်ဒီး ပသ့ၣ်ညါဒီးပပလၢၢ်ဘၣ်တၢ်ဆိၣ်ဂ့ၤတမံၤအံၤ လီၤလိၢ်လီၤလး လၢပဂီၢ်လီၤ. ဖဲန့ၣ်ဒီးယဘါထုကဖၣ် ကစၢ်ယွၤဧၢ, တၢ်ဆံဆဲၣ်ပူတပူန့ၣ် ယကဘၣ်ဟ့ၣ်ဖဲလဲၣ်. ဖဲန့ၣ်န့ၣ်ဒီး ယသ့ၣ်ညါလၢ အတံၤဒဲ အဝဲစးထီၣ်မၤထီၣ်ဝဲဒၣ် တၢ်မၢလီၤ, တၢ်မၢလီၤတၢ်သးခုကစီၣ်အတၢ်ဖံးတၢ်မၤ, ဖဲန့ၣ်ဘျီဒီး ယသးန့ၣ်ဆူၣ် လၢယကဆီၣ်ထွဲမၤစၢၤစ့ၢ်ကီး တၢ်မၢလီၤတၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်အဂီၢ်ဒီး ယဟ့ၣ်တံၤဒဲလွံၢ်ကလီၢ်, ဒီးတဘျီန့ၣ်န့ၣ် ယအၢၣ်လီၤဃာ် ဒ့မုၣ်ဒါနီၤ အဝဲတဲဒၣ် ခီမီန့ၣ်န့ၣ် သးဝဲသးအိၣ်ဒီးသးခးတၢ် အတၢ်ဆံဆဲၣ်ပူတပူ, ဘၣ်ဆၣ်သနာ်က့န့ၣ်န့ၣ်ဒီး တၢ်ဆံဆဲၣ်ပူတပူန့ၣ် ပှၤတကနၣ်သးတၢ်နီတဂၤဘၣ်. ဖဲန့ၣ်ဘျီဒီး ယဖီၣ်က့ၤယတၢ်ဆံဆဲၣ်ပူတပူဘျီဒီး အန့ၣ်န့ၣ် ယဟ့ၣ်အီၤတကလီၢ်, အိၣ်တ့ၢ်ဃုကလးအခါန့ၣ်န့ၣ်ဒီး ယမၤမနုၤမးတသ့ဒီး ယဟဲဖၢနုာ်ဒၣ်လီၤလၢတၢ်အိၣ်ဖှိၣ်အတၢ်ဆံဆဲၣ်ပူတပူလီၤ. ဒီးတၢ်ဆံဆဲၣ်ပူတပူအန့ၣ်န့ၣ်ဒီး လၢအပူၤကွံာ်လၢပတပာ်သူၣ်ပာ်သးလၢပက န့ၣ်မ့ၢ် ပကစူးဃာ်အခါန့ၣ်ဒီး လၢအန့ၣ်န့ၣ်ဒီး ယဟဲပၢနုာ်ဒၣ်လီၤလၢ သရိာ်ပူၤလီၤ. ယဟဲပၢနုာ်လၢသရိာ်ပူၤဒီး ယသးမံလီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးသ့ၣ်ညါလၢ တနံၣ်အတၢ်လဲၤခီဖျိန့ၣ် တၢ်ဆိၣ်ဂ့ၤန့ၣ်န့ၣ် ဟဲခီဖျိအသးထဲလဲၣ်နီၤ, ဘၣ်ပှၤထဲလဲၣ်နီၤ, တုၤပပာ်အီၤလီၤတံၢ်လီၤဆဲးဘျီန့ၣ်န့ၣ်ဒီး ပပလၢၢ်ဘၣ်က့ၤယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ်ဒီး ပှဲၤလုာ်ကွံာ်လၢပဂီၢ်လီၤ. အဃိဒီး ယသ့ၣ်ညါစ့ၢ်ကီးလၢကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ, ဒီးမဟါကန့ၣ်ဒီး ယလဲၤလၢမါပၢ်, ဒီးပလဲၤဒီးရ့လိာ်မုာ်သကိးသး ဘူၣ်သကိးဘါသကိးယွၤ မၤခရံာ်အိၣ်ဖျဲၣ်, တဘျီဃီန့ၣ်န့ၣ်ဒီး ပသ့ၣ်ညါလၢသးသမူခံဖျၢၣ်, ပှၤဘျၢထံခံဂၤ, ဘျီဒီးပစံးဘျုးက့ၤကစၢ်ယွၤလီၤ. ဒီးအဝဲသ့ၣ်တဖၣ်တဲဒၣ်ဒ်အံၤ, သးကဟဲက့ၤပာ်သးမံၤလၢဆီထံသီ တၢ်အဝဲဒၣ် ပှၤစးလဲဖိတဂၤ, ဒီးပှၤလၢအအိၣ်လၢန့ၣ်န့ၣ် ဆၣ်မံၤပၢကရူၢ်တဂၤ, ဒီးယတဲအီၤ ရှ့သံလုာ်အံၤသး, ဃ့လုာ်အံၤသး ကကနနလၢအန့ၣ်န့ၣ် သရၣ်ဒိၣ်ဝံၤဒီးဆှၢလီၤက့ၤ, ဒီးလၢခံန့ၣ် သုမ့ၢ်ဟဲက့ၤတုၤဒီး ခီမီန့ၣ်န့ၣ် သရၣ်ဒိၣ်ကတူၢ်လိာ်က့ၤသု လၢတၢ်အိၣ်ဖှိၣ်အပူၤနီၤ. ဒီးပသ့ၣ်ညါစ့ၢ်ကီးလၢကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ, ဒီးယကဟဲက့ၤတဘျီဃီန့ၣ်ဒီး ဖိဒါမိၢ်န့ၣ်န့ၣ် ဟဲလၢယကပၤ, ဒီးအဝဲဟဲဟ့ၣ်ယၤလံာ်ဒၢတဖျၢၣ်, ဒီးယကွၢ်လီၤတဘျီဃီန့ၣ်န့ၣ်ဒီး ယထံၣ်လၢ တၢ်မၤဘူၣ်တခါန့ၣ်န့ၣ် ဟ့ၣ်ဝဲဒၣ်ယဲၢ်ကလီၢ်, ဟ့ၣ်အ့ၣ် ဒီးကစၢ်ယွၤတခါဒီးဆိၣ်ဂ့ၤယၤ လီၤလိၢ်လီၤလးနၤလဲၣ်, ဒီးယတဲ နဟ့ၣ်ယၤတၢ်တခါအါကဲၣ်ဆိးအဲၣ် တဲဝဲန့ၣ်, အဝဲတဲတအါဘၣ် မ့ၢ်လၢနမၤတၢ်သးခုကစီၣ်အဃိလီၤ. ဒီးယစံးဘျုးက့ၤကစၢ်ယွၤ လၢကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလီၤ. အဃိန့ၣ်န့ၣ်ဒီး တၢ်ဘျုးတၢ်ဆိၣ်ဂ့ၤလၢအဘၣ်ပှၤအံၤန့ၣ်န့ၣ်ဒီး တမ့ၢ်လၢပစံာ်အိၣ် ပကၢအိၣ် ပနွါအိၣ် ပလ့ၤအိၣ်အဃိဘၣ်, တမ့ၢ်စ့ၢ်ကီးလၢပတၢ်ထူးတၢ်တီၤအိၣ်အဃိဘၣ်. မ့မ့ၢ်တခီန့ၣ် ပသ့ၣ်ညါလၢကစၢ်ယွၤန့ၣ်န့ၣ်ဒီး ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်, မ့တမ့ၢ်လၢပမၤကစၢ်ယွၤအတၢ်ဖံးတၢ်မၤ, မ့တမ့ၢ်လၢ ဒ်အဝဲမၤလိာ်ပှၤ, အဝဲမၤလိာ်ပှၤလၢ အန့ၣ်န့ၣ် ဒ်သိးပကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤအဂီၢ်န့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ အပာ်တၢ်ဆံဆဲၣ်ပူတပူ, ဒီးတဘျီဃီန့ၣ် ပတၢ်ဆံဆဲၣ်ပူတပူန့ၣ် ပကဘၣ်ဟဲစိာ်လၢတၢ်လုၢ်ဟံၣ်, အဝဲတဲပှၤလီၤတံၢ်လီၤဆဲးအဃိန့ၣ်ဒီး ပမၤကွၢ်, မ့ၢ်ပမၤကွၢ်ဒီးပမၤကွၢ်ဒီး ပထံၣ်န့ၢ်က့ၤဝဲဒၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ်ဒီး လီၤလူလီၤဘျၢၣ်ကစီဒီလီၤ. အဃိဒီးပတစံးဘျုးက့ၤကစၢ်ယွၤအဘျုးဖှိၣ်ဒီး ပအိၣ်တသ့ဘၣ်. အဃိန့ၣ်လၢတၢ်ကီတၢ်ခဲအကတီၢ် ခီဖျိလၢမူကစၢ်အံၤန့ၣ်န့ၣ် ကွဲဝဲဒၣ်ခရံာ်, ဒီးခရံာ်အိၣ်ဒီးအီၤအဃိန့ၣ်ဒီး ထံၣ်ဘၣ်ဝဲဒၣ်တၢ်မၤလီၤလးသ့ၣ်တဖၣ်, ဒီးတၢ်ချံးခံနီၢ်သးအကတီၢ်န့ၣ်ဒီး မိၢ်နီၢ်မၤရံစ့ၢ်ကီးန့ၣ် အိၣ်ဒီးတၢ်နာ်ခရံာ်, ဒီးတၢ်သ့ၣ်ညါခရံာ်, ဒီးတၢ်ပာ်သးဂၢၢ်ဂၢၢ် လၢခရံာ်မၤသ့အဃိဒီး အဝဲထံၣ်ဘၣ်ဝဲဒၣ် ကစၢ်ခရံာ်အတၢ်မၤလီၤလးစ့ၢ်ကီးန့ၣ်လီၤ. ဒ်န့ၣ်အသိးအပျဲၢ်အဘီၣ်သ့ၣ်တဖၣ် ဒ်ခရံာ်မၤလိာ်အီၤအသိးန့ၣ်ဒီး မၤဝဲအဃိဒီးထံၣ်ဘၣ်ခရံာ်အတၢ်မၤလီၤလးန့ၣ်လီၤ. ပခီဃီၤဆူနံၣ်သီလါသီအပူၤ ဒ်သိးပကထံၣ်န့ၢ်ခရံာ်အတၢ်မၤလီၤလးလၢပဂီၢ်န့ၣ်ဒီး ပကကွဲကစၢ်ခရံာ်လၢပသးပူၤ, ဒီးနာ်အီၤလီၤတံၢ်လီၤဆဲး, ဒီးမၤထွဲဒ်အဝဲမၤလိာ်ပှၤအသိး, ပကထံၣ်န့ၢ်တၢ်လီၤလးလၢနံၣ်သီလါသီလၢပလဲၤခီဖျိတ့ၢ်လံဒီး ပကလဲၤကဒီးတၢ်ဆူညါသပှၢ်ကတၢၢ်န့ၣ်န့ၣ်ဒီး ပသမၢအလီၢ်တအိၣ်ဘၣ်. ပကအးလီၤပသး ဒီးပကလဲၤခီဖျိကဒီးနံၣ်သီလါသီလၢ ယွၤအဂံၢ်ဘါ ဒ်လံာ်ထါစံးထီၣ်ပတြၢၤ 71 အဆၢဖိ 16 ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. ပသုတလဲၤတၢ်လၢပဂံၢ်ပဘါတဂ့ၤ. ပကလဲၤတၢ်လၢကစၢ်ယွၤအဂံၢ်ဘါဒီး ပကထံၣ်န့ၢ်ယွၤမၤတၢ်လီၤလးလၢပတၢ်အိၣ်မူအပူၤန့ၣ်လီၤ. တၢ်ဘျုး. ပစံးဘျုးဘၣ်က့ၤ ပဝဲမုၢ်သရၣ်မုၣ်ဆၣ်လါမုၢ်ဒိၣ်နီၢ်မးန့ၣ်လီၤ. အဝဲဒၣ်ဟဲအိၣ်ဒီးယၤန့ၣ် ယမၢအီၤတဘျီတဘျီ, ယမၢအီၤနာ်က့ဒီး ယဘၣ်ကွၢ်အီၤလီၤဆ့ၣ်န့ၣ်လီၤ. ဘၣ်မနုၤလဲၣ် အဝဲတဘျီတဘျီန့ၣ် တၢ်ဘှံးတၢ်တီၤသးဒ်သိးအကစၢ်တဲဝဲဒၣ်နီၤ, အဝဲဘၣ်အီကသံၣ်ဘီဒီး ယဲယအိၣ်ဒီးအဝဲဒီး, ဒီးအခဲအံၤန့ၣ် ယဲန့ၣ်ယဘၣ်အီကသံၣ်, ဘီပအီကသံၣ်ခံဂၤ ပကွၢ်လိပမဲာ်, ဒီးအဝဲတဲဒၣ်ကစၢ်ယွၤ အဝဲအတၢ်စံၣ်တဲၤတဲလီၤမုၢ်ကပနီၤ, ဒီး ပလဲၤလၢဆ့ကၤ, ပလဲၤလၢဆ့ကၤ ဒီးပလဲၤဟံးအီၤ ပလဲၤပျးပသးတခါတခါ ပတၢ်ဆါန့ၣ်အစၢဖျါ ဘီန့ၣ် ယတဲနံၤအီၤ ယတဲနံၤတၢ်, ယတဲအံၤ ပဟဲဆ့ၣ်နီၤလၢ တၢ်ဆါဟံၣ်အဖီလာ် ကစၢ်ယွၤကကွၢ်လီၤပှၤ, ယဖိဧၢ, ယဖိခံဂၤ သုတဲလၢယမ့ၢ်တၢ်လီၤလးကစၢ်, ယမၤဘျါတၢ်သ့သု, သုတနာ်ယၤဘၣ် သုဟဲလၢဖဲ, ဒီးပတဲနံၤတၢ်လီၤနီၤ ပတဲနံၤတၢ်, ဒီးပသ့ၣ်ညါလၢ ပခံဂၤန့ၣ်နီၤ ကစၢ်ယွၤဆိၣ်ဂ့ၤပှၤလီၤမ့ၢ်နီၤ, ယဲန့ၣ် မဟါကၢၢ်န့ၣ် ယတဲလၢ ယအိၣ်တမုာ်ဘၣ်န့ၣ် စးထီၣ်လၢ 2023 လါအလၢာ်အဟါ, အဟါအဝဲန့ၣ်ဒီး 2024 အထီၣ်န့ၣ် တုၤလၢခဲအံၤ ယမၤယသး မူတူမူတူမ့ၢ် ယမဲာ်ခံ ယဟါနာ်က့ ယမဲာ်ခံသူ, ယမဲာ်ခံသူ ယဟါနာ်က့န့ၣ် တတမုာ်ယၤဘၣ်. ဘၣ်ဆၣ်ယဟါဒ်န့ၣ် ပှၤထံၣ်ယၤန့ၣ် ပှၤတဲယၤ, အ့ ဒီးနဃဲၤလီၤဒီး ဘၣ်မနုၤယတဲ တသ့ၣ်ညါဘၣ်လၢ ယမဲာ်ခံသူမူတူမူတူဒီး ယအီကသံၣ်အဃိသးဘၣ်နီၤ, ယအီကသံၣ်ဒီး န့ၣ်မ့ၢ်ဆူၣ်သးဒ်န့ၣ်နီၤ. ဘီဒ်န့ၣ် မဟါန့ၣ် ယသးန့ၣ်မၤသး ယတစ့ဆၣ်ဘၣ်. ဒီးယတဲအီၤ မၢဂီၤနံၤယၤသရၣ် စၢ်စံးလၢဟဲပၢၤန့ၢ်ယၤလီၢ်ဆ့ၣ်နီၤ, ဒီးအဝဲန့ၣ်မၤအမဲာ်သးတဘ့ၣ်တမျိုးတပါ, ဘီန့ၣ်မၤသးတအဲၣ်ဒိးမၢန့ၢ်ယၤဘၣ်. ဒ်န့ၣ်စ့ၢ်မၢ ဒီးဖဲန့ၣ်န့ၣ် ယအိၣ်တုၤလၢမုၢ်ဟါတၢ်ခံး, ဒီးအဝဲတဲဒီးယတသ့ၣ်ညါကီး phone နီၣ်ဂံၢ်ဝဲကီး ယတဲမ့ၢ်စံးန့ၣ် ယကလဲၤပၢၤလီၤ. ဒီးယမၢအီၤဂီၤလံနၤလံ ယမၢဂၤ ဒီးယကပၢၤဂီၤနၤလီၢ်ဆ့ၣ်နီၤတခါ, ဒီးယပာ်ဆူၣ်ထီၣ်ယသးလီၤ. ဒီးမဟါန့ၣ် ယဆဲးဝဲဒၣ် ယဘၣ်ဆဲးဝဲအကၠီစ့တစိၤ, ယကဟဲပၢၤလီၢ်ဆ့ၣ်နီၤအဂီၢ်န့ၣ်, ဖဲန့ၣ်န့ၣ် ယသွံၣ်ပီၣ်န့ၣ်လီၤဝဲဒၣ် 80 ဒီး 60 လီၤ. အဃိသတးန့ၣ်နီၤ ယဘါထုကဖၣ်လၢကစၢ်ယွၤလီၤမ့ၢ်နီၤ ဟ့ၣ်ယၤတၢ်ဂံၢ်တၢ်ဘါ, နမ့ၢ်တဟ့ၣ်ယၤ ယမၤတၢ်မနုၤမးတသ့ဘၣ်နီၤ, ယမဲာ်ခံ ယမဲာ်ခံယဲနီၤ, မၤသးမူတူမူတူဒ်သိးပှၤဆိးက့မးဒီးသီစ့ၢ်မၢ, ဘၣ်ဆၣ်သနာ်က့ဒီးတဂီၤညါအံၤန့ၣ် ယဖုသ့ၣ်နီၣ် ယပှဲၤဒီးတၢ်ဂံၢ်တၢ်ဘါ, ဒီးယစံးဘျုးက့ၤကစၢ်ယွၤလၢယဟဲကဲဘၣ်နီၤ, ယဟဲကဲအဃိသတးဒီး ယစံးဘျုးက့ၤကစၢ်ယွၤဖးဒိၣ်ဖးဒိၣ်န့ၣ်လီၤ. စံးဘျုးဘၣ်စ့ၢ်ကီးပသရၣ်မုၣ်ဒိၣ်နီၢ်မးလီၤ. ဖဲယမၢအီၤတဘျီလၢ်လၢ်န့ၣ် အဝဲမၤစၢၤယၤနီၤ, အဝဲဒၣ်မ့ၢ်ကသါဖဲးကူဖဲးကူနာ်က့န့ၣ် အဝဲမၤစၢၤယၤ ထီဘိတဘိယူၢ်ဃီဒီး ယစံးဘျုးဘၣ်က့ၤအီၤဖးဒိၣ်ဖးဒိၣ်န့ၣ်လီၤ. ဒီးတဂီၤညါအံၤ တၢ်ထုကဖၣ်လၢပကဘၣ်ဘါထုကဖၣ်ဒုးကမ့ၢ်ဝဲဒၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤန့ၣ်နီၤ ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်, ဒီးတနံၤညါအံၤန့ၣ် ယဖိမုၣ်အဆံး ယဖိမုၣ်ဆံးနီၢ်ခဲဘျ့မူလီၤ. အဝဲဒၣ်အချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ် 12 နံၣ် လၢတနံၤညါအံၤတီတီန့ၣ်လီၤ. ယဖိမုၣ်ဒိၣ်စ့ၢ်ကီး အဝဲအိၣ်ဖျဲၣ်ဝဲတလါညါအံၤ တလါဃီလီၤ ယဖိမုၣ်ခံဂၤ ဘၣ်ဆၣ်သနာ်က့ဒီးဖိမုၣ်ဒိၣ်ဒုး အဝဲဒၣ် အကပှဲၤထီၣ်ဝဲဒၣ်လၢအသီ 20 ဘၣ်ဒီးအဝဲကချုးန့ၢ်ဝဲဒၣ် ပှဲၤထီၣ် 16 နံၣ်လၢအသီ 20 အဃိသတးန့ၣ်ဒီး ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ဖိမုၣ်တဖၣ်လၢတၢ်ထုကဖၣ်, ဒီးတကးဘၣ် ပှၤအဂုၤအဂၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်ဝဲ ပသရၣ်ကသ့ၣ်ညါစ့ၢ်ကီးဝဲလီၤ. ကသ့ၣ်နီၣ်ဘၣ်လၢတၢ်ထုကဖၣ်, ဒီးတနံၤညါအံၤ ပှၤလၢကဘၣ်လဲၤတၢ်က့ၤတၢ်ကအိၣ်စ့ၢ်ကီးဝဲ, သ့ၣ်ညါဘၣ်လၢပဖိခွါ တၢ်ဆံးဆံး မူဒိၣ်စိ အဝဲကလဲၤလီၤလၢဝ့ၢ်တကူၣ်လၢတၢ်ဖံးတၢ်မၤတဂီၤညါအံၤ, ဒီးအသရၣ်မုၣ်န့ၣ်မၢလိာ်အီၤ သုမ့ၢ်ဟဲန့ၣ်ဟဲစိာ်တၢ်နါစံၣ်နါစိၤတဂ့ၤနီၤ, မဟါကၢၢ်န့ၣ် ပှၤမၤသံဝဲဒၣ် သးစၢ်ဖိတဂၤအိၣ်ဒၣ် 17 နံၣ်လီၤဒီး တစိာ်တၢ်နီတမံၤဘၣ်, ဟးစိာ်တၢ်ဒိၣ်ဖိတဘိလီၤ. ဒီးပှၤဆိကမိၣ်အီၤဒ်လဲၣ်ဒ်တသ့ၣ်ညါဘၣ်, ပှၤခးသံအီၤလၢအခိၣ်သၣ်ဃံလိၤလိၤလီၤဒီး အဃိသတးန့ၣ်ဒီး ပကဆၢဂ့ၤဆၢဝါဘၣ်စ့ၢ်ကီး တနံၤညါအံၤပှၤလၢကဘၣ်လဲၤတၢ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်သးစီဆှံထီၣ်ဘၣ် ပသရၣ်ဒိၣ်ဒီးပသရၣ်ဒိၣ်ဒုး အဝဲသ့ၣ်ညါတၢ်ထုကဖၣ်အဂ့ၢ်ခဲလၢာ်ခဲဆ့လီၤ. အဃိဒီးပစံးဘျုးဆိစ့ၢ်ကီးအီၤလၢဝဲဒၣ် ကဘါထုကဖၣ်ဝဲစ့ၢ်ကီးန့ၣ်လီၤ. အဃိသတးဒီး စံးဘျုးက့ၤကစၢ်ယွၤအိၣ်ဒီးပတၢ်ဘူၣ်တၢ်ဘါ, စံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢတဂီၤညါအံၤ သုဘူၣ်သးလၢကစၢ်ယွၤအခီၣ်ထံးမဲာ်ညါ, စံးဘျုးက့ၤပှၤလၢအမၤသကိးတၢ်ဒီးပှၤလၢတဂီၤညါအံၤ လၢတၢ်ဘူၣ်တၢ်ဘါတကတီၢ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးအခဲအံၤန့ၣ် ပကရူၢ်ဝဲဒၣ် ပ motto ဒ်အညီနုၢ်အသိးလီၤ. လံာ်ခွံကွဲးနီၣ်တၢ်အဆၢဒိၣ် 2 အဆၢဖိ 14 မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်န့ၣ်လီၤ. ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ်တဖၣ် ကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိ လၢအိၣ်လၢပၢ်အစုထွဲ အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးလီၤ. နဟ့ၣ်, နဟ့ၣ်န့ၢ်ပှၤတၢ်အါမး, အဘူးကတၢၢ်တနံၤညါအံၤတၢ်လၢပစံးဘျုးကစၢ်ယွၤဒ်န့ၣ် မ့ၢ်ဒၣ် ကစၢ်ယွၤဟ့ၣ်ပှၤ ခရံာ်လၢတနံၤညါအံၤ လၢကမၤတၢ်လီၤလး, ဒီးပကမၤတၢ်လီၤလးဒီးအီၤ ခီဖျိလၢအကလုၢ်ကထါ လၢပနၢ်ဟူဘၣ်အီၤလၢဂီၤဒီးဆၢကတီၢ်နၣ်ရံၣ်အံၤလီၤ. ကစၢ်ဧၢ, ပတကြၢးဒီးနတၢ်ဆိၣ်ဂ့ၤနီတမံၤနီတခါဘၣ်. မ့မ့ၢ်လၢပတၢ်ကျဲးစၢးအဃိန့ၣ် တတုၤထီၣ်ထီၣ်ဘၣ်ကစၢ်အနီၣ်ထိၣ်ဘၣ်. ဘၣ်ဆၣ်ဆၢကတီၢ်ဒီးနၣ်ရံၣ်ခဲအံၤန့ၣ် တဘၣ်ကွၢ်ပှၤဒ်ပတၢ်မ့ၢ်တၢ်အသိးတဂ့ၤ. တနံၤညါအံၤတၢ်ထိၣ်ကစှၤလီၤသးလၢကစၢ်အမဲာ်ညါ, ဒီးအးလီၤမုၢ်တနံၤလၢတၢ်စးထီၣ်လၢကစၢ်, တၢ်ဒိးအးလီၤသးလၢကစၢ်အံၤန့ၣ်, တနံၤညါအံၤသးလၢအတြီကစၢ်ယွၤတၢ်ဆိၣ်ဂ့ၤကျဲ လၢအမ့ၢ်ဒၣ်တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်စၢဃာ်ပှၤဂၤတၢ်ကမၣ်မ့ၢ်အိၣ်မ့ၢ်ဂ့ၤ, တၢ်နာ်လၢတတုၤလီၤဂီလီၤလၢကစၢ်ယွၤသးလီအီၤမ့ၢ်ဂ့ၤ, တနံၤညါအံၤပအးလီၤလၢကစၢ်ယွၤခဲလၢာ်ခဲဆ့, လၢတၢ်နာ်မ့ၢ်ဂ့ၤ တၢ်တနာ်မ့ၢ်ဂ့ၤ ကစၢ်ယွၤကတူၢ်လိာ် ဒီးဒုးလၢထီၣ်ပှဲၤထီၣ်ကစၢ်အနီၣ်ထိၣ်, ဒီးတၢ်ဃ့သကွံာ်ညါလၢတဂီၤညါအံၤ သုတမ့ၢ်ပတၢ်သးလီသ့ၣ်တဖၣ်တဂ့ၤ. မ့မ့ၢ်ကမ့ၢ်တၢ်ဘၣ်ကစၢ်သးနီၢ်နီၢ် ဒီးပတၢ်ကွၢ်ထီၣ်သကိးတၢ်လၢကစၢ်အမဲာ်ညါအံၤ ကစၢ်ဖိမုၣ်ဖိခွါ နကလုၢ်ကထါဒုးစံးဒၣ်ပှၤ, ထဲခံဂၤသၢဂၤမ့ၢ်ပာ်ဖှိၣ်သးလၢယမံၤ အခီပညီတၢ်သးတဖျၢၣ်ဃီတၢ်ထုကဖၣ်အံၤန့ၣ်, ပဝဲပအိၣ်လၢ300 400 ပတၢ်ပာ်ဖှိၣ်အံၤန့ၣ် ကထဲသိးတဘၣ်အချံလၢကစၢ်ယွၤမၤတၢ်လီၤလးန့ၣ် ဒီးပဝဲသ့ၣ်တဖၣ်စ့ၢ်ကီး ပကအိးထီၣ်ပသးမျးကယၤပှဲၤပှဲၤ လၢကစၢ်ယွၤကမၤတၢ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢတနံၤညါအံၤပထံၣ်ဘၣ်ဒၣ် ပဝဲမုၢ်သရၣ်မုၣ်စၢ်လါမုၣ် လၢအဝဲဒၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ဒီးပထံၣ်ဘၣ်သရၣ်မုၣ်ဒါလၢတနံၤညါအံၤအဝဲဒၣ်မၤသကိးတၢ်, ဒီးတကးဒံးဘၣ် ပထံၣ်ဘၣ်ဒူၣ်ဖိထၢဖိလၢတၢ်မၤသကိးတၢ်အဃိန့ၣ် ပသးခုလီၤ. ကစၢ်သးဘိယွၤဧၢ, အဝဲသ့ၣ် အိၣ်ဒီးတၢ်ဂံၢ်စၢ်ဘါစၢ်တဆံးတက့ၢ် လၢဘၣ်ကွၢ်ဆၢၣ်မဲာ်ဒၣ်ဒီး ဘၣ်အိၣ်ဝဲဒၣ်ကသံၣ်ကသီသ့ၣ်တဖၣ်လီၤ. ဘၣ်ဆၣ်ကစၢ်ဧၢ, တနံၤညါအံၤ ပဝဲဒၣ်ပနာ်ဒၣ်ကစၢ်ယွၤ တၢ်ခဲလၢာ်အံၤန့ၣ် ပှၤလၢအမၤဘျါက့ၤအီၤသ့ ဒီးပှၤလၢအဒုးအိၣ်ဆူၣ်အိၣ်ချ့ဒီးဟ့ၣ်အဝဲသ့ၣ်တဖၣ် တၢ်ဂံၢ်တၢ်ဘါဒီးတၢ်အိၣ်ဆူၣ်အိၣ်ချ့န့ၣ် မ့ၢ်ဒၣ်ကစၢ်ယွၤလီၤ. အဃိတနံၤညါအံၤ ပသုတမုၢ်လၢ်တၢ်လၢပမုၢ်လၢ်အီၤတသ့, ဒ်မ့ၢ်ကသံၣ်ကသီ, ဒ်မ့ၢ်ဒၣ်ဟီၣ်ခိၣ်အပှၤကညီသ့ၣ်တဖၣ်တဂ့ၤ. အဃိကစၢ်ဧၢ, ပအးလီၤအဝဲသ့ၣ်အတၢ်အိၣ်ဆူၣ်အိၣ်ချ့, ပအးလီၤအဝဲသ့ၣ်တဖၣ်အတၢ်တိာ်တၢ်ပညိၣ်, ပအးလီၤအဝဲသ့ၣ်တဖၣ်တၢ်အိၣ်မူခါဆူညါ လၢပှၤနစၤရ့းဖိယ့ၣ်ၡူးခရံာ် လၢအိၣ်ဒီးတၢ်အၢၣ်လီၤအီလီၤလၢလၢပှဲၤပှဲၤ, လၢအဝဲဝံစၢၤပတၢ်ဝံတၢ်ယိး တနံၤဘၣ်တနံၤအဃိ, ပစံးဘျုးနၤဒိၣ်မး လၢပအိၣ်ဒီးပကစၢ် လၢမ့ၢ်တၢ်သ့တၢ်လၢာ် လၢမၤတၢ်ခဲလၢာ်သ့အဃိန့ၣ်, တမ့ၢ်လၢပဂ့ၤအဃိအဲၣ်ပှၤဘၣ်, တမ့ၢ်လၢပလၢပှဲၤအဃိဒီးပဃ့တၢ်ဘၣ်, မ့မ့ၢ်ခီဖျိလၢပမ့ၢ်အဖိ, ဒီးအဝဲတၢ်ပှ့ၤက့ၤပှၤအဃိန့ၣ်, ပဒိးန့ၢ်ဝဲဒၣ် တၢ်အခွဲးအယာ်လၢလၢပှဲၤပှဲၤလၢဖိ ကအိၣ်ဒီးဘၣ်လၢပၢ်, ဒီးအဒိၣ်ကတၢၢ် ကစၢ်အတၢ်ကတဲာ်ကတီၤလၢမုၢ်တနံၤ ပကအိၣ်ဘၣ်ဒီးအီၤလၢတၢ်လီၢ်တတီၤဃီခံဆ့ၣ်နီၤတဖျၢၣ်ဃီဒၣ်လဲာ်, လၢကစၢ်တၢ်မၤထီထီၣ်က့ၤပဝဲသ့ၣ်တဖၣ်အဃိလီၤ. ကစၢ်ဧၢ, ပနာ်နၤတုၤလၢခဲကိာ်တဃာ်နကမၤတၢ်န့ၣ်, တနံၤညါအံၤအတၢ်လဲၤခီဖျိအံၤန့ၣ်, ပကမ့ၢ်ဖိသ့ၣ်တဖၣ်လၢ ကစၢ်ယွၤမၤတၢ်လီၤလးသ့ဝဲဒၣ်အဂီၢ်န့ၣ်, တနံၤညါအံၤ ပအိးထီၣ်ပသး ဒီးပဟ့ၣ်တၢ်ခဲလၢာ်လၢကစၢ်ယွၤ ကမၤတၢ်မျးကယၤပှဲၤပှဲၤန့ၣ်လီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲ ဒီးဆှၢပှၤလၢတနံၤညါအံၤလၢကစၢ်အကလုၢ်ကထါ, နကဆိၣ်ဂ့ၤဘၣ်သရၣ်မုၣ်ဒါစ့ၢ်ကီး အဝဲဒၣ်ပျၢၤဘၣ်ဝဲဒၣ် လၢမဲာ်မူ ဒီးမဲာ်ခံသ့ၣ်တဖၣ်အံၤလီၤ. တစိၢ်လီၤ ကစၢ်သးဝံၣ်တၢ်သ့ၣ်တဖၣ်အံၤ ကစၢ်ယွၤ မၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ပသးခုဒိၣ်မးလၢတနံၤညါအံၤပအိၣ်ဒီးဖိမုၣ် Kevin Mu လၢအချုးန့ၢ်ဝဲဒၣ်ဒီးနံၣ်အိၣ်ဖျဲၣ်ဆၢက့ၤ 12 ဂီၤတဂီၤ ပဆၢဂ့ၤအီၤ, မ့ၢ်ဖိမုၣ်တဂၤလၢ ဒ့သကိးတၢ်လၢသီတူၢ်ကရၢ ဒီးမ့ၢ်ပှၤတဂၤလၢအိၣ်ဒီးတၢ်လၢအါမး ဒ်န့ၣ်အသိး ဖိမုၣ်အဲၣ်ဟ့ၣ်တၢ်မူ တဂီၤညါအံၤ အဝဲဒ့စ့ၢ်ကီးတၢ်ဒီးဆှၢပှၤလၢကမျၢၢ်ထါသးဝံၣ်လီၤ. တလါညါအံၤစ့ၢ်ကီး အဝဲဒၣ်ကပှဲၤထီၣ်ဝဲဒၣ် 16 နံၣ်. တကးဒံးဘၣ် ပအိၣ်ဒီးဖိမုၣ်ဖိလၢအမ့ၢ်ဒၣ်စ့လီၤလးဝါ လၢမ့ၢ်သရၣ်မုၣ်စ့ဒိၣ်ထူဖိမုၣ်ဖိစ့ၢ်ကီး, တနံၤညါအံၤအဝဲဒၣ်ပှဲၤထီၣ်ဒၣ် 1 နံၣ်တီတီ. တကးဒံးဘၣ် ကစၢ်သးဘိယွၤပအိၣ်စ့ၢ်ကီးဒီးပတံၤသၣ်ဒံဒီးဒူၣ်ဖိထၢဖိသ့ၣ်တဖၣ် တနံၤညါအံၤအိၣ်ဒီးတၢ်သ့ၣ်နီၣ်ထီၣ်က့ၤ မိၢ်ပၢ်ဖံဖုတဖၣ်အတၢ်စံးဘျုးစံးဖှိၣ်လၢကဘူၣ်ယွၤဘါယွၤဖဲဂီၤခီ 7 နၣ်ရံၣ်လၢသရိာ်စိမိၤအုလီၤ. ဒ်န့ၣ်အသိးပအိၣ်စ့ၢ်ကီးတံၤသကိးဘိၣ်လါဟဲဒီးဒူၣ်ဖိထၢဖိသ့ၣ်တဖၣ် လၢတနံၤညါအံၤစ့ၢ်ကီး အဝဲသ့ၣ်အိၣ်ဒီးတၢ်သ့ၣ်နီၣ်ထီၣ်က့ၤ အိၣ်စ့ၢ်ကီးဒီးတၢ်စံးဘျုးအးလီၤအသးလၢကစၢ်ယွၤကဆှၢအဝဲသ့ၣ် ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ လၢသရိာ်စိမိၤပူၤ, လၢ Zoom meeting ပူၤ, Facebook live stream, ဒီး YouTube ကိးဒ်နီၢ်ဂၤဒဲးအလိၤ လၢကစၢ်ယွၤမၤတၢ်အဂ့ၤ, ကစၢ်ယွၤမၤတၢ်အဒိၣ်, ဒီးပဝဲသ့ၣ်တဖၣ်ပပာ်လၢကစၢ်ယွၤအတၢ်မၤတၢ်အံၤအဃိန့ၣ်, မ်ယွၤအမံၤဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ်ဒ်မူခိၣ်ကလူးဒီးစ့ရၤဖးသ့ၣ်တဖၣ် ဟ့ၣ်တၢ်လၤကပီၤတၢ်ယူးယီၣ်အသိးန့ၣ်, ကစၢ်ဧၢ, ပစံးဘျုးနၤ လၢပတမ့ၢ်တၢ်နီတမံၤဘၣ်ဆၣ် လၢခရံာ်အမံၤအဃိ နဒုးလၢဒုးပှဲၤပှၤအံၤန့ၣ်, ပအိၣ်ဒီးအခွဲးလၢစံးဘျုးဘၣ်နၤ, ကိးထီၣ်ဘၣ်နၤ, ကွၢ်ထီၣ်တၢ်သးကညီၤဆူနၤ လၢဂီၤဂီၤကလဲာ်အံၤဆၢကတီၢ်, လၢပဒီပုၢ်ဝဲၢ်သ့ၣ်တဖၣ်အခၢၣ်စး အဒိၣ်ကတၢၢ် အးလီၤဘၣ်ဒံး ဘိၣ်ဘံဘၣ်ဒံးကစၢ်ဖိမုၣ်ဖိခွါသ့ၣ်တဖၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိန့ၣ်လီၤ. ကစၢ်သးဘိယွၤဧၢ, ပထံၣ်ဘၣ်ဝဲဒၣ် ပအိၣ်ဒီးနကလုၢ်ကထါလၢစံးပှၤ အိၣ်ဒီးတၢ်ယူးယီၣ်ပာ်ကဲ လၢသူၣ်က့သးပှၢ်ဒီးဟ့ၣ်တၢ်လၤကပီၤလၢအီၤအသိးန့ၣ်, ပထံၣ်ဘၣ် ပတံၤသရၣ်ဒိၣ်စိဟဲက့ၤတုၤဂ့ၤဂ့ၤဘၣ်ဘၣ် လၢတၢ်လဲၤသိၣ်လိတၢ်ဒီးတဂီၤညါအံၤ ပထံၣ်ဘၣ်လၢပသိးပကျါဆိၣ်ဂ့ၤအီၤ, ကအိၣ်ဆူၣ်အိၣ်ချ့ တၢ်ဆူးတၢ်ဆါလၢမၤတံာ်တာ်လၢကဘၣ်အိၣ်ကသံၣ်ကသီတဖၣ်ခဲလၢာ် မၤဘျါက့ၤအီၤဒီးကမၤလၤကပီၤနၤဆူညါ, ပထံၣ်ဘၣ်စ့ၢ်ကီးဒၣ်ဖံဖံစ့လိာ် အဝဲဒၣ်ဒုးကိးမုၢ်ဂီၤဒဲးလီၤ. ကစၢ်သးဘိယွၤဧၢ, လၢနဘျုးနဖှိၣ်အဃိ 90 ဘျဲၣ်လံဘၣ်ဆၣ်လၢကစၢ်အမဲာ်ညါသံကစဲာ်ဂံၢ်ဆူၣ်ထီဘိလီၤ. ဆိၣ်ဂ့ၤဘၣ်ဖံကပှဲၤအံၤပှဲၤဘါ, ဃုာ်ဒီးဖိမုၣ်လၢအံးထွဲကွၢ်ထွဲဒီးတံၤဒီးဒူၣ်ဖိထၢဖိသ့ၣ်တဖၣ်, နကဆိၣ်ဂ့ၤအမံၤပှၢ်ပိာ်မုၣ်စ့ၢ်ကီး, နကဟ့ၣ်အီၤတၢ်ဂံၢ်တၢ်ဘါ. ပထံၣ်ဘၣ်ဖံဖံလီၤအဲၣ်ထူ, ပဆၢဂ့ၤအီၤ ဖံဖုခံဂၤလၢကဘၣ်ဆိၣ်ဂ့ၤလၢနၤ ဃုာ်ဒီးဖိလံၤလၢကစၢ်ဟ့ၣ်သါအီၤ, ပထံၣ်ဘၣ်ဖံဖံလၢာ်သီ နကဆိၣ်ဂ့ၤအီၤ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီးဖံဖုပီဒီးဖံဟ့ၣ်စံဒူၣ်ဖိထၢဖိသ့ၣ်တဖၣ်, ပဆၢဂ့ၤဘၣ်ဖုဖံခံဂၤလၢကဘၣ်ဘျုးဘၣ်ဆိၣ်ဂ့ၤလၢနၤ ပှဲၤအံၤပှဲၤဘါအိၣ်ဆူၣ်အိၣ်ချ့ ဖုအိၣ်ဒီးကးတၢ်ဆူးတၢ်ဆါတဆံးတက့ၢ်ဒၣ်ကယၢၢ်, ကစၢ်ယွၤဧၢ, နကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါဒီးပသးခုဘၣ်, ဖံပှဲၤဖီဒီးဒူၣ်ဖိထၢဖိပထံၣ်ဘၣ်အီၤ, အိၣ်ဒီးဒူၣ်ဖိထၢဖိဒီတဒူၣ်လၢကစၢ်အမဲာ်ညါလၢတၢ်ရ့လိာ်မုာ်လိာ်တၢ်ဘူၣ်တၢ်ဘါလၢအိၣ်လၢကစၢ်အမဲာ်ညါအဃိ နကဆိၣ်ဂ့ၤဘၣ်ဖံ ဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့, ကလဲၤဆှၢတၢ်ဆူးတၢ်ဆါတဆံးတက့ၢ်လၢမၤတံာ်တာ်အံၤ ကစၢ်ကမၤဘျါက့ၤ, ပထံၣ်ဘၣ်စ့ၢ်ကီးပညါထူဝါ ဘါသကိးတၢ်ဒီးပှၤလီၤ. အဝဲသွံၣ်ထီၣ်တၢ်ဆူးတၢ်ဆါမၤတံာ်တာ်တဆံးတက့ၢ်လီၤ. ဘၣ်ဆၣ်စံးဘျုးယွၤ လၢတနံၤညါအံၤ ပကသ့ၣ်နီၣ်ဘိၣ်ဘံအီၤဒီးကစၢ်ကမၤဘျါက့ၤတၢ်ဆူးတၢ်ဆါလီၤ. ညါမုၢ်လၢ်ထူမိၢ် ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပထံၣ်ဘၣ်စ့ၢ်ကီးဝဲဒၣ် ဖု Reverend စီၤဘီ ကိးမုၢ်ဂီၤဒဲးလီၤ. 70 ဘျဲၣ်လံဘၣ်ဆၣ်အိၣ်လၢကစၢ်အမဲာ်ညါ, ဖံဖရံတလါညါအံၤစ့ၢ်ကီး ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. နကဆိၣ်ဂ့ၤအီၤ, ဒ်န့ၣ်အသိးကစၢ်ဧၢ ပထံၣ်ဘၣ်စ့ၢ်ကီးဖံဖံ လၢအမ့ၢ်ဒၣ်ဖံသီထူ ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဖံအ့ဖြ့ၣ်မိၢ် ကိးမုၢ်ဂီၤဒဲး, ပထံၣ်ဘၣ်အီၤလီၤ. 86 နုာ်လီၤလၢ 87 ဃၣ်ဃၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ ဖုသးရ့ဘီပၢ်, ပဆၢဂ့ၤအီၤလီၤ. ကစၢ်သး 90 လံ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, တကးဒံးဘၣ်ယွၤပကစၢ်ဧၢ ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ်ဒ်အမ့ၢ်ဝဲဒၣ် ပဖံဖံလၢအမ့ၢ်ဒၣ် ကစၢ်သးဖံဘဲ ပထံၣ်ဘၣ်အီၤကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. ကစၢ်သးပှၢ်လံ မဲာ်ချံတထံၣ်တၢ်ဟးတသ့ဘၣ်, ဘၣ်ဆၣ်နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဖိမုၣ်လၢပထံၣ်ဘၣ်အီၤကိးမုၢ်ဂီၤ, ဒီးဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် မၤနိမ့ၢ်ပှၤပိာ်ခွါ မ့ၢ်ပှၤပိာ်မုၣ်ဒီးမၤနိပၢ်လၢသးပှၢ်ဆၢကတီၢ် ဒီးပှၤအဲၣ်တၢ်မုာ်အမိၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ်တကးဒံးဘၣ်, ပထံၣ်ဘၣ်ဖံခရံမ့ၢ် အဖံရံခၣ်သ့ၣ်တဖၣ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ, ပဆၢဂ့ၤအီၤလၢတၢ်ထုကဖၣ်, ဖံဖံလူဝ့ၡ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢထံလီၢ်ကီၢ်ပူၤထံအါကီၢ်လၢပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤ. ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ဖံထူ ကစၢ်သးဘိ နကဆိၣ်ဂ့ၤဖံထူဂ့ၤ ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤဒီးစံးဘျုးက့ၤနၤလၢအဖိမုၣ်အဝဲဒၣ်စံးလီၤဘၣ်တၢ်ဆါဟံၣ် ဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ, နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢနၤ, အန့ၣ်တဘိ နကဟ့ၣ်အီၤတၢ်အဲၣ်ဒိးအခံဒ်တၢ်ခုၣ်အါထီၣ်တစဲး, တၢ်သးအံၤတၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤအမိၢ်လၢဒ့န့ၢ်ပှၤတၢ်, ကစၢ်သးဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပထံၣ်ဘၣ်လၢအခဲအံၤ ပှၤသးပှၢ်သ့ၣ်တဖၣ် ကဘၣ်ကတီၤသးတၢ်ခုၣ်ထီၣ်အဃိ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ်ပဖုလၢကၠိကရၢၢ်, ဖုစီၤရ့းဘါထုကဖၣ်လီၤ. 90 ဘျဲၣ်လံ ကစၢ်ဧၢ, ခီၣ်ကၢ်တခါအံၤဒ်ကစၢ်လၢသးပှၢ်အဃိ မုၢ်ကွၢ်လၢပှၤကညီမဲာ်ဒ်က့ၤဆဲးလီၤသးတမ့ၢ်တၢ်လၢအညီဘၣ်. ဘၣ်ဆၣ်တနံၤအံၤတမ့ၢ်ပကွၢ်တၢ်လၢပှၤကညီလၢၤဘၣ်, ဒီးပတကွၢ်လၢတၢ်လၢပှၤကညီအိၣ်စ့ၢ်ကီးလၢၤဘၣ်. တနံၤအံၤပမုၢ်လၢ်တၢ်လၢကစၢ်ယွၤ ဒီးပဃ့ၢ်ဆူကစၢ်ယွၤအအိၣ်လၢကစၢ်ယွၤကမၤတၢ် မျးကယၤပှဲၤပှဲၤကသ့အဂီၢ်န့ၣ် ကစၢ်ဧၢ, တနံၤညါအံၤ ပကမ့ၢ်ပှၤလၢအမၤပှဲၤထံဒ်ကစၢ်ခရံာ်အကလုၢ်ကထါအသိးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဖုဖိကစၢၢ်ပၢ်ဘါထုကဖၣ်လၢအဂီၢ်လီၤ. အဝဲဒၣ်အိၣ်ဒီးစံးကဲအံၤတၢ်ဆူးတၢ်ဆါ, အိၣ်စ့ၢ်ကီးဒီးကလံၤသီၣ်ဂီၤတၢ်မၤတံာ်တာ်အီၤလီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, နဆိၣ်ဂ့ၤဘၣ်ဖံဆါလီၤ. 90 ဘျဲၣ်လံ အိၣ်ဆူၣ်အိၣ်ချ့, ကစၢ်ယွၤအဘျုးအဖှိၣ်လီၤ. လဲၤထီၣ်က့ၤလီၤကဲအံၤမ့ၢ်တၢ်ဆိၣ်ဂ့ၤဖးဒိၣ်တခါလၢပထံၣ်ဘၣ်အဖံတၢ်ဆိၣ်ဂ့ၤန့ၣ်လီၤ. ဒီးတကးဒံးဘၣ်ဖိလၢဘၣ်ထွဲဒီးကိးဂၤဒဲး ဖုပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ, ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤသရၣ်ဒိၣ် Dickson အဝဲၢ်မုၣ်လၢအမ့ၢ်ဖံမုၢ်ကၠိ နကဆိၣ်ဂ့ၤအီၤ, တံၤသရၣ်ဒိၣ် Dickson နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီး ပအိၣ်စ့ၢ်ကီးဒီးပဖံ လၢအိၣ်လၢတံၤသးဒံဟံၣ် ကစၢ်သးဝဲမၤကတနွံဟဲဘါယွၤ ဒီးအဝဲစံးဘျုးကစၢ်ယွၤလၢကစၢ်ဆိၣ်ဂ့ၤအီၤစံးလီၤဘၣ် အိၣ်ဆူၣ်အိၣ်ချ့ဒီးဖးဒိၣ်အဃိတၢ်ဘျုးဒိၣ်မးလီၤ. ပဆၢဂ့ၤဘၣ် Aunty မုၢ်မုၢ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ယွၤဧၢ, ပသးခုဒိၣ်မးလၢနမၤလဲၢ်ထီၣ်နဒဲမဲာ်ညါသးပှၢ်သ့ၣ်တဖၣ် အဲၣ်ဒိးဟဲဘါဒီပြဲဟးတန့ၢ်ဟးတသ့ဘၣ် ဘၣ်ဆၣ်က့ နကတဲာ်ကတီၤခီဖျိ Zoom meeting, Facebook Live Stream, YouTube သ့ၣ်တဖၣ်အဃိန့ၣ် သူၣ်က့သးပှၢ်သ့ၣ်တဖၣ် ကစၢ်သးဘိယွၤသးခု ပဝဲလၢပသးခု ခီဖျိလၢပဘိၣ်ဘံလိာ်ဘၣ်ပသးလၢကစၢ်အမံၤန့ၣ်လီၤ. ဆိၣ်ဂ့ၤဘၣ် Aunty မုၢ်ကအိၣ်ဆူၣ်အိၣ်ချ့, Aunty Mary နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ပအိၣ်စ့ၢ်ကီးဒီးပညါသရၣ်မုၣ်အ့ဆိ ပထံၣ်ဘၣ်အီၤကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. အဝဲဒုးစံးဆၢသူၣ်ဆၢလၢမၤတံာ်တာ်အီၤဒီးခီဖျိကတီၤသးအဃိ ပထံၣ်ဘၣ်အိၣ်ဆူၣ်အိၣ်ချ့ ဟဲဘူၣ်ဟဲဘါယွၤကဲလံတၢ်ဆိၣ်ဂ့ၤလီၤ. ဆိၣ်ဂ့ၤဘၣ်ဖံ သရၣ်မုၣ်ဖီဘီရှဲဒီးဖုသရၣ်မၤကူး အဝဲသ့ၣ်ခံဂၤလၢာ် ကစၢ်ဧၢ တလါညါ အဝဲသ့ၣ်ကချုးန့ၢ်တၢ်တ့တၢ်ဖျီ 55 ဂီၤတဂီၤလီၤ. နကဆိၣ်ဂ့ၤအဝဲသ့ၣ်လၢသးပှၢ်ဆၢကတီၢ်, ဆိၣ်ဂ့ၤဘၣ်စ့ၢ်ကီးဒ်အညါဟမူမိၢ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ညါအဲၣ်ထံကီၢ်မိၢ် ကစၢ်သးဝဲ အဝဲဒုးကိးမုၢ်ဂီၤဒဲး ပထံၣ်ဘၣ်အီၤလီၤ ဒီးသွံၣ်ထီၣ်တၢ်ဆူးတၢ်ဆါဒ်မၤတံာ်တာ်အီၤဒၣ်ကယဲၢ်, တၢ်မနုၤမးတြီအီၤလၢကအိၣ်လၢကစၢ်ယွၤအမဲာ်ညါတသ့ဘၣ်အဃိန့ၣ် ပသးခုလီၤ. ဆိၣ်ဂ့ၤဘၣ်ဖိထ့ထိၣ်အဖုဖံသ့ၣ်တဖၣ်သးပှၢ်လံ, နလဲၤကတိၤတၢ်တဆါ အဝဲသ့ၣ်ကတိၤတၢ်တဆါလီၤ. ဘၣ်ဆၣ်အဝဲသ့ၣ်တဖၣ်မ့ၢ်ပှၤလၢသူၣ်ဆူၣ်သးဆူၣ် မံဘါယွၤအိၣ်ဒၣ်ထဲတၢ်မဲာ်ညါကိးဂၤဒဲးလီၤ. အအံၤမ့ၢ်တၢ်ကွၢ်လိအဂ့ၤတခါလီၤ. ဆိၣ်ဂ့ၤဘၣ်ဖုဖံသ့ၣ်တဖၣ်အကအိၣ်ဆူၣ်အိၣ်ချ့, ဆိၣ်ဂ့ၤဘၣ်ဖိထ့ထိၣ်အမိၢ်လၢအိၣ်ဒီးအသဲဆး တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ ဘၣ်အိၣ်ဒံးဘၣ်အိၣ်ဒံးကသံ ဘၣ်ဆၣ်တၢ်မၤဘျါက့ၤတၢ်ဒ်မ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤဘၣ်ညါဖီဖုသ့မိၢ်အမိၢ် ကစၢ် 95 နံၣ်လံအဖံ ကစၢ်နဘျုးနဖှိၣ်အဃိအိၣ်ဆူၣ်အိၣ်ချ့, ယၤတၢ်ဂံၢ်တၢ်ဘါသွံၣ်ထီၣ်တၢ်ဆူးတၢ်ဆါဒ်အိၣ်တဆံးတက့ၢ် ကစၢ်ကမၤဘျါက့ၤတကးဒံးဘၣ် ပဆၢဂ့ၤဘၣ်မၤပလ့ပၢ် လၢသးပှၢ်ဆၢကတီၢ်တကး တီကလုၢ်ထူဖံ အိၣ်ဒီးစုခုၣ်ခီၣ်ခုၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးတံၤလုၢ်မီၢ် 80 လံ ကစၢ်သးဘါထုကဖၣ်လၢအဝဲဒၣ်အိၣ်ဒီး ခီၣ်လ့ၢ်ခိၣ်ဆါ ကစၢ်သးဘိယွၤတမ့ၢ်ထဲသးပှၢ်ဘၣ် တနီၤနီၤသးစၢ်နာ်က့ ခီၣ်လ့ၢ်ခိၣ်ဆါလီၤ. အဃိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်လၢ ညါအ့ၣ်ဒရူမိၢ် တံၤအ့ၣ်ဒရူပၢ်အဂီၢ်လီၤ. တံၤအ့ၣ်ဒရူပၢ် ကစၢ်သးဘိယွၤဧၢ 81 လံ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်ဒုးကစၢ်သးတဘျီဘျီအီၣ်ဒၣ်တၢ်တဘဲတဆၢဘၣ်ဒီး ကစၢ်တဘျီဘျီ သးဘၣ်တံာ်တာ်လီၤ. 80 ဘျဲၣ်လံအဃိ နကဟ့ၣ်အီၤတၢ်ဂံၢ်တၢ်ဘါ ညါအ့ၣ်ဒရူမိၢ်စ့ၢ်ကီး ဒီတနွံညါအိၣ်တဆူၣ်ဘၣ် ဘၣ်ဆၣ်ကစၢ်ဘျုးဖှိၣ်လီၤ. အိၣ်ဆူၣ်အိၣ်ချ့ဒီးဖးဒိၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်မုၢ်နံၤတၢ်ဂ့ၤအဖု လၢအိၣ်ဒီးစံးက့တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤခဲလၢာ်ခဲဆ့ ဆၢဂ့ၤအဖုလၢတၢ်ထုကဖၣ်ဒီးဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. ဆိၣ်ဂ့ၤဘၣ်ဖံဆၢဖိမိၢ် ဘါထုကဖၣ်လၢအဝဲဒၣ်အဂီၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်တံခ့ကံပၤ ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်လၢမၤတံာ်တာ်အီၤလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်လၢ ကီၢ်ကၠံအမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးစီၤအခုၣ်အမိၢ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဃုာ်ဒီး ပဆၢဂ့ၤဘၣ်စ့ၢ်ကီးဒံးဖံအဲၣ်မူမိၢ် အဝဲဒၣ်ဒ်ဟဲမံကဟဲတုၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ အံးထွဲကွၢ်ထွဲပၢဆှၢဆိၣ်ဂ့ၤဘၣ်သုးက့သးပှၢ်သ့ၣ်တဖၣ် လၢကစၢ်သးဘိယွၤအိၣ်လၢကစၢ်အမဲာ်ညါန့ၣ်တက့ၢ်. အဘူးဒီးညါမိၢ် နကဟ့ၣ်အီၤတၢ်ဂံၢ်တၢ်ဘါ အပူၤကွံာ်ဘၣ်လဲၤခီဖျိမဲာ်ဆါတခါလီၤ. ဘၣ်ဆၣ်ကစၢ်အဘျုးအဖှိၣ် ကစၢ်သးဘိကတဲာ်ကတီၤတၢ်ဆိၣ်အိၣ်ဆူၣ်အိၣ်ချ့ဒီးလံ ဒီးပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤအီၤ ပဆၢဂ့ၤဘၣ်သုသရၣ်မုၣ်ထံမူအမိၢ်သးပှၢ်လၢ 80 ဘျဲၣ် နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဟ့ၣ်အီၤတၢ်စိတၢ်ကမီၤဟဲခီဖျိသးလၢနၤ တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံးပအိၣ်ဒီးဖံပလဲစ့မိၢ် 80 ဘျဲၣ်လံ နကဆိၣ်ဂ့ၤအီၤ တဘျီဘျီဒ်သးပ့ၤနီၣ်သးဒၣ်လဲာ် ကစၢ်နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒံးဖံဖဲထူ ဘါထုကဖၣ်အဂီၢ်လီၤ. အစုခါလၢအစုကၢ်န့ၣ် ကစၢ်ဘါထုကဖၣ်လၢတၢ်ဘၣ်လီၤဘၣ်စးကမၤက့ၤအသး ဒီးနကဆိၣ်ဂ့ၤဘၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဖုစီၤရ့ၣ်လီၤ. ညါတဘိဖါတံၢ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ကစၢ်သးဘိယွၤအိၣ်စ့ၢ်ကီးဒီး အဝဲဒၣ်အပသိၣ်ပူၤန့ၣ်ထံအိၣ်လီၤ. ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်သရၣ်စၣ်စံလၢပၢ် လၢပတံၤသရၣ်လိလံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဝဲဒီး ကလံၤတၢ်ဂံၢ်စၢ်ဘါစၢ် အိၣ်စ့ၢ်ကီးဒီးကလံၤတၢ်မၤတံာ်တာ် ကးဒံးဘၣ်ယွၤပကစၢ်ဧၢ ဘါထုကဖၣ်လၢတၢ်ပျံၤတၢ်ဖုးလၢအိၣ်လၢအပူၤ ကစၢ်ကမၤဘျါက့ၤအီၤဒီးကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ သရၣ်မုၣ်စံးစံးကၠီၣ်မိၢ်ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် အဖံအဲမလ့ၣ်ဖံ နဘျုးနဖှိၣ်အဃိ တလါတနံၤညါအံၤဝဲဒၣ်ပှဲၤဒီး 91 လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်လံာ်ပှဲၤဒိၣ်အမိၢ်သးပှၢ် ပဆၢဂ့ၤဘၣ်ဖံလၢတၢ်ထုကဖၣ်လီၤ. ပတံၤစၣ်ဒံၣ် အိၣ်လၢလီၢ်မူခိၣ်ယံာ်လံ ခီဖျိကလံၤတၢ်မၤတံာ်တာ် ဆိၣ်ဂ့ၤဘၣ်ဖိလၢအံးထွဲကွၢ်ထွဲအီၤ ဒီးဆိၣ်ဂ့ၤဘၣ်စ့ၢ်ကီးဒံး အၣ်တံၣ်အါၡၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဝၤလၢအံးထွဲကွၢ်ထွဲအီၤ အိၣ်လၢလီၢ်မူခိၣ်ခံနံၣ်လံ နကဆိၣ်ဂ့ၤအီၤ ဘၣ်အီၣ်တၢ်လၢပာ်ဒံးလီၤ ကစၢ်နကမၤဘျါက့ၤအီၤ ဒီးတၢ်ဆူးတၢ်ဆါလၢမၤတံာ်တာ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်ဘိၣ်ဘံအီၤလၢခရံာ်မံၤန့ၣ်လီၤ. ဆိၣ်ဂ့ၤဘၣ်ညါ ဒီဇိုင်းထူမိၢ် ပထံၣ်ဘၣ်ကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါလီၤ 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပဆၢဂ့ၤဘၣ်ညါထံဖီလၢဘၣ်ထီၣ်ဃာ်အသးလၢစဲး နကဆိၣ်ဂ့ၤအီၤ ဒီးတကးဒံးဘၣ်အပုၢ်ပိာ်မုၣ်လၢကလံၤမၤတံာ်တာ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးညါစံးဘၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် မၤ Jasmine မိၢ် ဘါထုကဖၣ်လၢအဂီၢ်လီၤ. ဖံနကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ်တံၤတဝါလ့ပၢ် ဘါထုကဖၣ်လၢအဂီၢ်လီၤ. အဝဲဒၣ်အိၣ်ဒီးသးသူၣ်တၢ် တၢ်ဆူးတၢ်ဆါတခါ တအဲၣ်ဒိးကွၢ်မတၤမးအမဲာ်ဘၣ်. နကဟ့ၣ်အီၤတၢ်ဂံၢ်တၢ်ဘါဒီးနကဟ့ၣ်က့ၤအီၤတၢ်စိတၢ်ကမီၤန့ၣ်တက့ၢ်. တၢ်အဲၣ်ဖိမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတံၤသကိးဖးလ့မံၤပှၤပိာ်မုၣ် ပဆၢဂ့ၤလၢတၢ်ထုကဖၣ်လီၤ. 90 ဘျဲၣ်လံ ဖံနကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ပှၤလၢအဲၣ်ဘူၣ်ထူဘါယွၤဒိၣ်မး ကိးဆၢကိးတီၢ်ဒဲး တလီၤတူာ်လီၤကာ်လၢတၢ်ရ့ဒီးကစၢ်နီတဘျီဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီး လၢပအိၣ်ဒီးဖုတၢ်ကဒုလၢကလံၤမၤတံာ်တာ် ဘါထုကဖၣ်ကစၢ် နကမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ လၢနကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံဖီဂ့ၤ 80 ဘျဲၣ်လံ ကစၢ်သးဝဲ နကဟ့ၣ်အီၤတၢ်ဂံၢ်တၢ်ဘါ ကလံၤမၤတံာ်တာ်အီၤလီၤ. ဘါထုကဖၣ်လၢအဝဲဒၣ်အဂီၢ် ဆိၣ်ဂ့ၤမၤစၢၤတံၤပူၤကဲပၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးပဆၢဂ့ၤဘၣ်စ့ၢ်ကီးဒ်တံၤ အဲဝါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီး လၢကလံၤမၤတံာ်တာ် ကစၢ်ကမၤဘျါက့ၤအီၤခဲလၢာ်ခဲဆ့ ဖံကူး ဘါထုကဖၣ်လၢအဂီၢ် ဖံဖီဒိၣ် နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး အဖံဒူလီၤ. 90 ဘျဲၣ်လံ ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤဘၣ်အဖံဒူ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ပဆၢဂ့ၤဘၣ်စ့ၢ်ကီး အန့ၣ်နီၢ်လူ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပအိၣ်စ့ၢ်ကီးဒီးဖံဖံခါရံၣ်ဖိ ကိးမုၢ်ဂီၤဒဲး ပထံၣ်ဘၣ်လီၤ. အဝဲသးဖှံထီဘိ နကဆိၣ်ဂ့ၤဖံမုၢ်မုၢ်ဝါ ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်. ဒ်န့ၣ်အသိး ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ်ဒီးပှၤ လၢပတယၢၤထီၣ်အမံၤ ကအိၣ်ဒံးတဘျုးဒံးတဘျုးဂၤလီၤ. ပဆၢဂ့ၤဆၢဝါဝဲသ့ၣ်တဖၣ်ကိးဂၤဒဲး ကပှဲၤအံၤပှဲၤဘါအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢနၤ သပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မး လၢနကလုၢ်ကထါစံးစ့ၢ်ကီးပဝဲသ့ၣ်တဖၣ် လၢပကအိၣ်ဒီးတၢ်ယူးယီၣ်ပာ်ကဲသုးက့သးပှၢ်အဃိန့ၣ် ပဆၢဂ့ၤဝဲသ့ၣ်တဖၣ် ဒီးကဘၣ်ဆိၣ်လၢနၤ ကထံၣ်ဘၣ်အဖိသ့ၣ်တဖၣ်အဖိ လဲၤတၢ်လၢတၢ်မ့ၢ်တၢ်တီကသ့ဒီးကဘၣ်ဘျုးဘၣ်ဆိၣ်လၢနၤ သပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢတနံၤအံၤပဒိးန့ၢ်အခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤဒီးထိၣ်ကစှၤလီၤပသးလၢကစၢ်အမဲာ်ညါဒီးဘိးဘၣ်သ့ၣ်ညါကယဲၢ် တၢ်ကီတၢ်ခဲသ့ၣ်တဖၣ်အဃိန့ၣ် ကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. တနံၤအံၤသးအိၣ်ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီးဘၣ်အိၣ်လၢလီၢ်မံခိၣ်သ့ၣ်တဖၣ်အဂီၢ်လီၤ. ဘါထုကဖၣ်လီၤဆီဒၣ်တၢ် ဖိမုၣ်အ့ဖြ့ၣ်ဖီ, အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးမဲာ်ချံတခီဆါအိၣ်ခံနွံလံ. ကစၢ်သးဘိယွၤ အဝဲမဲာ်ချံဂံၢ်ဘါစၢ်ဃာ်လၢမဲာ်ညါလီၤ. ခဲအံၤမဲာ်ချံပူၤအိၣ်ဒီးပူၤလီၢ်ပူၤကျဲသ့ၣ်တဖၣ်အဃိန့ၣ် ဘါထုကဖၣ်လၢကစၢ်ဧၢ, တၢ်စိတၢ်ကမီၤလၢအိၣ်ဒီးခရံာ်အံၤ နကထိဘၣ်အီၤဒီးကစၢ်ဖိမုၣ်တဂၤအံၤကဘျါက့ၤဒီး အဝဲဒၣ်ကဒိးန့ၢ်က့ၤတၢ်ထူၣ်ဖျဲးဒီးကဲထီၣ်က့ၤတၢ်အုၣ်သးနီၢ်နီၢ် တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီး ပပုၢ်ဒ့မုၣ်နါမိၢ်မိၢ်ပှဲၢ်စ့ၢ်ကီး ပသ့ၣ်ညါလၢမဲာ်ချံဆါ အဃိဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါတကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီးမၤရဲၣ်တဲာ်အဝၤ လၢမဟါကတနံၤဘၣ်ဒိဒီးဆဲးကဲးဒီးဘၣ်ဘၣ်ပစုတလံာ်တကးဒံးဘၣ်အဃိသတး ဃ့တဖျၢၣ်ဘၣ်လဲၤပျးသးတနံၤအံၤ အဃိဘါထုကဖၣ်လၢတၢ်ကီတၢ်ခဲသုတအိၣ်ထီၣ်တဂ့ၤ တၢ်ဘၣ်လီၤဘၣ်စးခဲလၢာ်ကမၤအသး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ညါထူစ့ဖီမိၢ်လၢဘၣ်ထီၣ်ဝဲဒၣ်တၢ်ဆါဟံၣ်ခီဖျိလၢအုၣ်တဲာ်ပာ်အီၤဒီးဘၣ်ကွဲးအသး ကစၢ်သးဘိယွၤဧၢ, ဒီး research သ့ၣ်တဖၣ်အံၤ ကဂ့ၤဝဲဒၣ်ဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤ ပသ့ၣ်ညါလၢ ပပုၢ်သရၣ်စၣ်စံးအဖိခွါဖိစ့ၢ်ကီး ဘၣ်လဲၤပျးသးလၢတၢ်ဆါဟံၣ်တၢ်ဆူးတၢ်ဆါအဆၢသ့ၣ်တဖၣ် သုတမ့ၢ်တၢ်လၢအလီၤပျံၤတဂ့ၤ, ဒီးကစၢ်နကဆိၣ်ဂ့ၤဖိအံၤဒီးနကမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်ခဲလၢာ်ခဲဆ့, ဘါထုကဖၣ်လၢဒီပုၢ်ဝဲၢ်ခွါအဲၣ်ဒိၣ်ဝါအဖိခွါလၢအမ့ၢ်တၢ်လ့ကပီၤအံၤ ကစၢ်ဧၢ နကဆိၣ်ဂ့ၤမၤစၢၤအီၤ, ဒီးဖိတဂၤအံၤ တၢ်အိၣ်ဆူၣ်အိၣ်ချ့ပအးလီၤလၢကစၢ်အစိကမီၤကအိၣ်ဖျါထီၣ်, ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး advisor လၢကစၢ်သးအိၣ်လၢ ICU ဒီးဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ယွၤပကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ်လၢတနံၤညါအံၤ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆူးဘၣ်ဆါ လၢပကွၢ်ဒီးတၢ်သးကညီၤဆူနၤ, ဒီးကစၢ်ယွၤကမၤတၢ်လီၤလး တမ့ၢ်လၢပဃိဘၣ် ကစၢ်ပသ့ၣ်ညါပထိၣ်ကဆှၣ်လီၤဒၣ်ပသးတမံၤ, ဒီးတနံၤအံၤလၢတၢ်နာ်ဒီးပဘါထုကဖၣ်သကိးအံၤန့ၣ် ကစၢ်ဧၢ နလၤနကပီၤကအိၣ်ဖျါထီၣ် ဒီးတနံၤအံၤကစၢ်တမ့ၢ်လၢ ပဝဲသ့ၣ်တဖၣ်ပမၤသ့ဘၣ်ဆၣ် ပကစၢ်ယွၤမၤတၢ်ခဲလၢာ်သ့အဃိန့ၣ်, ဖိလံၤ လၢတနံၤအံၤဘၣ်ကွၢ်ဆၢၣ်မဲာ်ဒီးတၢ်ဝံတၢ်ယိးတၢ်ကီတၢ်ခဲတၢ်ဆူးတၢ်ဆါလၢအမ့ၢ် cancer တၢ်ဆူးတၢ်ဆါသ့ၣ်တဖၣ်လီၤ. ပထံကီၢ်အံၤ cancer န့ၣ် ဃ့ၢ်ဝဲဒၣ်လၢနီၣ်ဂံၢ်ခံ အဃိကစၢ်သးဘိယွၤဧၢ တၢ်တခါအံၤဒ်တမ့ၢ်လၢပကဘၣ်ပာ်လၤပာ်ကပီၤပသး မ့ၢ်ပှၤဘၣ်ဆူးဘၣ်ဆါအါဝဲဒၣ်အဃိန့ၣ်လီၤ. အဃိကစၢ်သးဘိယွၤ ဘါထုကဖၣ်လီၤဆီဒၣ်တၢ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် တနံၤအံၤပမၤမ့ၢ်တဘၣ်ဘၣ်ဆၣ် ကစၢ်ယွၤမၤဝဲသ့န့ၣ်လီၤ. ဒီပုၢ်ဝဲၢ်တနီၤဒ်ကစၢ်သးဘိအိၣ်လၢပသိးပကျါ သရၣ်မုၣ်အ့ဘ့းန့စၢ်, နကဆိၣ်ဂ့ၤအဝဲစ့ၢ်ကီးဘၣ်စဲးဖုခံမိၢ်, ဒီးတကးဒံးဘၣ် ပဒီပုၢ်ဝဲၢ်မူအဲၣ်ဖီ ဘါသကိးတၢ်ဒီးပှၤလီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ် ခူၣ်ထူမိၢ်လၢဘၣ်ကွၢ်ဆၢၣ်မဲာ်ဒီးကီၢ်ယူၢ် cancer ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဒီးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါဒီးဘၣ်ဆဲးဝဲဒၣ်ခံမိၢ်ဒ်အမ့ၢ်ဒၣ် ပတံၤသရၣ် Joseph ဝါ, ပတံၤသရၣ်ဒိၣ်တံၤမသ့း, တကးဒံးဘၣ် ပဒီပုၢ်ဝဲၢ်မုၢ်ဆၣ်လီၤအဲၣ်, ဒီးတကးဒံးဘၣ် ကစၢ်သးဘိယွၤ ဒီပုၢ်ဝဲၢ်သရၣ်နၢဘၢ, ဒီးတကးဒီပုၢ်ဝဲၢ်အါမုၢ်သ့ၣ်တဖၣ် ကစၢ်သးဘိဘါထုကဖၣ်လၢအဝဲသ့ၣ်အဂီၢ်လီၤ. ဒီးတကးဒံးဘၣ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢတနီၤဘၣ်ကွၢ်ဆၢၣ်မဲာ်ဒီး breast cancer သ့ၣ်တဖၣ် ဘါထုကဖၣ်လၢကစၢ်ကမၤဘျါက့ၤဒီးကထူၣ်ဖျဲးထီၣ်က့ၤ, လီၤဆီဒၣ်တၢ် ပဒီပုၢ်ဝဲၢ်မ့ၢ် Jewel ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ကစၢ်အဝဲဘၣ်ကွၢ်ဆၢၣ်မဲာ်ဒီး ကီၢ်လဲၣ်ဘ့ကၠံ တၢ်ဆူးတၢ်ဆါလၢအမ့ၢ်ဒၣ် တၢ်ဆါတခါအံၤစ့ၢ်ကီး ကစၢ်ဧၢ တဘျီဒီးအတၢ်မၤတံာ်တာ်လၢကိၣ်အူလီၤ. အဃိဘါထုကဖၣ်ကစၢ်ကမၤဘျါက့ၤ, တကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါဒ်မ့ၢ်ဝဲဒၣ်သရၣ်မုၣ်နိနၤ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆဲးဝဲဒၣ်ခံမိၢ်သ့ၣ်တဖၣ် ဘၣ်အိၣ်ဝဲဒၣ်ကသံၣ်ကသီဒီးဘၣ်ကးသးမၤတၢ်ယိာ် သရၣ်ဒိၣ်ထံမိၢ်ဖိမုၣ်သဒါ နကဆိၣ်ဂ့ၤအီၤ စံးဘၣ်သရၣ်လုၢ်ဒိၣ်အဝဲၢ်မုၢ် တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်ပဒီပုၢ်ဝဲၢ်ကိၣ်အူ ဒ်န့ၣ်အသိးကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးဒီပုၢ်ဝဲၢ်မုၢ်လါပှဲၤဖီ နကဆိၣ်ဂ့ၤဝဲသ့ၣ်တဖၣ် လၢဘၣ်အိၣ်ဝဲဒၣ်ကသံၣ်ကသီအံၤခဲလၢာ် ဘါထုကဖၣ်ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ကစၢ်သးဘိယွၤဧၢ တနံၤညါအံၤ တၢ်ဆူးတၢ်ဆါသ့ၣ်တဖၣ် ဒ်မၤတံာ်တာ်တၢ်အိၣ်အကလုာ်ကလုာ်လီၤ. ဘၣ်ဆၣ်တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်အကလုၢ်ကထါစံးဝဲဒၣ် မ့ၢ်ကစၢ်တဂၤလၢပျၢ်ပတၢ်သရူးမး ဒီးမၤဘျါက့ၤပတၢ်ဆူးတၢ်ဆါကိးအမံၤဒဲးအဃိန့ၣ် တနံၤအံၤကယဲၢ်မ့ၢ်တၢ်ဆူးတၢ်ဆါ တၢ်ကီတၢ်ခဲ တၢ်ဝံတၢ်ယိး လၢကစၢ်ခရံာ်မၤန့ၢ်ပှၤတသ့တအိၣ်နီတမံၤဘၣ်အဃိ တနံၤအံၤလိၣ်ဒၣ်တၢ်တသ့တအိၣ်ဘၣ်ဒီးတၢ်နာ်အဃိန့ၣ် တနံၤအံၤပထိၣ်ကဆှၣ်လီၤပသးလၢကစၢ်အမဲာ်ညါ လၢကစၢ်ယွၤကမၤတၢ်လီၤလးနီၢ်နီၢ်ဒ်တနံၤအံၤကစၢ်ကလုၢ်ကထါအသိးန့ၣ်လီၤ. ပအိၣ်ဒီးပတံၤသကိးဖးဝ့ၢ်ဖိ လၢလီၢ်မံကိၣ်လွံၢ်နံၣ်လၢယဲၢ်နံၣ်ဃၣ်ဃၣ်လံ ကစၢ်သးဘိယွၤဧၢ, ပသးခုလၢအဝဲဒၣ်နီၢ်အသးဂ့ၤဘၣ်ဘၣ်ဒီးတၢ်ဘျုးဒိၣ်မးလီၤ. လၢကလံၤမၤတံာ်တာ်အဃိ နကဆိၣ်မၤလၢအံးထွဲကွၢ်ထွဲအီၤ ကိၣ်လိာ်အမိၢ်ကစၢ်သးဘျုးနဖှိၣ်လီၤ. အဝဲဒၣ်ဒ်ဘၣ်ကလံၤဘၣ်ဆၣ်ဟးထီၣ်က့ၤလီၤက့ၤန့ၢ်လံ ကစၢ်ဘျုးဖှိၣ် ဘၣ်ဆၣ်တမ့ၢ်တၢ်လၢတၢ်ပှဲၤတဘၣ် ဟ့ၣ်အီၤတၢ်အံၣ်တၢ်ဘါ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်မၤဘီလ့ၤစ့ၢ်ကီး ဟးထီၣ်က့ၤလီၤက့ၤကန့ၢ်ဂ့ၤဘၣ်ဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးခွါကဲကဲ နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ဒီးခွါစၢ်လီၤလးလီၤလီၤ. အဝဲဒ်ခီၣ်တခါမၤဘျဲက့ၤမ့ၢ်န့ၣ်ဒ်ဟးကန့ၢ်လီၤ နကဆိၣ်ဂ့ၤအီၤ ဒီပုၢ်ဝဲၢ်ခွါ Bradley ဘါထုကဖၣ်ဖိခွါ Bradley နကဆိၣ်ဂ့ၤအီၤ ဘါသကိးတၢ်ဒီးပှၤခံလီၤ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်လၢပှၤနစၢ်ဖိယ့ၣ်ၡူးခရံာ်မံၤ ဒီးဟးထီၣ်က့ၤလီၤက့ၤကန့ၢ်တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဖိခွါဒါလီၤတံၢ် အဝဲဒၣ်စ့ၢ်ကီး အိၣ်ဖျဲၣ်ဒီးဟးတသ့နီတဘျီဘၣ်. အဃိကစၢ်တနံၤညါအံၤဒ်နကလုၢ်ကထါ နခ့နပှၤသ့ၣ်တဖၣ် လၢဟ့ၣ်ဝဲဒၣ်လၢယ့ၣ်ၡူးမံၤဒီးဝံၢ်ဆၢထၢၣ်အသိးန့ၣ် တနံၤညါအံၤတၢ်စိတၢ်ကမီၤလၢအိၣ်ဒီးကစၢ်ခ့ပှၤ, တၢ်စိတၢ်ကမီၤလၢအိၣ်ဒီးပကစၢ်ခရံာ်, တနံၤညါအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ပဝံၢ်ဆၢထၢၣ်က့ၤဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆူးဘၣ်ဆါလၢဟးတသ့သ့ၣ်တဖၣ်အံၤလၢပှၤနစၢ်ဖိယ့ၣ်ၡူးခရံာ်အမံၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသရၣ်မုၣ်စၢ်လါမၢ်အဝဲၢ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်မၤဘီလၢအိၣ်ဒီးစုတခီမၤဟူးတန့ၢ်ဂ့ၤဒံးဘၣ် ဒ်န့ၣ်အသိးညါစၢ်ရူ ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤဝဲသ့ၣ်တဖၣ် ဒီးလီၤဆီပှၤလၢကလံၤမၤတံာ်တာ်အီၤသ့ၣ်တဖၣ် လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်, ဆိၣ်ဂ့ၤဘၣ်စ့ၢ်ကီးဒ် မၤဖီနမူဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘၣ်အိၣ်ကသံၣ်အိၣ်ကသီသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤအီၤဒိၣ်ကတၢၢ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အံၤခဲလၢာ်ခဲဆ့ လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ဘိၣ်ဘံဝဲသ့ၣ်တဖၣ်လၢကစၢ်ကမၤဘျါက့ၤအီၤလီၤ. ပအိၣ်စ့ၢ်ကီးဒီးဖိမုၣ်သ့ၣ်တၢ်စှုာ်လၢဘၣ်ကွၢ်ဆၢၣ်မဲာ်ဒီး ယံာ်ဘျါလ့ဘနၢ် အဝဲတၢ်ဆါဒ်ကစၢ်ဘၣ်လဲၤပျးတၢ်သးဝံၣ်တကူၣ်ထီဘိလီၤ. ဒီးဒ်န့ၣ်အသိးကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဖိမုၣ်နီၢ်ဆၣ်ယဲၢ် အဝဲစ့ၢ်ကီးဘၣ်အိၣ်ဝဲဒၣ်ကသံၣ်ခီဖျိလၢယံာ်ဘျါလ့ဘနၢ်လီၤ. ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး သရၣ်အံၤစဲးဝါမ့ၢ်ဒီပုၢ်ဝဲၢ်မုၣ်ရိစံသ့သ့ၣ်တဖၣ် ကစၢ်ဘျုးဖှိၣ်အဝဲသ့ၣ်တဖၣ်ဒ်ဘၣ်ဟးဆှဲးတၢ်အီၣ် တနီၤလီၤ အိၣ်ဆူၣ်ချ့ဒီးဟးထီၣ်က့ၤလီၤကဲဃုာ်တၢ်ဘျီ ဖိမုၣ်ဆိၣ်ဂ့ၤဘၣ်ဖိမုၣ်သဒါ နကဆိၣ်ဂ့ၤအီၤနက့ၤအီၤတၢ်အံၣ်တၢ်ဘါစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤ တၢ်ဂံၢ်စၢ်ဘါစၢ်သ့ၣ်တဖၣ် ကစၢ်သးဘိယွၤဖု Reverend စီၤဘီပတံၤသရၣ်ဒိၣ်စိ မၤဝါစၢ်သ့ၣ်တဖၣ်ထံပှၤပီၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဘၣ်အိၣ်ကသံၣ်ကသီဖၢလီၤစီၤပတံၤသရၣ်ဒိၣ်တပၢပၢထီ ဘါထုကဖၣ်လၢအဝဲဒၣ်အဂီၢ် အါန့ၢ်အရီတီ ဘၣ်အိၣ်ကသံၣ်ကသီထီဘိလီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢမၤညါဘံၣ်ဂီၢ်မ့ၢ်ဂ့ၤ, မၤလ့ဒံယၤလၢအကလံၤပူၤလၢာ်အိၣ်မ့ၢ်ဂ့ၤ, တစဲးတစ့ပာ်ဘိၣ်ဘံအီၤလၢတၢ်ထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီး ကုမၤဖိအမိၢ်အပၢ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်, တကးဒံးဘၣ်ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ်ခွါလၢ ကလံၤဂံၢ်စၢ်ဘါစၢ်ဒ်အညါ ဖီဘျုးသ့မိၢ် ဘါထုကဖၣ်လၢအဝဲဘၣ်အိၣ်ဝဲဒၣ်ကလံၤဂံၢ်ဆူၣ်ဘါဆူၣ်ထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးမၤဆၢခုၣ် ဘါထုကဖၣ်လၢအဝဲသ့ၣ်အဂီၢ်လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ်အမံၤ ဒီးတကးဒံးဘၣ်ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် တနီၤဘၣ်လဲဝဲဒၣ်အကလံၤဒၣ်လဲာ် အိၣ်လီၤဒ်ဒီပုၢ်ဝဲၢ် ထူဂ့ၤ ကစၢ်ဘါထုကဖၣ်လၢအဂီၢ် ဒီပုၢ်ဝဲၢ်ဂ့ၤန့ၢ်ဖီသ့ၣ်တဖၣ် နကဆိၣ်ဂ့ၤအီၤ, ဒီးကစၢ်သးဘိယွၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဝဲၢ်ခွါကိၣ်ဆူၣ် အဝဲဒၣ်ဘၣ်သ့ဝဲဒၣ်အကလံၤ, ကစၢ်သးဘိယွၤဧၢ တနွံခံဘျီန့ၣ် ကစၢ်သးဘိယွၤဧၢ နကဆိၣ်ဂ့ၤအဝဲသ့ၣ်တဖၣ် နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ နကဆိၣ်ဂ့ၤအီၤ, ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ် ဖိမုၣ်ဒိၣ်နစ့ အဝဲစ့ၢ်ကီးဘၣ်သ့ဝဲဒၣ်ကလံၤလီၤ. အဃိကစၢ်ဘါထုကဖၣ်လီၤ. ဒီးပစံးဘျုးစ့ၢ်ကီးကစၢ်ယွၤ လၢကစၢ်တၢ်ဆိၣ်ဂ့ၤဒိၣ်လၢပဝဲသ့ၣ်တဖၣ်အဖီခိၣ်လီၤ. ဒီးမၤဘျါက့ၤအဝဲသ့ၣ်တဖၣ်တၢ်ဆူးတၢ်ဆါလၢပှၤကညီမၤတသ့ ကစၢ်သးကိၣ်ဆူၣ်ချ့ ဒီးတကးဒံးဘၣ်ပအိၣ်ဒီးတံၤသကိးမူဒံး တံၤသကိးဒံကိးသ့ၣ်တဖၣ် ဒီပုၢ်ဝဲၢ်မုၣ်ဆံးစၢ်ဖီ အဝဲသ့ၣ်တဖၣ်ဘၣ်သ့ဝဲဒၣ်ကလံၤတနွံတဘျီ နကဆိၣ်ဂ့ၤမၤစၢၤဒီးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါတၢ်မၤတံာ်တာ်အီၤ, ဒီးကစၢ်သးဘိယွၤဧၢ အိၣ်ဝဲဒၣ်လၢကစၢ်အမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, ကစၢ်ဧၢ တနံၤအံၤပမၤတသ့ဘၣ်, ဘၣ်ဆၣ်ကစၢ်ယွၤမၤသ့လီၤ. ပကစၢ်အံၤမ့ၢ်တၢ်သ့တၢ်လၢာ်အယွၤအဃိန့ၣ် ကစၢ်ဧၢ ပအးလီၤကစၢ်ဖိမုၣ်ခွါလၢဘၣ်ဆူးဘၣ်ဆါလၢကလံၤတၢ်ဂံၢ်စၢ်ဘါစၢ်ကိးဒံနီၢ်ဂၤဒဲး, ခီဖျိပှၤနစၢ်ဖိယ့ၣ်ၡူးခရံာ်အမံၤကစၢ်ဧၢ, တနံၤညါအံၤပဘါထုကဖၣ်ဒီးကစၢ်ဧၢ နကမၤဘျါက့ၤအဝဲသ့ၣ်တဖၣ်တၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤတနီၤ လၢဘၣ်ကွၢ်ဆၢၣ်စံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါ စံးဘၣ်မညါသးဒူမိၢ်, နကဟ့ၣ်အီၤတၢ်အံၣ်တၢ်ဘါ အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤတကးဒီးပတံၤသရၣ်ဒိၣ်ပနါဒိၣ်, ကစၢ်ဟ့ၣ်အီၤတၢ်အံၣ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သရၣ်မုၣ်ဒိၣ်မ့ၢ်ဂ့ၤ, သရၣ်မုၣ်ဖီလူလူမုၣ်, သရၣ်မုၣ်ဖဲစ့သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဘၣ်အိၣ်ဒၣ်ကသံၣ်ထီဘိလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးညါအဲၣ်ထူ နကဟ့ၣ်အီၤတၢ်အံၣ်တၢ်ဘါ ညါမဲာ်ယၢၢ် ကစၢ်နဘျုးနဖှိၣ် အိၣ်ဆူၣ်အိၣ်ချ့ဒီးဖးဒိၣ်လံ ဘၣ်ဆၣ်လိၣ်တၢ်အံၣ်တၢ်ဘါဒံး, ဆိၣ်ဂ့ၤဘၣ်စ့ၢ်ကီးဒ်ညါထူအ့မိၢ် လၢဘၣ်ကွၢ်ဆၢၣ်စံးဆၢသူၣ်ဆၢသွံၣ်ထီၣ်မ့ၢ်ဂ့ၤ, ကစၢ်ကမၤဘျါက့ၤတကးဒံးဘၣ်, ညါစံလၤဟဲမိၢ် နကဆိၣ်ဂ့ၤအီၤဒီးအိၣ်ဒီး စံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ်, ဘါထုကဖၣ်ခဲလၢာ်မိၢ်ဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်ဘါထုကဖၣ်မ့ၢ်ရ့ၣ်ဖိမိၢ် လၢအိၣ်ဒီးသွံၣ်ဆၢစံးဆၢ တံၤန့ၢ်ရူဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ကစၢ်သးဘိယွၤသံသးလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတံၢ်သးကျၢၤ နကဆိၣ်ဂ့ၤအီၤဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီး, ဒီးကစၢ်တံၢ်သးဝါဒီးမၤသးဘူးမၤစ့လၢအဝဲသ့ၣ်တဖၣ်အိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါတံၢ် ဂ့ၤလၢထူပာ်ဒီးမူအခဲလၢာ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါဘါထုကဖၣ်လၢအဝဲသ့ၣ်အဂီၢ်လီၤ. မိၢ်တြၢ်မုၢ်ထူထူ ဒီးပၢ်သရၣ်ဒိၣ်မၤကူသ့ၣ်တဖၣ်လၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်မၤလ့ၤပတံၢ်ညါ ကစၢ်ယွၤအဲၣ်, ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပ မၤ ကစၢ်သးဘိယွၤဧၢ ဆိၣ်ဂ့ၤမၤကဘျၣ်ဖဲလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤနကဲအီၤတၢ်ဂံၢ်တၢ်ဘါဟဲခီဖျိသးလၢနၤ, ဒီးကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ်ပသရၣ်မုၣ်စၢ်လါမုၢ် လၢအဝဲဒၣ်အိၣ်ဒီး နှလုံးသွေးကြောကျဉ် တကးဒံးဘၣ် သရၣ်မုၣ်နၤၡ့မိၢ်ဘါသကိးတၢ်တဖၣ်အိၣ်စ့ၢ်ကီး နှလုံးသွေးကြောကျဉ် တကးဒံးဘၣ် သရၣ်အဲၣ်ဝါဘါထုကဖၣ်လၢအဂီၢ် သရၣ်ဟ့ၣ်သါမံၤပှၢ်ပိာ်မုၣ်ဘါထုကဖၣ်လၢအဝဲဒၣ်အဂီၢ်လီၤ. အိၣ်ဒီး နှလုံးသွေးကြောကျဉ် သ့ၣ်တဖၣ်လီၤ. ဘါထုကဖၣ်စ့ၢ်ကီး လၢပဝဲကွၢ်ကိးအီကစတံ ကစၢ်သးဘိနကစၢ်တံၤသကိးဘံၣ်ထူ အဝဲဒၣ်အိၣ်ဒီးသဲစံၣ်ဖိ ဘါထုကဖၣ်လၢအဂီၢ် ကစၢ်ကမၤဘျါက့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤစရၣ်တၢ်ကစၢ် ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ကမၤဘျါက့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်ထူၣ်ဖျဲး, ဒီးကစၢ်သးဝဲသ့ၣ်ကသးခုဘၣ်လၢကစၢ်တၢ်မၤဘျါက့ၤအီၤအဃိစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးလ့ဘဲနၤတၢ်ဆူးတၢ်ဆါသ့ၣ်တဖၣ် ပသရၣ်မုၣ်ဒါ ဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. ကစၢ်သးဝဲနကဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်လါဂီၤစ့ ဒီးတကးဒံးဘၣ် ကစၢ်သးဝဲဆိၣ်ဂ့ၤဘၣ်စ့ၢ်ကီးဒ် အ့ၣ်ဒြၣ်လ့ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးစုဘါတၢ်မၤတံာ်တာ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် မညါစီၤန့ၣ်သီမိၢ်တံၤသကိးဖိကူ လၢအိၣ်ဒီးပျိၢ်ဆါသ့ၣ်တဖၣ်အံၤ ခီၣ်လ့ၢ်ခိၣ်ဆါသ့ၣ်တဖၣ် ဘါထုကဖၣ်လၢကစၢ်ကမၤဘျါက့ၤဒီးဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤဒိၣ်မး လၢပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ်တၢ်ထီၣ်တၢ်ဆူးတၢ်ဆါမၤတံာ်တာ်ပဒီပုၢ်ဝဲၢ်ခွါဝ့လံ နကဆိၣ်ဂ့ၤပဒီပုၢ်ဝဲၢ် မုၢ်ဆၢဂ့ၤဝါဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. မၤအဲၣ်မူဘါသကိးတၢ်ဒီးပှၤလီၤ. အဝဲဒၣ်အိၣ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤခ့ဘါအိၣ်ဘါထုကဖၣ်အလီၢ်အိၣ်ဝဲဒၣ်လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးသးတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ခီဖျိလၢတၢ်ဒုးတၢ်ယၤထံကီၢ်တၢ်ဆီၣ်သနံးအဃိန့ၣ် ပဒီပုၢ်ဝဲၢ်တနီၤနီၤကစၢ်သးအသးဘၣ်ကွၢ်ဆၢၣ်မဲာ်ဒီး trauma သ့ၣ်တဖၣ်အိၣ်ဝဲဒၣ်အါမး နၢ်ဟူကျိသီၣ်ဒီးတၢ်ပျံၤတၢ်ဖုးထီၣ် တဘျီဘျီဖိသၣ်ဂဲၤလိာ်ကွဲဒၣ်လဲာ် အဝဲသ့ၣ်ပျံၤတၢ်မံတန့ၢ်ဘၣ်အဃိ ပဒီပုၢ်ဝဲၢ်ဒ်စါအိၣ်အါမးလၢပသိးပကျါ လၢတနံၤအံၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤန့ၣ်လီၤ. ကစၢ်သးဘိယွၤအဃိ ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်သူၣ်ဆံးသးဆံးသ့ၣ်တဖၣ် ဒီးသူၣ်ကနီၤသးကနီၤညီသ့ၣ်တဖၣ်အံၤ ကစၢ်ဘိၣ်ဘံဝဲသ့ၣ်တဖၣ် ပမၤစၢၤလိာ်ပသးသ့ဒၣ် ဘါထုကဖၣ်လၢအဝဲသ့ၣ်အဂီၢ်ဒီးဟ့ၣ်ဂံၢ်ဟ့ၣ်ဘါလီၤ. လၢပကၠိကရၢၢ်ပူၤပိာ်ဒီးဖိခွါအဲၣ်ထူတီ ကစၢ်ဧၢ ဘါထုကဖၣ်လၢအဂီၢ်လီၤ. အဝဲဒ်တလါတဘျီဘၣ်တြီတၢ်သွံၣ်လီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးမၤဘျါက့ၤတၢ်ဆူးတၢ်ဆါတကးဒံးဘၣ် ယွၤပကစၢ်ဧၢ ဘါထုကဖၣ်ဖိခွါ Simon ကစၢ်အဘျုးအဖှိၣ်ဃိ အဝဲဒၣ်အိၣ်ဆူၣ်ချ့ထီၣ်က့ၤ ဒီးလိၣ်တၢ်ဂံၢ်တၢ်ဘါ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် လီၤဆီဒၣ်တၢ်အပူၤစ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢတနံၤအံၤ ကစၢ်သးဘိယွၤလိၣ်ကစၢ်တၢ်မၤဘျါက့ၤ ဒီးတနံၤအံၤအိၣ်ဒီးသးတၢ်လီၤဘှံးလီၤဘှါသ့ၣ်တဖၣ်လၢတၢ်သုးလီၢ်သုးကျဲထံကီၢ်တၢ်ဆီၣ်သနံးသ့ၣ်တဖၣ် ဘါထုကဖၣ်ပဒီပုၢ်ဝဲၢ်တနီၤလၢတၢ်ဖီၣ်ဃာ်စၢဃာ်အီၤ တနီၤကစၢ်သးဘိယွၤဧၢ လၢတၢ်တတီတလိၤတၢ်စၢဃာ်အီၤသ့ၣ်တဖၣ် ဘါထုကဖၣ်လီၤ. ဒီးဘူၣ်သကိးဘါသကိးတၢ်ခဲအံၤန့ၣ် ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒူၣ်ဖိထၢဖိတဘျုးဒူၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ် ဟ့ၣ်အီၤတၢ်ကူၣ်သ့ ဒီးကစၢ်ဒီတဒၢစ့ၢ်ကီးအဝဲသ့ၣ်တဖၣ် ဒီးဟ့ၣ်အီၤတၢ်ဆၢတဲာ်လၢခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပသရၣ်မုၣ်မူလ့ တယံာ်လၢၤဘၣ် အဝဲဒၣ်ကဆံးစၢ်လီၤ. ဒ်န့ၣ်အသိးပသရၣ်မုၣ်အနူဖိ ကစၢ်ဘါထုကဖၣ်လီၤ. တယံာ်လၢၤဘၣ် အဝဲသ့ၣ်ကဆံးစၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါထီထီဝါအမါစ့ၢ်ကီး လါ February အဝဲစ့ၢ်ကီးကဆံးစၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး ပဒ့ခွါသရၣ်ဟ့ၣ်သါလီၤ. မၤကတနံၤအဝဲဒၣ်တၢ်ညၣ်အိၣ်ထီၣ် ဘါထုကဖၣ်လၢကစၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပဘိၣ်ဘံဝဲဒၣ် ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ တနီၤကစၢ်သးမ့ၢ်ပှၤလၢမၤတၢ်ဒ်ကသံၣ်သရၣ်သရၣ်မုၣ်သ့ၣ်တဖၣ် တနီၤလၢပဒိၣ်တၢ်ဖံးတၢ်မၤစၢၤ ညါစ့သးဒီးဒူၣ်ဖိထၢကဘၣ်ဆိၣ်လၢနၤ ဆိၣ်အတံၤကဟ့ၣ် နကဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ခီဖျိသးလၢနၤ တကးဒီးမုၢ်အဲၣ်ရူၣ်ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ ဒီးဝဲအတၢ်မူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် ဒီးသရၣ်မုၣ်ဘျူးဒီးဒူၣ်ဖိထၢဖိသ့ၣ်တဖၣ် ကစၢ်သးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ နကဆိၣ်ဂ့ၤဝဲသ့ၣ်တဖၣ် ဒီးနကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါခီဖျိလၢတန့ၢ်သးလၢနၤ အးလီၤသးလၢနစုပူၤဒီးဒိးပၢဒိးဆှၢသးလၢနၤ 2024 ကစၢ်ပလဲၤတၢ်ပတၢ်တသ့ဘၣ် ဘၣ်ဆၣ်ပသ့ၣ်ညါကစၢ်ယွၤလၢအဆှၢပှၤပကပိာ်ခံ ဒီးဖိမုၣ်ခွါသ့ၣ်တဖၣ်အံၤ ကစၢ်သးဘိယွၤဧၢ ကဘၣ်ဆိၣ်ဂ့ၤဆိၣ်ဝါလၢနၤကိးဒံနီၢ်ဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ဒီပုၢ်ဝဲၢ်လၢတနံၤအံၤအိၣ်ဒီး appointment သ့ၣ်တဖၣ် နကဆိၣ်ဂ့ၤအီၤကိးဂၤဒဲး ဒီးဒီပုၢ်ဝဲၢ်လၢမၤတၢ်လၢပဒိၣ်တၢ်ဖံးတၢ်မၤ တနီၤလၢ NGO တၢ်ဖံးတၢ်မၤ တနီၤလၢ company တၢ်ဖံးတၢ်မၤ တနီၤခူၣ်ထူခူၣ်လၢာ် နကဆိၣ်ဂ့ၤဝဲသ့ၣ်တဖၣ် စးစိၤတနီၤလၢမၤကူၣ်ဘၣ်စံးဝဲ နကဆိၣ်ဂ့ၤ တနီၤလၢဖံးလၢမၤထံဆၢကီၢ်ဆၢ ထံဂၤကီၢ်ဂၤ တနီၤမၤတၢ်လၢစံာ်အိၣ်ပှဲၤအိၣ် နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ် တနီၤမၤတၢ်လၢကၠီၣ်ကရၢၢ်တၢ်ဖံးတၢ်မၤ ဆိၣ်ဂ့ၤဝဲသ့ၣ်တဖၣ်တၢ်ဖံးတၢ်မၤ ပစၢၤဘၣ်ပဒီပုၢ်ဝဲၢ်လၢမၤလၢသ့ၣ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်, ထးဖိကီၢ်ဖိကိးဆူၣ်ချ့, ဒီးကစၢ်သးလၢကျဲဆူကပူၤလိၤ ဒီတဒၢဝဲသ့ၣ်တဖၣ်, ဒီးသ့ၣ်လၢကဘၣ်ထံသိလ့ၣ်သ့ၣ်တဖၣ် မ့ၢ်ဂ့ၤ ဆ့ၣ်နီၤသ့ၣ်တဖၣ် ပူၤဖျဲးတၢ်တလံၤတလဲၢ်, ဒီးအဝဲသ့ၣ်တၢ်လဲၤတၢ်က့ၤခဲလၢာ်ဆိၣ်ဂ့ၤအီၤန့ၣ်တက့ၢ်. ပဒီပုၢ်ဝဲၢ်တနီၤဘါသကိးတၢ်ဒီးပှၤမၤလဲၤတၢ်ဖံးတၢ်မၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ, လၢတနံၤညါအံၤ ဘူၣ်သကိးဘါသကိးယွၤကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးဖိသးစၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ပဆၢဂ့ၤဝဲသ့ၣ်တဖၣ် တနီၤလၢတၢ်မၤလူၤမၤဒိး, တနီၤကစၢ်သးဘိယွၤဧၢ လၢတၢ်ခးထီၣ်ခီၣ်ဆူကလဲၤဖံးလဲၤမၤထံအါကီၢ် ဒီးပဒီပုၢ်ဝဲၢ်တနီၤအဝဲသ့ၣ်တဖၣ်ခိးဝဲဒၣ် လံာ်လဲၢ်လၢကလီၤဝဲဒၣ်လၢကလဲၤအိၣ်ဘၣ်ဒူၣ်ဖိထၢဖိဒ်သိးသိးလၢထံအါကီၢ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပအးလီၤစ့ၢ်ကီး တနံၤအံၤကစၢ်ဖိမုၣ်ခွါသ့ၣ်တဖၣ် လၢဘၣ်တၢ်စၢဃာ်လၢသံၣ်ဧိၤဂာ်ဧိၤသ့ၣ်တဖၣ်လီၤ. ကစၢ်သးတၢ်အိၣ်ဖှိၣ်ကိးဖုဒဲးဒုးပစိာ်တၢ်ဂ့ၢ်တခါအံၤအဃိလီၤ. မၤတသ့ဘၣ် ဘါထုကဖၣ်ဒုးကစၢ်သးဘိယွၤဧၢ တနံၤအံၤမ့ၢ်လိၣ် လၢအဝဲသ့ၣ်တဖၣ်ဘၣ်မၤဒ်လဲၣ်န့ၣ် ကစၢ်သးဟ့ၣ်ပှၤတၢ်စိတၢ်ကမီၤတၢ်ကူၣ်သ့ဒီးအဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤ သးသမူလုၢ်ဒိၣ်ပှ့ၤဒိၣ် ပကမၤန့ၢ်က့ၤဒီးအဝဲသ့ၣ်ကမၤသကိးတၢ်ဒီးပှၤခီလၢတၢ်အုၣ်သးလၢကစၢ်ယွၤအဘီအမုၢ်တၢ်ဒိၣ်ထီထီၣ်အဂီၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖိတနီၤလၢကသံၣ်ကသီ တနီၤလၢတံၤသကိးသ့ၣ်တဖၣ်အဃိ ဘၣ်လီၤဝဲဒၣ်လၢဃိာ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ်အဂီၢ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီတဒၢဝဲသ့ၣ်တဖၣ်ကိးဂၤဒဲးဒီးဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဖိတနီၤလၢဘၣ်တၢ်စၢဃာ်လၢ games တၢ်တခါအံၤမ့ၢ်ဝဲဒၣ် တၢ်ဆူးတၢ်ဆါလၢဟဲပၢၢ်လီၤလၢသးစၢ်သ့ၣ်တဖၣ်အဂီၢ်လၢကစၢ်သးဘိယွၤတမ့ၢ်တၢ်လၢအဂ့ၤဘၣ်လီၤ. အဃိဘါထုကဖၣ်လၢဖိသ့ၣ်တဖၣ်လၢသးစၢၢ်ဆၢဝဲဒၣ် games သ့ၣ်တဖၣ်စ့ၢ်ကီး ဘါထုကဖၣ်ကစၢ်သးဘိယွၤဧၢ နကကတဲာ်ကတီၤတၢ်ဆိၣ်ဂ့ၤတခါခါ လၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ပဝဲပအိၣ်လၢကီၢ်မုၢ်ထီၣ်တပၤဒ်ကစၢ်သးဘိယွၤဧၢ က့ၤထံကီၢ်ဒ်ဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်လီၤပှီၢ်သ့ၣ်တဖၣ်လီၤ. တၢ်သီၣ်ကိးမုၢ်နၤဒီးလီၤပှီၢ်ဒ်ကလီၤပှီၢ်လီၤ. အဂ့ၢ်ဒ်လဲၣ် ကစၢ်သးဘိယွၤဧၢ တၢ်ဆၢကတီၢ်ဘၣ်ဒၣ်လၢတၢ်လီၤပှီၢ်ဆၢကတီၢ်ဒ်ကလီၤပှီၢ်လီၤ. ဘၣ်ဆၣ်ပာ်သူၣ်ပာ်သးလၢနီၢ်သး အတၢ်ကျၢၤထီၣ်ဒ်ကစၢ်သးဘိယွၤဧၢ နဘၣ်မၤန့ၢ်ပှၤပအးလီၤလၢကစၢ်အစုပူၤလီၤ. ခရံာ်တၢ်အိၣ်ဖှိၣ်သ့ၣ်တဖၣ်တဘျုးဖု ဘၣ်သုးလီၢ်သုးကျဲ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အံၤ ဖိလံၤသ့ၣ်တဖၣ် တုၤလၢတၢ်လီၢ်အါပူၤအါတီၤ ကစၢ်ကမ့ၢ်ပှၤသ့ၣ်တဖၣ်လၢလဲၤတုၤလၢ တၢ်အဲၣ်ယွၤပျံၤယွၤအလီၢ်ဒီးကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ဒီးသန့ၤသးလၢနၤအါထီၣ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါဒီးဘူၣ်သကိးဘါသကိးတၢ်ဒီးပှၤလၢထံလီၢ်ကီၢ်ပူၤထံအါကီၢ်လၢတနံၤအံၤပာ်သးတဖျၢၣ်ဃီ ဒ်ခရံာ်တၢ်အိၣ်ဖှိၣ်တဖုဃီအသိးန့ၣ် ကစၢ်သးဘိပဝဲသ့ၣ်တဖၣ်ပသးခု လၢပမၤဘၣ်နတၢ်ဖံးတၢ်မၤ တမ့ၢ်လၢပဂ့ၤနီတခါလီၤလီၤဆီဆီဘၣ် ပသ့ၣ်ညါပဂံၢ်စၢ်ဘါစၢ်န့ၣ်တၢ်ခဲလၢာ်လီၤ. ဘၣ်ဆၣ်ကစၢ်ယွၤသူပှၤအဂံၢ်စၢ်ဘါစၢ်သ့ၣ်တဖၣ်သ့ဝဲဒၣ်အဃိ ပသးခုလၢပမၤဘၣ်ကစၢ်တၢ်ဖံးတၢ်မၤအဃိ ပသုတပာ်ထီၣ်ထီဘၣ်ပသးလၢတၢ်ဂ့ၢ်နီတမံၤနီတခါဒီး သးဒ်စါကစၢ်သးဘိယွၤ ပခူၣ်လီၤကွံာ်အီၤဃုာ်ဒီးပှၤနစၢ်ဖိယ့ၣ်ၡူးခရံာ်အမံၤကသ့ ခဲလၢာ်ခဲဆ့, ဒီးတနံၤအံၤတၢ်ခဲလၢာ်န့ၣ်မ့ၢ်ဒၣ်လၢယွၤအလၤကပီၤအဂီၢ်လီၤန့ၣ် ကစၢ်သးဘိခရံာ်တၢ်အိၣ်ဖှိၣ်တဖုမၤသကိးတၢ်, ပှၤမၤသကိးတၢ်ကိးဂၤဒဲးကအိၣ်ဒီးတၢ်ဆီၣ်လီၤအသး, တဂၤဒီးတဂၤကစၢ်တၢ်လၢ်တဒ်သိး ဘၣ်ဆၣ်လၢလီၢ်ကျဲပမၤသ့န့ၣ်အဂ့ၤကတၢၢ် လၢယွၤအလၤကပီၤကစၢ်သးဘိယွၤ မၤသကိးဒီးတၢ်မူထီၣ်ဂဲၤထီၣ်ကမၤသးဒိၣ်ဒိၣ်မုၢ်မုၢ်တုၤဒၣ်လဲာ် ပဝဲသ့ၣ်တဖၣ်ပနၢ်ပၢၢ်အီၤတသ့လၢကစၢ်ယွၤမၤတၢ်အဃိ, တၢ်မၢလီၤသ့ၣ်တဖၣ်အခ့လဲၤမံတသ့ဘၣ်ဆၣ် တၢ်မၢလီၤအသီသ့ၣ်တဖၣ် ကစၢ်နကတဲာ်ကတီၤန့ၢ်ပှၤတၢ်မူထီၣ်ဂဲၤထီၣ်ကမၤသး, ဒီးနကလုၢ်ကထါလၢဘၣ်တၢ်ရၤလီၤအံၤ ကစၢ်သးကမ့ၢ်တၢ်တခါလၢအီၣ်ဂီၤက့ၤပှၤသးသ့ၣ်တဖၣ် ဒီးတနံၤအံၤဟ့ၣ်က့ၤတၢ်ဂံၢ်တၢ်ဘါလၢပဒီပုၢ်ဝဲၢ်လၢသးလီၤဘှါသ့ၣ်တဖၣ်အဂီၢ် ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤပှၤမၤသကိးတၢ်ကိးဂၤဒဲးကအိၣ်ဒီးတၢ်ဆီၣ်လီၤသး, ဒီးကစၢ်သးသုတမ့ၢ်လၢမူဒါဒီးတၢ်မၢအဃိပမၤတဂ့ၤ မ့ၢ်ကီကမ့ၢ်လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်လၢကစၢ်ယွၤပာ်မူပှၤလၢအလၤကပီၤအဂီၢ်အဃိန့ၣ်, ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ ပမၤအဂ့ၤကတၢၢ်ဒိၣ်ကတၢၢ် ပကကဲထီၣ်ခ့ခါၡၤမရံသ့ၣ်တဖၣ် လၢကစၢ်ယွၤဆၢထံၣ်အီၤန့ၣ်တက့ၢ်. ကစၢ်ဧၢ ပဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ်လီၤ. တနီၤဟဲတုၤအသီဒီးကဟဲဒုးအသီန့ၣ် ကအိၣ်ဒံးကစၢ်ဒ်လဲၣ်ဂ့ၤ ကစၢ်ပကမ့ၢ်ပှၤသ့ၣ်တဖၣ်လၢမၤသကိးဘၣ်ကစၢ်တၢ်ဖံးတၢ်မၤ, ဒီးပဒီပုၢ်ဝဲၢ်လၢဆီၣ်ထွဲပှၤသ့ၣ်တဖၣ်ဒ်ဆီၣ်ထွဲလီၤ. ကစၢ်သးဝဲလၢတၢ်မၤဘူၣ်မၤတီၢ်လၢတၢ်ဆံဆဲၣ်ပူ တနီၤလၢတၢ်သးဆိ လါလဲဆိကတၢၢ် တနီၤကစၢ်လၢတၢ်ထုကဖၣ် တနီၤလၢတၢ်ဟ့ၣ်ကူၣ်ဟ့ၣ်ဖး တနီၤလၢတၢ်ကတဲာ်ကတီၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးဒီးပဝဲသ့ၣ်တဖၣ်လၢမၤသကိးတၢ်ပသးခုလၢကစၢ်သးဘိယွၤဧၢ နကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤလၢအခ့ ပကပာ်ဖှိၣ်ဘၣ်တၢ်ဆိၣ်ဂ့ၤအါအါကလဲာ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဃိ တၢ်ဘျုးလီၤ. ဆိၣ်ဂ့ၤဖိလံၤသ့ၣ်တဖၣ်လၢတုၤတၢ်လီၢ်ကိးဂၤဒဲးကမ့ၢ်ပှၤသ့ၣ်တဖၣ် လၢပာ်ဒိၣ်ပာ်ကဲနၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤကီၢ်ခိၣ်ကီၢ်နၢ် ဆိၣ်ဂ့ၤဘၣ်လံာ်စီဆှံကၠိသ့ၣ်တဖၣ် ခွ့ဆၢခိၣ်နၢ်သ့ၣ်တဖၣ် စံးဘျုးနၤလၢခွ့ဆၢဝံၤအဂ့ၤဂ့ၤဘၣ်ဘၣ်အဃိတၢ်ဘျုးလီၤ. ဒီးတနွံညါအံၤကစၢ်သးဘိယွၤဧၢ ပအိၣ်စ့ၢ်ကီးဒီး seminary မုၢ်နံၤအဃိ ပဆၢဂ့ၤဘၣ် seminary လံာ်စီဆှံကၠိကဘၣ်ဆိၣ်ဂ့ၤလၢနၤ ဒီးတကးဒံးဘၣ်ယွၤပကစၢ်ဧၢ 11 သီန့ၣ် ပကချုးန့ၢ်ကဒံကဒီးကညီနံၣ်ထီၣ်သီ အးလီၤတၢ်ခဲလၢာ်ဆူနၤလီၤ. ကစၢ်သးဘိယွၤဆိၣ်ဂ့ၤမၤစၢၤဘၣ်ထံကီၢ်တဘ့ၣ်အံၤ မ့ၢ်ကစၢ်ယွၤအတၢ်လီၤ. တသုတတုၤလၢတၢ်ဟးဂူာ်ဟးဂီၤလီၤဆီ သးသမူသ့ၣ်တဖၣ်အံၤ ကစၢ်သးဘိယွၤဧၢ သးကညီၤအီၤ ဒီးဟ့ၣ်က့ၤပှၤသးသမူအံၤဒီးကစၢ်သးဘိယွၤမုၢ်တနံၤ ကစၢ်သးဘိထံကီၢ်တဘ့ၣ်ကမ့ၢ်က့ၤလၢယွၤအလၤကပီၤကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီး KBC တၢ်ဆါဟံၣ် ပအိၣ်ဒီးသရ့ၣ်ဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် လၢဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ သးခုဒိၣ်မး တနံၤညါအံၤ ပိာ်ထွဲလီၤခံကအိၣ်ဒီး တၢ်စံးဘျုးစံးဖှိၣ်တၢ်သ့ၣ်နီၣ်ထီၣ်က့ၤ တၢ်ဘူၣ်တၢ်ဘါလၢ 7 နၣ်ရံၣ်ဆၢကတီၢ်မ့ၢ်ဂ့ၤ, ဘါထုကဖၣ်လီၤ. ဒ်န့ၣ်အသိး ဒူၣ်ဖိထၢဖိလၢအိၣ်ဒီးတၢ်သ့ၣ်နီၣ်တဘူၣ် တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါသ့ၣ်တဖၣ် ပဆၢဂ့ၤဆၢဝါတၢ်ခဲလၢာ် အးလီၤလၢကစၢ်စုပူၤလီၤ. ကစၢ်သးဘိယွၤဧၢ, ပစံးဘျုးနၤလၢတနံၤအံၤပအိၣ်စ့ၢ်ကီးတၢ်ဘိၣ်ဘံက့ၤဖိလံၤသ့ၣ်တဖၣ်လၢတၢ်ထုကဖၣ်, အဃိသးခုဒိၣ်မးလၢခိၣ်နၢ်သ့ၣ်တဖၣ်လၢပာ်ဖှိၣ်သးလၢတၢ်ဘါထုကဖၣ်ကွၢ်ဒီးနကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ပခရံာ်တၢ်အိၣ်ဖှိၣ်တၢ်မၤသကိးတၢ်ပိာ်မုၣ်ကရၢသနၢၣ် လၢခးတၢ်သနၢၣ် လၢကျဲးစၢးကရၢသနၢၣ် တၢ်မူထီၣ်ဂဲၤထီၣ်ကမၤသးအဒိၣ်ကတၢၢ် ကစၢ်သးဘိယွၤဧၢ, ခရံာ်တၢ်အိၣ်ဖှိၣ်တဝံကမ့ၢ်ပှၤလၢအဟဲနုာ်ကမၤန့ၢ်ကစၢ်ယွၤကိးဂၤဒဲး, ဒီးပဝဲသ့ၣ်တဖၣ်အံၤစ့ၢ်ကီး ကစၢ်သးဘိကမ့ၢ်ဖိသ့ၣ်တဖၣ် လၢယွၤလၤကပီၤအိၣ်ဖျါထီၣ်ဒ်တနံၤအံၤပအိၣ်ဒီး တၢ်ပာ်စီဆှံသးတၢ်ဘူၣ်တၢ်ဘါဒီးယွၤဒီးခရံာ်တၢ်အိၣ်ဖှိၣ် ကမၤသကိးတၢ်လၢယွၤလၤကပီၤအသိးန့ၣ် ကစၢ်ဧၢ, နကဆိၣ်ဂ့ၤမၤစၢၤဘၣ် ကစၢ်ဖိမုၣ်ဖိခွါကိးဂၤဒဲး လၢအိၣ်လၢကစၢ်အမဲာ်ညါ, ဒီးကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒူၣ်ဖိထၢဖိလၢတနံၤအံၤထိၣ်ကဆှၣ်လီၤသးလၢကစၢ်အမဲာ်ညါကိးဂၤဒဲး, ကစၢ်သးဘိယွၤဧၢ, တၢ်အိၣ်သးသ့ၣ်တဖၣ်ဒ်တဒ်သိးလၢမဲာ်ညါဘၣ်, ဘၣ်ဆၣ်တနံၤအံၤ ပကစၢ်ယွၤဒ်တမ့ၢ်ပှၤလၢအတၢ်အဲၣ်စှၤလီၤနီတဘျီနီတခီၣ်လၢပဝဲသ့ၣ်ကိးဂၤဒဲးလၢသန့ၤသးလၢအဂီၢ်ဘၣ်အဃိန့ၣ် တၢ်ဆိၣ်ဂ့ၤအသီလၢနကတဲာ်ကတီၤအံၤ ကစၢ်ပကအိၣ်ဒီးတၢ်ကတဲာ်ကတီၤသးလၢလၢပှဲၤပှဲၤ, ဒီလီၤသကိးခွးကဆှီလၢကစၢ်ယွၤအမဲာ်ညါလၢကဲထီၣ်တၢ်ဆိၣ်ဂ့ၤလၢပှၤလၢအဘၣ်ထွဲဒီးပှၤကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤစံးဘျုးနၤဒိၣ်မး, တၢ်တလၢတပှဲၤလၢအိၣ်ဒီးပှၤသ့ၣ်တဖၣ်အံၤ တြူာ်ကွံာ်န့ၢ်ပှၤ, ဒီးဆိၣ်ဂ့ၤမၤလၢပှဲၤက့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါသ့ၣ်တဖၣ်, အါန့ၢ်ဒံးတၢ်လၢပဃ့သ့ ဂ့ၤန့ၢ်ဒံးတၢ်လၢပကိးထီၣ်န့ၣ်တက့ၢ်. ကစၢ်ဧၢ, တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, မ့မ့ၢ်တခီကစၢ်အိၣ်ဒီးတၢ်လၢသုမ့ၢ်ဘါထုကဖၣ်လၢယမံၤန့ၣ်, ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ကူၣ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ, ဒီးတလးတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၢ်ပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, တၢ်စိတၢ်ကမီၤ, တၢ်လၢတၢ်ပှဲၤ, တၢ်ဃူတၢ်ဖိးလၢဒုးလၢဒုးပှဲၤဝဲဒၣ်လၢခရံာ်အံၤန့ၣ်, ခီဖျိလၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပအိၣ်လၢကစၢ်အပူၤ, ပအိၣ်လၢခရံာ်အပူၤ, အဃိကစၢ်အတၢ်မၤနၢၤအံၤကမ့ၢ်ပတၢ်မၤနၢၤ, ကစၢ်အတၢ်လၤကပီၤအံၤကမ့ၢ်ပတၢ်လၤကပီၤ, ကစၢ်အတၢ်စိတၢ်ကမီၤအံၤကမ့ၢ်ပဝဲဖိလံၤသ့ၣ်တဖၣ်တၢ်စိတၢ်ကမီၤ, ဒီးတနံၤညါအံၤတၢ်အိၣ်မူလၢယွၤဘၣ်အသးအံၤန့ၣ် ကအိၣ်ဖျါလၢတနံၤညါအံၤ ကစၢ်ဖိမုၣ်ဖိခွါလၢထိၣ်ကဆှၣ်လီၤသးလၢကစၢ်အမဲာ်ညါကိးဒံနီၢ်ဂၤဒဲးအလိၤ, ဖိမုၣ်ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ် ကစၢ်ကမၤဘျါက့ၤအီၤခဲလၢာ်ခဲဆ့, ဒူၣ်ဖိထၢဖိလၢအိၣ်ဒီးတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဝံတၢ်ယိာ်သ့ၣ်တဖၣ် ကစၢ်ကမၤဖှံထီၣ်က့ၤ, ဃုာ်ဒီးတနံၤညါအံၤဖိမုၣ်ဖိ ခဲဖလ့မူ, ဃုာ်ဒီးဖိမုၣ်ဖိစ့လီၤလးဝါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးတလါညါပှၤလၢချုးန့ၢ် ခရံာ်အိၣ်ဖျဲၣ်, တနံၤညါအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲး ဃုာ်ဒီးဒူၣ်ဖိထၢဖိလၢအိၣ်တၢ်စံးဘျုး တၢ်အးလီၤသးလၢကစၢ်အခီၣ်ထံးမဲာ်ညါ, တနံၤညါအံၤလၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ပတသးအံၤဆၢဂ့ၤဆၢဝါလၢပသးလၢၤဘၣ်နီၤ, တၢ်ဝံတနွံန့ၣ်, တၢ်ဘျုးကိးဂၤဒဲးလီၤ. ကစၢ်ယွၤဆိၣ်ဂ့ၤကိးဂၤဒဲး, 7 နၣ်ရံၣ်ပကထံၣ်လီၤက့ၤပသးလၢတၢ်ဘူၣ်တၢ်ဘါန့ၣ်လီၤ.